ဟါလၢအဂ့ၤ, ဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်နီၤ, စကဲမူတဲ 7 နၣ်ရံၣ် ဘၣ်ဆၣ်သနာ်က့န့ၣ် နီၢ်ကၠးခွံမံးနံးနီၤ, 7 နၣ်ရံၣ်လၢပှၤကညီတၢ်ဆၢကတီၢ်မးတၢ် ဟါလၢအဂ့ၤကိးဂၤဒဲး, ဟါလၢအဂ့ၤ, ဟါလၢအဂ့ၤ, ဝဲအံၤဒုးဟဲတဲတၢ်ကစီၣ်နီၤ, ဝဲဒုးဟဲတဲကဒါတၢ်ကစီၣ်နီၤ. ယဲယၤန့ၣ် မ့ၢ်ဟဲတဲတၢ်ကစီၣ်န့ၣ် အဝဲဒၣ်အခိၣ်တီအါနီၤ, အခိၣ်တီအါ, ဘၣ်ဒီးဟဲတဲတၢ်ကစီၣ်နာ်က့န့ၣ် တၢ်ကစီၣ်လၢအဝဲဒၣ်ပကတဲလဲၣ်လၢ အလီၤတံၢ်လီၤဆဲးနီၤ, လၢအလီၤတံၢ်လီၤဆဲး, ဒီးမ့ၢ်တလီၤတံၢ်ဘၣ်ခီဒ်န့ၣ် ထီဘိန့ၣ်ယတဲလီၤ, အဝဲဒၣ်ပကဃုသ့ၣ်ညါအါထီၣ်ဝံၤန့ၣ် ပကမၤဘၣ်ထီၣ်က့ၤပတဲထီဘိလီၤနီၤ. အဃိသတးန့ၣ် အဝဲဒၣ်ပတဲဒိ တနံၤညါပတဲတၢ်ကစီၣ် မ့တမ့ၢ်ဘၣ်ဖုးမ့ၢ်အတီဘၣ်, မ့ၢ်ဘၣ်ဖုးလၢတၢ်တလီၤတံၢ်လီၤဆဲးဘၣ်န့ၣ် ပကတဲကျၢၤလိာ်သးဝံၤလီၤ ပကဃုသ့ၣ်ညါအါထီၣ်က့ၤဘၣ်ဒ်န့ၣ် ပကတဲအဝဲဒၣ်နၢ်ပၢၢ်က့ၤလိာ်သးနီၤ. အဃိန့ၣ် ကိးခိးအါထီၣ်ကညီတစဲးဖိဒီးပကစးထီၣ်နီၤ. အိၣ်ခိးတၢ်ဖိဒီပုၢ်ဝဲၢ်သ့ၣ်နီၤ, ယဃုတၢ်တမံၤ. ဟါလၢအဂ့ၤ, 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 အိၣ်ဆူၣ်အိၣ်ချ့. ဘျီညါ filter, filter တထံၣ်လၢၤဘၣ်, ဖိတဒူၣ်အံၤ. Filter တထံၣ်လၢၤဘၣ်လီၤ ဒ်သးပှၢ်ထီၣ်အံၤလီၤနီၤ. မၤသးဒီးတၢ်ပိာ်ခွါဂၤန့ၣ် ပိာ်ခွါန့ၣ်တဲဒၣ်န့ၣ်ဧါ, နသုဒုဒီးပကွၢ်နီၣ်သုကဘၣ်ဧါ, နသုအိၣ်လၢဆဂီၤပူၤနီၣ်လၢတမျိုး, သုအိၣ်လၢအတၢ်မဲာ်ညါအီၤဒုတမျိုး, သုအိၣ်လၢအဝဲဒၣ်ဒီးသုဃး, သုအိၣ်လၢတၢ်ဂီၤပူၤဝါဒီး ယသးပ့ၤနီၣ်သးဒီးတဟါညါအံၤန့ၣ် ယတၢ်ဝဲဒၣ်ယတၢ်ကလုၢ်ထူ ယတၢ်ဂ့ၢ်မိၢ်ပှၢ်န့ၣ် ယတၢ်ဂ့ၢ်မိၢ်ပှၢ်န့ၣ် အခိၣ်တီန့ၣ်လၢ စကဲမူကတဲဒၣ်လၢ ကဲသယံၤရှံၣ်ရှံၣ်မ့ၢ်နီၤ, ကဲသယံၤအိၣ်အိၣ်ပိာ်မုၣ်လၢ အဝဲအိၣ်ဒီးအသူးသ့ၣ်အလၤကပီၤမး, အဃိသတးန့ၣ် ပကတဲတၢ်ကယီကယီလီၤနီၤ, ပကတဲလိထီၣ်တၢ်ကယီကယီတမံၤ, ပှၤတဲဝဲဒၣ်အဃိသတးန့ၣ် ပကတဲဒၣ်မိၢ်မိၢ်နီၢ်နီၢ်လီၤနီၤ. စကဲမူတဲဒၣ်မ့ၢ်ချ့ထီၣ်တကဲး မ့ၢ်ဃါဘၣ်ဖုးတၢ်မ့ၢ်နီၤ, စကဲမူန့ၣ်ဃါတမ့ၢ်ဘၣ် တဲဒၣ်သ့န့ၣ်လီၤ. အဃိန့ၣ် မ့ၢ်ဃါဘၣ်ဖုးတၢ်ဟီဒ်န့ၣ် သုဟဲ comment လီၤန့ၣ် သုတဲ slow down, slow down န့ၣ် နၢ်ပၢၢ်လီၤ, အဝဲန့ၣ် ယ slow down မ့ၢ်နီၤ, နီၢ်နီၢ်န့ၣ် နသုကဲယပရ့သး, သုမ့ၢ်အဲၣ်ဒိးလၢယတၢ်အိၣ်မူသကဲးပဝးဂ့ၤအီၤဒ်န့ၣ် နီၢ်နီၢ်နသုကဘၣ်တဲကျၢၤယၤလၢ comment ပူၤမ့ၢ် အဃိသတးတဟါညါန့ၣ် စကဲမူခဲတဲဒၣ်ဂ့ၤဂ့ၤဝါဝါလီၤနီၤ, လၢတၢ်ဆီၣ်လီၤသးဖီခိၣ်လီၤ, စီစီဆှံဆှံလီၤ, လၢတၢ်အဲၣ်တၢ်ကွံလီၤ. အဃိန့ၣ် ယလိၣ်ဘၣ်စ့ၢ်ကီးဒီပုၢ်ဝဲၢ်ကိးဂၤဒဲးတၢ်ဟ့ၣ်ကူၣ်ဟ့ၣ်ဖး, ဒီးစကဲမူတဲဒၣ်န့ၣ် မ့ၢ်ဝဲဒၣ်တမံၤဟီဒ်န့ၣ် အဝဲ ဟဲတဲကျၢၤမ့ၢ်နီၤ, ဝဲပကတဲလၢအဝဲဒၣ် တၢ်ကစီၣ်ဒ်န့ၣ်, ပှၤတဲဝဲ နတဲတၢ်ကစီၣ်န့ၣ် နတဲကဲလဲၣ် မျိုးစားလဲၣ်, ဝဲပှၤကညီတဂၤတဂၤခီဒီး ပကတဲလၢ အတၢ်အိၣ်မူတဒ်သိးဘၣ်ဒံးဧါ, ဝဲပအိၣ်မူလံၤယဲၢ်မး ပကဘှီအဂီၢ်န့ၣ် ဖးနးညါလၢပဂီၢ်န့ၣ်, အဃိသတးန့ၣ် ပတဲဆိဒီပုၢ်ဝဲၢ်ကိးဂၤဒဲးနီၤ, သုမ့ၢ်ထံၣ်စကဲမူလၢ get it louder နီၤ, ကဲသိးဒီးလၢ တမံၤလၢ်လၢ်ဟီဒ်န့ၣ် ယဃ့ဝံသးစူၤဘၣ်သုလၢ သုကဟဲ comment လီၤနီၤ, တဲလၢယၤလၢ slow down န့ၣ် ယက slow down မ့ၢ်နီၤ. ယကွၢ်ယထးခိၣ်ဘ့ၣ်တဘ့ၣ်အံၤ အဝဲတဂီၤဒ်လဲၣ်. ပှၤတဲတၢ်ကစီၣ်ဖိနာ်က့ အိၣ်အါဂၤအါမံၤယဲနီၤ. အဃိန့ၣ် တဟါညါဟီဒ်န့ၣ် ပအဲၣ်နီၣ်ဂံၢ်တၢန့ၣ် ပဘၣ်သးဟဲတဲဘၣ်ဃးဒီးအဝဲဒၣ်သုးခိၣ်အဲၣ်စ့ဝါတၢ်ဂ့ၢ်တစဲးနီၤ, လၢယနၢ်ဟူလၢတၢ်ကစီၣ်ပူၤနီၤ. အဃိန့ၣ် ဒီပုၢ်ဝဲၢ်ကိးဂၤဒဲး ယအဲၣ်ဒိးလၢသုပာ်သူၣ်ပာ်သး, နသုကအိၣ် သုကပာ်သူၣ်ပာ်သးလၢပှၤကညီလၢအိၣ်လၢထံချၢကီၢ်ချၢမ့ၢ်ဂ့ၤ အိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, မၤဂီၤအါထီၣ်တစဲး မၤနံၤယၤတဂ့ၤမး, ယကဒီး အဝဲ ယကမၤသး ယကတဲတၢ်လၢယံာ်က့မး တဟါညါအံၤအဃိန့ၣ် မၤနံၤယၤတဂ့ၤနီၤ. မၤနံၤယၤတဂ့ၤ ကဒီးအဝဲဒၣ်အစ့ၢ်ကထီၣ်ဒီး အဃိန့ၣ် တဟါညါန့ၣ် စကဲမူခဲတဲဘၣ်ဃးဒီး သုးခိၣ်အဲၣ်စ့ဝါတၢ်ဂ့ၢ်စဲးလၢတၢ်ဂိၢ်ပယၤ ယဘၣ်ဟးသွံးပယၤသးပယၤ သွံးတူၢ်သွံးတ့ၢ်လၢလံ ခိၣ်သွံးခံသွံးလၢလံ ကွၢ်တဲဒၣ်န့ၣ် အကမၣ်ဒီးလံဒံးဧါ. အဃိသတးန့ၣ် ဒီပုၢ်ဝဲၢ်သ့ၣ် သုကဘၣ်မၤစၢၤလိာ်သးမးနီၤ, သုကဘၣ်မၤစၢၤလိာ်သး. အဃိန့ၣ် သုမ့ၢ်တမၤစၢၤလိာ်သးဘၣ်ဒီး စကဲမူဒုး တၢ်အိၣ်မူဂ့ၤထီၣ်တသ့လၢၤဘၣ်ဘၣ်ဒီး ပတနံၤလၢၤဘၣ်. ပမနံၤမ့ၢ်မဲာ်ဘ့ၣ်သွံးအါထီၣ်ပယၤဒီး အဝဲတယံာ်က့ဘၣ်မးနီၤ. ပှၤတဲဝဲစကဲမူ နတဲတၢ်ကစီၣ်တထံၣ်န့ၣ် မ့ၢ်နတဲယ့ၢ်မတၤဒုကျိာ်လဲၣ်, နတဲတၢ်ကစီၣ်တလီၤဂာ်တၢ်ကစီၣ်သန့, ဒီးဟးကွၢ်လၢအမဲရကၤကီၢ်တၢ်ကစီၣ်သန့, Australia တၢ်ကစီၣ်သန့, international တၢ်ကစီၣ်သန့အီၤဒီး တၢ်ဝဲတဒူၣ်န့ၣ်ဟီဒီး တၢ်ကစီၣ်သန့ တမ့ၢ်အသိးပှၤကညီတၢ်ကစီၣ်သန့ဒီး နလဲၤတဲအသိးဒီးပှၤကညီတၢ်ကစီၣ်သန့လီၤဒီး အဝဲပှၤကွၢ်နတၢ်ပှၤ boring ယမးနီၤ. အဝဲဒၣ် အဃိန့ၣ် တဘျီတခီၣ်န့ၣ် ပအဲၣ်ဒိးလၢပှၤ boring ဘၣ်. ဝဲဒၣ်ပမ့ၢ်တဲဒၣ်ပတဲအထီ ဝဲဒၣ်တၢ်ကစီၣ်သန့ 5 မံးနံးဝံၤလဲၣ်, ဝဲတၢ်ကစီၣ်သန့ 1 နၣ်ရံၣ်ဘျဲၣ်ဘျီဒုန့ၣ် နမ့ၢ်တမၤနံၤဘၣ်တၢ်တစဲးအီၤကွၢ်ကဲဝဲလဲၣ်မ့ၢ်ဧါ. အဃိသတးန့ၣ် ဒီပုၢ်ဝဲၢ်သ့ၣ် တဘျီညါအံၤ စကဲမူမၤဂ့ၤထီၣ်သးဒီးလံနီၤ. မ့မ့ၢ်နီၢ်တၢ်မ့ၢ်တၢ်တီ မၤနံၤလိာ်သးတဂ့ၤနီၤ. အဃိန့ၣ် ယၤန့ၣ် ယမ့ၢ်နီၢ်တၢ်မ့ၢ်တၢ်တီ ယၤယဟဲတဲတၢ်ကစီၣ်န့ၣ် တၢ်မ့ၢ်တၢ်တီလဲၤလဲၤလီၤ. သုမ့ၢ်တနာ်ဘၣ်ဟီဒ်န့ၣ် သုကဲပှၤဟးဂီၤလီၤမးနီၤ. သုမ့ၢ်တအဲၣ်ဒိးကဲပှၤဟးဂီၤဘၣ်ဟီဒ်န့ၣ် စကဲမူတၢ်ကစီၣ်န့ၣ် သုကဘၣ်နာ်အီၤမး. အဃိန့ၣ် ဒီပုၢ်ဝဲၢ်သ့ၣ် ယကအီၣ်ပၠး coffee ယကအီၣ်ပၠးလၢ tea သုသ့ၣ်ညါ ဘျီဘၣ်မနုၤဃိသးလဲၣ် တဟါညါန့ၣ် ပကတဲဒၣ် slow down လီၤနီၤ. ပတဲဒၣ်ကဲဒီး နကွၢ်ပလီၢ်ဘှံးန့ၣ်ဧါ. အဃိန့ၣ်နီၤ ယကလဲၤလၢသုးခိၣ်အဲၣ်စ့ဝါအတၢ်ဂ့ၢ်တစဲးဖဲမဟါကယဒိး ယနၢ်ဟူလၢတၢ်ကစီၣ်ပူၤတခါလၢ နီၢ်အဲၣ်နီၤ, နီၢ်အဲၣ်န့ၣ်သုသ့ၣ်ညါလီၤနီၤ, အမံၤအ Facebook မံၤလၢစီၤစီၤနီၤ. အ Facebook န့ၣ်မံၤလၢစီၤစီၤ, အဝဲတဲကျၢၤဝဲဒၣ် ကၠီတဂၤအမံၤအိၣ်လၢဘီကီးန့ၣ်မးနီၤ, အတဲကျၢၤဒၣ်လၢခဲခဲအံၤန့ၣ် မ့ၢ်တဲလီၤ တဲဟီတဲဟီ အိၣ်ခိးကနၣ်တကဲလၢၤဘၣ်. မၤနံၤဘၣ်, sorry sorry sorry, သးဖှီၣ်ညါဒီး တၢ်အံၤပှၤကညီတဂၤတဂၤ နတၢ်အိၣ်မူနကဘၣ်ဘှီဖးနးညါ. အဝဲဒၣ်အဃိန့ၣ်နီၤ အဝဲအဲၣ်ဒိးလၢကၠီတဂၤန့ၣ် တဲလီၤန့ၢ်အီၤလၢတၢ်ကစီၣ်ပူၤ လၢသုးခိၣ်အဲၣ်စ့ဝါန့ၣ် ခဲခဲအံၤန့ၣ်နီၤ, ယမ့ၢ်တဲခဲခဲအံၤနီၤ ယတအိၣ်ဃူနီတကပၤဘၣ်နီၤ, ကနၣ်မ့ၢ်ထံနီၤ. သုးခိၣ်အဲၣ်စ့ဝါန့ၣ် ခဲခဲန့ၣ် ဗိုလ် Johnny ဗိုလ် ယၤနၢ် လၢအဝဲဒၣ် BGF သုးခိၣ်ဖဲလၢ မီၤတ့ၤဝ့ဧါ, အဝဲဒၣ်မီၤတ့ၤဝ့ဧါနီၤ, အဝဲဟးလူၤ ခဲခဲန့ၣ် အဝဲသ့ၣ်ဟးလူၤဖီၣ်သုးခိၣ်အဲၣ်စ့ဝါနီၤ, ခဲခဲန့ၣ် အဝဲသ့ၣ်ဟးလူၤဖီၣ်ဝဲဒၣ်သုးခိၣ်အဲၣ်စ့ဝါ, ဒီးလၢတၢ်ဂ့ၢ်တခါန့ၣ် အဖီခိၣ်ဟီဒ်န့ၣ် ယနၢ်ဟူတထံၣ်ဃီန့ၣ်နီၤ, ယဆဲးလီၤဘၣ် phone လၢထံလီၢ်ကီၢ်ပူၤယ့ၣ် ဒီးကၠီတဂၤနာ်က့တဲဘၣ်တၢ်စ့ၢ်ကီးလၢအသုးခိၣ်ယ့ၣ်. အဃိန့ၣ် လၢတၢ်တခါန့ၣ် အဖီခိၣ်န့ၣ် နသုကွၢ်ကဒါဝဲအဲၣ်စ့ဝါ အဝဲဒၣ် အတၢ် interview မ့ၢ်ဂ့ၤ, ဖါသီခါအတၢ်တဲလီၤလၢ social media အပူၤမ့ၢ်ဂ့ၤ, နီၢ်အဲၣ်အတၢ်တဲလီၤလၢ social media အပူၤမ့ၢ်ဂ့ၤန့ၣ် တဘျီမးအဝဲသ့ၣ်တယၢၤထီၣ်ယၤနၤအမံၤလၢကက့ၤလီၤအိၣ်လၢယၤနၤတၢ်စုဒုၣ်တီၤလိၤဖးလၢ်ဘၣ်. ဘၣ်ဆၣ်သနာ်က့ ပှၤအီၤဒ်န့ၣ် အဝဲလဲၤထံၣ်လိာ်သးလၢယၤနၤဟီဒ်န့ၣ် ပသ့ၣ်ညါ, ဒီးအဝဲက့ၤလၢသုးက့ဃု နအိၣ်သုးက့ဃုဒ်နမ့ၢ်က့ၤနုာ်လီၤ KNLA ဒုးအခီပညီန့ၣ် နက့ၤနုာ်လီၤ ယၤနၤတၢ်ပၢတၢ်ပြးဖးလၢ်လီၤယၤနီၤ, နမ့ၢ်ကဲဒုးယၤ အဝဲကဲဒုးယၤခိၣ်ဒီတဂၤညါဒီး အဃိန့ၣ်လၢပှၤအီၤဒ်န့ၣ် အဝဲက့ၤလီၤတၢ်န့ၣ်ဟီဒုန့ၣ် အဝဲဖျါလၢအဝဲက့ၤလီၤဒ်န့ၣ် ဘၣ်ဆၣ်သနာ်က့လၢအဝဲသ့ၣ်တၢ်စံးတၢ်ကတိၤတဂၤဘၣ်တဂၤအဖီခိၣ်န့ၣ် အဝဲသ့ၣ်တဲဝဲဒၣ်လၢ အက့ၤလီၤလၢဖုဘီ ဖုဘီစုဒုၣ်တီၤဖီလာ် ဖုဘီ ဖုဘီ နီၢ်အဲၣ်တဲအနာ်က့ဖုဘီ ဖုဘီနီၤ. ဒီးလၢတၢ်ကစီၣ်တကဖဲမဟါကတခါန့ၣ်ဟီဒုန့ၣ် ပကတဲလဲၣ် အဝဲဟဲကဲထီၣ်သးလၢပှၤဟးလူၤဖီၣ်က့ၤသုးခိၣ်အဲၣ်စ့ဝါခီဒုန့ၣ် ဒီးပှၤကညီတဂၤဒီးအိၣ်လၢ KTLA အကျါဒီး သုလီကီအီၤ အဝဲက့ၤလၢ KNLA လံ အဝဲက့ၤဟ့ၣ်လီၤအသးလံ က့ၤနုာ်လီၤလံဒီး သုထုးထီၣ်လံာ်လၢ သုထုးထီၣ်လၢလံာ်လၢလဲၣ်ခဲလၢာ်ဒီး ခဲခဲမးသုဟးလူၤဖီၣ်အီၤ မ့ၢ်အဝဲဒၣ်အက့ၤလီၤတၢ်န့ၣ် အက့ၤလီၤတၢ်ယဲလၢ အပိစၢ်ယဲလဲၣ် မ့ၢ်အဝဲပာ်ဖျါထီၣ်အမံၤလၢအက့ၤလီၤလၢ KNLA ဒ်သိးဒီးပှၤကညီ ပှၤကညီဖိသ့ၣ်တဖၣ်ကတဆိကမိၣ်ကမၣ်အီၤဘၣ်ခီဧါ. မ့မ့ၢ်ခီဒုန့ၣ် အဝဲက့ၤလီၤတၢ်န့ၣ် အဝဲက့ၤလီၤလၢတၢ်ဘျၢ လၢပှၤ KNU ထုးထီၣ်လံာ်အဖီခိၣ်ဒုန့ၣ် ဖျါလၢ က့ၤလီၤ ပှၤတူၢ်လိာ်မုာ်အီၤခဲလၢာ်ခဲဆ့တမ့ၢ်ဧါ. ဒီးလၢခဲခဲအံၤမး KNU ခိၣ်နၢ်န့ၣ် ဘၣ်ဟးလူၤဖီၣ်ကဒါအီၤန့ၣ် ဘၣ်မနုၤအဃိသတးလဲၣ် က့ၤဆိကမိၣ်ကဒါ. ဒီးဖဲန့ၣ်အဆၢကတီၢ်န့ၣ်ဒီး ယဆဲးသွဲးလီၤဘၣ်သးလၢ ထံလီၢ်ကီၢ်ပူၤတနီၤဒီး အဝဲတဲဒၣ် တၢ်လၢသုးခိၣ်အဲၣ်စ့ဝါန့ၣ် အတက့ၤလီၤလၢ KNLA ဘၣ် တဲဝဲဒၣ်. ဒီးယတဲအီၤမ့ၢ်တက့ၤလီၤလၢ KNLA ဘၣ်ခီဒုဒီး မ့ၢ်ကဘၣ်မနုၤအဃိသတးလၢ KNU ဘၣ်ထုးထီၣ်လံာ်လဲၣ် မ့ၢ်ဧါ. တက့ၤလီၤဒီး အဝဲဒၣ် တက့ၤလီၤဒီး အဝဲဒၣ် KNU ထုးထီၣ်လံာ် မိၢ်မိၢ်နီၢ်နီၢ်ဒီး ထုးထီၣ်ဃုာ်လၢ statement ယဲလီၤ. တၢ်တကလံၤတဒူၣ်န့ၣ် ခဲတဂ့ၤ လံာ်တဒူၣ်န့ၣ်တမ့ၢ်ဘၣ်. ခဲခဲအံၤန့ၣ် အဲၣ်စ့ဝါန့ၣ် အဝဲက့ၤလီၤဖဲလဲၣ်န့ၣ် အက့ၤလီၤလၢ NUG ဖီလာ် က့ၤလီၤလၢ PDF အဝဲမၤသကိးလၢပယီၤ တမ့ၢ်ပယီၤစ့ၢ်ကီးစံးလၢ အဝဲဒၣ်မ့ၢ် online ဘၣ် အမၤသကိးလၢပယီၤ PDF ဖိသ့ၣ်တဖၣ်န့ၣ်လီၤ. တမ့ၢ်လၢအဝဲက့ၤလီၤလၢ အဝဲဒၣ်ကရၢမိၢ်ပှၢ်ဖီလာ်ဒီးအကလူၤပိာ်ထွဲကရၢမိၢ်ပှၢ် အဝဲဒၣ်အတၢ်နဲၣ်လီၤကျဲၤလီၤတမ့ၢ်ဘၣ်. အဖျါဒ် အဝဲကဲသိးဒီးလၢပှၤတဲဒၣ်ပိစၢ်န့ၣ် အဝဲလဲၤသးဒ်န့ၣ်. အဃိန့ၣ်ဒီး ဘၣ်မနုၤအဃိသတးလၢ ပမ့ၢ်တက့ၤလီၤဒ်န့ၣ်ဘၣ်ဒီး ဘၣ်လဲၣ်ပဘၣ်လံၣ်ဒၣ်ပပှၤကညီဖိလၢ ယမ့ၢ်ယကဒုးစ့ၢ်ကီးစံးက့ၤလၢယ NUG ဖီလာ် ယကဒုးဒၣ်လၢ PDF ဖိ ယကဒုးတၢ်သဘျ့ ယကဲပှၤမၤတၢ်ပၢၢ်ဆၢဖိတဂၤ ယအဲၣ်ဒိးလၢယပှၤကလုာ်ထူၣ်ဖျဲးလၢ အဝဲဒၣ်တကုၢ်အလီၢ်န့ၣ် ယကမၤဒ်ဒ်န့ၣ် တဲပပျီရှဲရှဲဘၣ်လဲၣ်. နီၢ်ကကဲဟီဒ်န့ၣ် ဖျါလၢ က့ၤလီၤလၢ NUG ဧါ အက့ၤလီၤလၢ KNLA မ့ၢ်လၢက့ၤလီၤလၢ KNLA ဒုး ပှၤကညီဖိဒီဒူၣ်အါဒံအါဂၤဟီဒ်န့ၣ် welcome အီၤ ပှၤကညီဖိအါဒံဂၤန့ၣ် သူၣ်ခုသးခု ဃုလၢပှၤကညီဖိလၢအိၣ်လၢ KTLA အပူၤသ့ၣ်တဖၣ်န့ၣ် တနီၤနီၤလၢအဲၣ်အပှၤကလုာ်န့ၣ် တအဲၣ်ဒိးလီၤမုၢ်လီၤဖးဘၣ်သ့ၣ်တဖၣ်န့ၣ် အါတက့ၢ်လၢအဝဲသ့ၣ်တဲလၢ သုးခိၣ်အဲၣ်စ့ဝါက့ၤလီၤတၢ်န့ၣ် သုကဘၣ်နၢ်ပၢၢ်အီၤတမံၤလၢအဝဲက့ၤလီၤလၢ ပှၤကညီကျါလီၤ တမ့ၢ်လၢအက့ၤလီၤလၢပယီၤကျါဘၣ်. ဒီးပှၤကညီအါဒံအါဂၤန့ၣ် နၢ်ပၢၢ်အီၤဒ်န့ၣ်မ့ၢ်နီၤ. ခဲခဲဟီဒ်န့ၣ် ကကဲထီၣ်ကဒါလၢ အဝဲဒၣ် အတၢ်န့ၣ်တမ့ၢ်လၢအဝဲက့ၤလီၤလၢ KNLA ဘၣ် အဝဲက့ၤ အဝဲမၤတၢ်န့ၣ်မၤလၢ NUG တၢ်ပၢတၢ်ပြးဖီလာ်လၢ PDF ဖိသ့ၣ်တဖၣ်တၢ်ပၢတၢ်ပြးဖီလာ်မ့ၢ်. အဃိန့ၣ် ပမ့ၢ်ဘၣ်တဲသုးခိၣ်အဲၣ်စ့ဝါအံၤ အဝဲပကတဲလဲၣ် အဝဲ အသစ္စာဖောက်နီၤ အဝဲနီၤ အဝဲဒၣ် အဝဲအသစ္စာဖောက် အဝဲသစ္စာဖောက်ဝဲဒၣ်လၢ အဝဲဒၣ် KTLA တကးဒံးဘၣ်န့ၣ် အမ့ၢ်တဲလီၤသးလၢအဝဲက့ၤလၢ KNLA အတမၤလၢ KNLA တၢ်ပၢတၢ်ပြးဖီလာ်ဘၣ် အတမၤလၢ KNLA အတၢ်နဲၣ်လီၤကျဲၤလီၤဖီလာ်ဘၣ် ခီဒုန့ၣ် အခီပညီန့ၣ် အီၤန့ၣ် ခဲခဲအဝဲကဲလၢ ကမျၢၢ်သုးလၢ PDF လီၤမ့ၢ်နီၤ အတမ့ၢ်အဝဲကဲပှၤကညီ ပကတဲလဲၣ် အသုးမုၢ်ဒိၣ်နီတဖုဖုဘၣ်. ကဲန့ၣ် ယအဲၣ်ဒိးတဲသုးခိၣ်အဲၣ်စ့ဝါလၢ တၢ်ဖံးတၢ်မၤတခါဘၣ်တခါ ပမ့ၢ်မၤန့ၣ် မၤပျီပျီရှဲရှဲအီၤ အဝဲဒၣ်တၢ်ဖံးတၢ်မၤတခါဘၣ်တခါန့ၣ် မၤပျီပျီရှဲရှဲအီၤ ပမ့ၢ်ဘၣ်ကွၢ်ကဒါအခီဒုန့ၣ် ပမ့ၢ်တၢ်ဖံးတၢ်မၤလၢပမၤမ့ၢ်ပျီပျီရှဲရှဲန့ၣ် ပှၤစဲးဒိၣ်ကတၢၢ်လီၤ. ဖဲပကမၤတမံၤမံၤ ပက့ၤလီၤလၢ KNLA ပအိၣ် KTLA ပအိၣ်လၢအဝဲဒၣ် PDF ဖိ ပအိၣ်လၢအဝဲဒၣ်ရခိုင်သုးကျါ ဖဲတဘျီတဒူၣ် ပမ့ၢ်မၤတၢ်မ့ၢ်တၢ်တီ ပမ့ၢ်တဲလီၤသးလၢ ယမၤတၢ်မ့ၢ်တၢ် ယမၤတၢ်ဒ်အံၤဒ်အံၤ ပတဲပျီပျီဖျါန့ၣ် အဝဲဂ့ၤလၢထံဖိကီၢ်ဖိသ့ၣ်တဖၣ် အဝဲဒၣ်အဂီၢ်ဒီးတကးဒံးဘၣ်န့ၣ် အဝဲဒၣ် လၢခါဆူညါအဂီၢ်န့ၣ် ကကဲခိၣ်နၢ်ဒ်လဲၣ်တဂၤလဲၣ်ဟီဒုန့ၣ် ပှၤကထံၣ်နၤပျီပျီရှဲရှဲမ့ၢ်နီၤ. ယအဲၣ်ဒိးတဲဒ်န့ၣ် ဒီးခဲခဲအံၤနာ်က့န့ၣ် ဗိုလ်ချုပ်နီ ယၤနၢၤ လၢအဝဲဒၣ်မီၣ်တ့ၢ်ဝ့န့ၣ် အဝဲဟးလူၤဖီၣ်ဝဲဒၣ်သုးခိၣ်အဲၣ်စ့ဝါလဲလိာ်လီၤနီၤ. အဃိသတးန့ၣ် ပှၤကညီလၢအဲၣ်ဘၣ်သုးခိၣ်အဲၣ်စ့ဝါန့ၣ် အဝဲဒၣ် ယဒုးသ့ၣ်ညါဘၣ်သုဒီးသုပဲာ်ထံနီၤဖးက့ၤ ဒီးပှၤကညီလၢ အဝဲဆိကမိၣ်လၢအဲၣ်စ့ဝါက့ၤလီၤလၢ KNLA လီၤတံၢ်လီၤဆဲးတဒူၣ်န့ၣ် သုဆိကမိၣ်ဒီးပဲာ်ထံနီၤဖးက့ၤ. ပှၤကညီတဂၤမ့ၢ်က့ၤလၢန့ၣ် လီၤတံၢ်လီၤဆဲးဒ်အသုးခိၣ်သုးနၢ်ကဟးက့ၤ အဝဲဒုးပယီၤလီၤအသုးခိၣ်သုးနၢ်ကဟးက့ၤဖီၣ်ကဒါက့ၤအီၤဒုးအလီၢ်တအိၣ်ဘၣ်မ့ၢ်နီၤ. အဃိသတးန့ၣ် လၢတၢ်ဂ့ၢ်တခါန့ၣ် ဖီခိၣ်ယနၢ်ဟူဆဲးဆ့ထံဃီန့ၣ် ယတၢ်ဆိကမိၣ်ဟဲဝဲလီၤတထံဃီလီၤန့ၣ် အဃိသတးန့ၣ် ဒီပုၢ်ဝဲၢ်သ့ၣ် ပဲာ်ထံနီၤဖးက့ၤ ဘၣ်ဃးဒီးသုးခိၣ်အဲၣ်စ့ဝါ ပတဲဒီးလၢအဝဲ ဝဲလံၣ်ဒၣ်ကမျၢၢ်တဘျီဘျီခံဘျီဘျီဘၣ်မ့ၢ်နီၤ. ခဲခဲအံၤန့ၣ် ကဲသိးဒီးလၢပဒိးန့ၢ်ဘၣ်တၢ်ဝဲဒၣ် ပကတဲလဲၣ် တၢ်ကစီၣ်ဒ်န့ၣ် အီၤန့ၣ် အဝဲအိၣ်လၢမၣ်မိ မၣ်မိလၢအဝဲဒၣ် NUG တၢ်ဆီၣ်ထွဲမၤစၢၤအဖီလာ် အဃိန့ၣ် ပမ့ၢ်ဘၣ်တဲကဲန့ၣ်ဟီဒ်န့ၣ် တမ့ၢ်လၢအဝဲမၤတၢ်လၢ KNU တၢ်ကရၢကရိယံၤဘၣ်, တမ့ၢ် KNLA ယံၤဘၣ်, အဝဲသ့ၣ်ဒုးတၢ်န့ၣ်ဒုးအါလၢတၢ်ချၢ အဂ့ၤလီၤ, တဘၣ်နီတမံၤမံၤဘၣ်. ဘၣ်ဆၣ်သနာ်က့ဒီး ပကဲခိၣ်နၢ်တဂၤန့ၣ် တၢ်ဖံးတၢ်မၤလၢပမၤန့ၣ် ပဘၣ်သးတဲ ပကဘၣ်တဲဖျါပျီပျီရှဲရှဲမ့ၢ်နီၤ. အဃိန့ၣ်ဒီပုၢ်ဝဲၢ်သ့ၣ်လၢဘၣ်ဃးဒီးသုးခိၣ်အဲၣ်စ့ဝါန့ၣ် ယဒုးသ့ၣ်ညါက့ၤနသုလၢတၢ်ဂ့ၢ်တခါန့ၣ် ပကွၢ်ဝဲအစၢ်ဝဲမ့ၢ် အဝဲဒၣ်လၢခါဆူညါတသီခံသီအတလါ မ့ၢ်အမၤဝဲကဲလဲၣ် ပတသ့ၣ်ညါဒီး အဝဲမ့ၢ်ဘိကၠီၤနံၤသ့ၣ် ယၤနၤသ့ၣ် အဂဲၤ အဲၣ်စ့ဝါသ့ၣ်တဲသကိးတၢ်ဒီး အဂဲၤနဲၣ်ငါယ့ၢ်ဟီဧါ ဒုးပတသ့ၣ်ညါဘၣ်. လၢပထံၣ်ဘၣ်လၢအတၢ်ကစီၣ်သန့တဖျၢၣ်လၢအဝဲဒၣ် အဲၣ်ဘၣ်သုးခိၣ်အဲၣ်စ့ဝါဖးဒိၣ်ညါကၠီတဂၤန့ၣ်နီၤ အဝဲသ့ၣ်မၤသကိးတၢ်လီၤ. အဃိသတးန့ၣ် ယဆိကမိၣ်အဝဲပှံထီၣ်ဖးဒိၣ်ညါဒီးကမ့ၢ်လီၤ. မ့တမ့ၢ်ဟီဒ်န့ၣ် ပကအိၣ်ခိးဒီးဆိကမိၣ်ပဲာ်ထံနီၤ ဆိကမိၣ်ဒီးကွၢ်ကဒါလၢ တၢ်ကကဲထီၣ်သးလၢအဝဲဒၣ်ဒ်ခဲကတစဲးမ့ၢ်နီၤ. ဘၣ်မနုၤဃိသးလဲၣ် ပဆိကမိၣ်သးဒီး ပှၤကညီတဂၤအဲၣ်ထံကီၢ်အဲၣ်ပှၤကလုာ်ကက့ၤလီၤလၢ NCA ကျါဒီး မ့ၢ်ဆိကမိၣ်ဝဲဘၣ်ဒ်လဲၣ်. ဒီးပက့ၤလီၤလၢကဒါလၢပမိၢ်ပပၢ် အစုဒုၣ်တီၤလိၤဖးလၢ်ဒီးအဂ့ၤဝဲသ့ၣ်တဲဝဲ ခဲခဲလီၤဒီးအမိၢ်အပၢ်ဟးလူၤဖီၣ်ကဒါလၢအဝဲသ့ၣ်ဒီး အဃိန့ၣ် တၢ်ပၢၢ်ဆၢခဲခဲအံၤန့ၣ် ပမ့ၢ်ဘၣ်တဲန့ၣ် ခီဖျိလၢ ကဲသိးဒီးလၢအပူၤကွံာ် အဝဲဒၣ် စီၤဘၣ်အူကၠံကန့ၢ်ဝဲဒၣ်ပှၤကညီကီၢ် အိၣ်တ့ၢ်က့ၤလွံၢ်တၢ်မးန့ၣ် ခီဖျိလၢပှၤသ့ၣ်စးဖီအိၣ် ခီဖျိလၢ နၤအီၣ်ဝဲညီအညီ လၢတၢ်ဂ့ၢ်တၢ်ကျိၤခါန့ၣ် အဖီခိၣ်န့ၣ် နကွၢ်စၢ်ပပှၤကလုာ်သ့ၣ်တဖၣ်ဘၣ်ကဲဒံးကုၢ် ဘၣ်တၢ်မၤသံမၤနၢၤမၤဝါအီၤတုၤလၢမုၢ်မဆါတနံၤညါအံၤဒံးဧါ. အဃိန့ၣ် ပမ့ၢ်ဘၣ်တဲတၢ်ခါန့ၣ် နိုင်ငံရေးလက်ကွက်သ့ၣ်မ့ၢ်ယ့ အဝဲဒၣ် မ့ၢ်အကဲထီၣ်သးနီၢ်ကီၢ်သ့ၣ်သ့ယ့ အဃိနာ်က့ ပကကနၣ်ဘျီပဲာ်ထံနီၤဖးက့ၤလၢတၢ်ကဲထီၣ်သးလၢ KTLA က့ၤလၢ KNLA KNLA ထုးအီၤလံကနၤ KNLA သုးခိၣ်ကျၢၢ်က့ၤဟးလူၤဖီၣ်ကဒါအီၤဒုးဝဲန့ၣ် ပကပဲာ်ထံနီၤဖးဒီး ပကကွၢ်ကဒါလၢ အဝဲဒၣ်ခါဆူညါ တစဲးဖိတၢ်ကမၤအသးဒီးသုးခိၣ်အဲၣ်စ့ဝါဒ်လဲၣ်နီၤ. အဃိန့ၣ် ပကကွၢ်ပၠးစၢ်ဝဲနီၤ. အဝဲလၢတၢ်လၢသီတခါဒီးခီဒုန့ၣ် ယအဲၣ်ဒိးတဲဘၣ်သးအီၤ ပှၤဟဲစးယၤ ပှၤဟဲစးယၤဝဲဒၣ် စကဲမူ နၤလၢသုးခိၣ်မူဂ့ၤန့ၣ် ဘၣ်ဆဲးလီၤသးကဲလဲၣ် ပှၤဟဲစးယၤ. တၢ်လၢသုးခိၣ်မူဂ့ၤန့ၣ် အဝဲကဲဝဲဒၣ်ယတၢ်အဲၣ်တီ ယတၢ်အဲၣ်စိမ့ၢ်နီၤ ယတၢ်အဲၣ်စိ ယတၢ်အဲၣ်စိလၢ အဝဲဒၣ်ယအိၣ်ဘဲကျိးခါန့ၣ် အဝဲဒၣ်ဖဲအိၣ်ဖဲလဲၣ်ဒုးတသ့ၣ်ညါဘၣ် အဝဲကဲယတၢ်အဲၣ်စိမး. အဃိန့ၣ် အဝဲဟဲထဲးန့ၢ်ယၤ message ကနၤလီၤနီၤ. တၢ်လၢသုးခိၣ်မူဂ့ၤန့ၣ် အမါအိၣ်နီၤ အတကဲစကဲမူအဝၤဘၣ်နီၤ. အဝဲဟဲဆှၢန့ၢ်ယၤအတၢ်ဂီၤတဘ့ၣ်န့ၣ်အဃိန့ၣ် အဝဲဒၣ်ယမၤဆဲးအီၤလီၤ ယ post လီၤ ယဆဲးန့ၣ်လီၤ ယအဲၣ်ဒိးတဲပၠးဘၣ်သုယဲန့ၣ်နီၤ. ယတဂၤဒီးယဝၤအိၣ်ဒီးလၢသုးခိၣ်သုးနၢ်ဒီးယမၤတဘၣ်လၢၤဘၣ်. အဝဲဒၣ်သုးခိၣ်မူဂ့ၤတဂၤဒီးဟဲကိးယၤ မ့မ့ၢ်ယံၤ အဝဲကိးဝဲ အဝဲကိးယၤန့ၣ်ယလံၤမး အဝဲကွဲးဒၣ် မ့မ့ၢ် စကဲပြောရင် ကြည့်ပြောပါလား အဝဲတဲယၤ တဲတၢ်ကစီၣ်ဒီးန့ၢ်ဘၣ်လၢသုးခိၣ်လၢပျီလီၤဘျီညါအံၤ တၢ်ဘူၣ်ဂ့ၤတပှၢ်လီၤ. အဃိန့ၣ် အဲၣ်စ့ဝါန့ၣ် ခဲခဲ KNLA သုးခိၣ်ကျၢၢ် Johnny လၢအဝဲဒၣ်ယွၤနဲၣ်ဟးလူၤဖီၣ်ကဒါအီၤ မ့ၢ်လၢတၢ်ဂ့ၢ်မနုၤလဲၣ်ဒ်တသ့ၣ်ညါဘၣ်မ့ၢ်နီၤ. ဘၣ်မနုၤဃိသးလဲၣ် ပှၤကညီသိး အဲၣ်စ့ဝါဟီဒ်န့ၣ် မ့ၢ်မၤတၢ်တမံၤတမံၤန့ၣ် အဝဲတတဲဖျါတၢ်ပျီပျီရှဲရှဲဘၣ်န့ၣ်ထံဧါ. လဲၤလၢကစၢ်ကျိာ် မၤလၢကစၢ်ကျိာ် အဆိကမိၣ်တၢ်လၢတၢ်လၢတော်လှန်ရေးန့ၣ် နလဲၤလၢနကစၢ်ကျိာ် နမၤလၢနကစၢ်ကျိာ် နမၤကန့ၢ်ဧါ နမၤတန့ၢ်ဘၣ်. အအံၤခဲခဲအံၤ KTLA အီၤဒီး အဝဲသမၢဝဲဒၣ်လံ KNLA အီၤဒီးမ့ၢ်ဟးလူၤဖီၣ်အီၤမ့ၢ်ယါ, မ့မ့ၢ်လၢ ခဲခဲအံၤ PDF ဖိသ့ၣ်တဖၣ် နကလဲၤအိၣ်လၢပယီၤကျါနဟူဧါ, နကလဲၤအိၣ်လၢပယီၤကျါ နကပာ်ဒိၣ်ပာ်ထီနသးကဲသိးဒီးလၢနအိၣ်လၢနပှၤကညီကျါန့ၣ် အဝဲဒၣ် နကလဲၤအိၣ်လၢပယီၤကျါ နကပာ်ဒိၣ်ပာ်ထီနသး, နကဆိကမိၣ် နကမၤယဲသိးနကစၢ်ပှၤကလုာ်ကျါ နမၤမ့ၢ်န့ၢ်န့ၣ်မ့ၢ် မၤပၠးတထံၣ်အဲၣ်စ့ဝါ, ယကကွၢ်ပၠးစ့ဝါ မ့ၢ်ပယီၤကဘျၣ်နကဘျၣ်ဧါ နကဘျၣ်ပယီၤဘ့ၣ်ဧါဒ်တသ့ၣ်ညါဘၣ်. ပယီၤဒ်လိၣ်ဘၣ်နၤခါ လိၣ်ဘၣ်နတၢ်လီၢ်ခါဒ်ကတဲလၢနၤလၢမုာ်မုာ်လီၤနီၤ. ကွၢ်လၢလိၣ်လၢယကန့ၢ်ခဲကၢၤန့ၣ် ပှၤမ့ၢ်ဘၣ်ကပာ်အီၣ်နၤပတီၢ်ထဲလဲၣ် နသ့ၣ်ညါလီၤနသး. နက့ၤလၢ KNLA န့ၣ်ဘၣ် တဘၣ်နီတမံၤဘၣ် မ့ၢ်နီၤ နကစၢ်ပှၤကလုာ်တၢ် နပှၤကလုာ်အဝဲဒၣ် ပှၤကညီလၢအပိာ်နခံဒု နက့ၤအိၣ်ကတဲ PDF လီၤနီၤ. ပှၤကညီဖိလၢအဝဲကဲ KTLA လၢနက့ၤလီၤန့ၣ် အိၣ်လၢယိၤကီၢ်တဒူၣ်န့ၣ် တက့ၤလီၤလၢနအိၣ်နီတဂၤလၢၤဘၣ် တဲဝဲဝံၤလံ. အဃိန့ၣ် နသုကိးကဒါအီၤလၢ နသုကိးကဒါလၢက့ၤလီၤကဒါ က့ၤလီၤကဒါ နက့ၤဝဲက့ၤဘၣ်. ဘၣ်မနုၤဃိသးလဲၣ် တၢ်ဖံးတၢ်မၤန့ၣ် နကဲ KTLA အီၤ နတၢ်ပညိၣ်လၢနခးပယီၤသုးမီၤစိရိၤလီၤ. နကဲ KNLA အီၤ တၢ်ပညိၣ်လၢနသုဒုးပယီၤသုးမီၤစိရိၤလီၤနီၤ. က့ၤကွၢ်ဖဲသုးရ့ၣ် 18 လၢ 16 န့ၣ် ဘၣ်ဖှီၣ်ဘၣ်ယာ်ထဲလဲၣ်. တၢ်လၢသုးရ့ၣ် 18 16 န့ၣ် ဒုးပယီၤထီဘိလီၤ. KNLA န့ၣ် ဘၣ်ဖှီၣ်ဘၣ်ယာ်ထဲလဲၣ် တဒိးန့ၢ်ဘၣ်တၢ်ဆီၣ်ထွဲမၤစၢၤထဲသိးဒီးသုးခိၣ်အဲၣ်စ့ဝါဘၣ်. ဒုးတၢ်အါန့ၢ်မးသုးခိၣ်အဲၣ်စ့ဝါဒံး ဘၣ်ဆၣ်သနာ်က့န့ၣ် အတဖျါဘၣ်. ဘၣ်မနုၤအဃိသးလဲၣ် ထံဖိကီၢ်ဖိကမျၢၢ် အဝဲဒၣ်တၢ်ဆီၣ်ထွဲအဝဲတဖျါလၢ social media ပူၤအဃိန့ၣ် ထံဖိကီၢ်ဖိကမျၢၢ်တထံၣ်ဘၣ်. ဒီးကဲသိးဒီးဝဲပကဲပ KTLA ဟီဒုန့ၣ် ခီဖျိလၢပသ့ၣ်ညါလၢပမ့ၢ်ပမၤတၢ်မ့ၢ်တၢ်တီ ပကလဲၤတၢ်လၢ ပကမၤတၢ်လၢ ပကဂုာ်ကျဲးစၢး ပၢက့ၤပကစၢ်နီၢ်ကစၢ်သး ပကပၢက့ၤပထံပကီၢ်အဃိသတးန့ၣ် ပဂုာ်ကျဲးစၢးလၢအဂ့ၤကတၢၢ်အဃိန့ၣ် ပအဲၣ်ဒိးလၢပှၤကမျၢၢ်ကိးဂၤဒဲးထံၣ်လၢ KTLA တၢ်ဟူးတၢ်ဂဲၤဝဲအဂ့ၤထဲလဲၣ်, အဝဲကလဲၤထီၣ်လဲၤထီထဲလဲၣ်, ကကဲဘျုးကဲဖှိၣ်လၢထံကီၢ်ဒီး ပထံပကီၢ် ပထံဖိကီၢ်ဖိအဂီၢ်ထဲလဲၣ်အဃိသတးန့ၣ် ပှၤဆီၣ်ထွဲမၤစၢၤဝဲသုးခိၣ်အဲၣ်စ့ဝါလၢ အမံၤဟူထီၣ်သးဖျါထီၣ်ထဲထဲအံၤလီၤ. မ့တမ့ၢ်လၢအစွမ်းအဃိ အမံၤဟူသးဖျါထီၣ်ဘၣ်. ခီဖျိလၢကမျၢၢ် ခီဖျိလၢတၢ်ကရၢကရိအဃိသတးန့ၣ် အမံၤဟူထီၣ်ဖျါထီၣ်လၢဟီၣ်ခိၣ်တချၢ လၢပှၤကညီဖိအကျါဒီး ပကဲသုးခိၣ်လၢ သူၣ်ဒူသးဒူ ပျၢ်ပျၢ်သးသး ဘၣ်ဆၣ်သနာ်က့န့ၣ် အဝဲဒၣ် ကဲသိးဒီးလၢကမျၢၢ်တၢ်တိာ်ပာ်အဂီၢ်န့ၣ် အဝဲတမၤဝဲဒၣ်ဘၣ်, အတမၤဝဲဒၣ်ဘၣ်. အဃိသတးန့ၣ် တၢ်လၢ KTLA န့ၣ် အဝဲဒၣ်ပကတဲလဲၣ် အနီၣ်ဂံၢ်စးနာ်က့ အနီၣ်ဂံၢ်စးနာ်က့န့ၣ် ဘၣ်ဃးဒီးလၢတၢ်အဲၣ်တၢ်ကွံ တၢ်ဆီၣ်ထွဲမၤစၢၤန့ၣ် အတလီၤစးဘၣ်. အတစးဘၣ် ပှၤတဒူၣ်ဝဲန့ၣ် တမ့ၢ်တဲလၢထးခိၣ်နီတဂၤဘၣ် တၢ်လၢ KTLA န့ၣ် တဲဘၣ်လၢထးခိၣ် မၤဘၣ်လၢကစၢ် ဆီၣ်ထွဲလၢလၢပှဲၤပှဲၤလီၤ. အဃိသတးန့ၣ် တၢ်လၢ KTLA န့ၣ် ဘၣ်မနုၤအဃိသတးလၢသုးခိၣ်အဲၣ်စ့ဝါ ဘၣ်တၢ်သ့ၣ်ညါအီၤလၢဟီၣ်ခိၣ်ဒီတဖျၢၣ် ဘၣ်တၢ်သ့ၣ်ညါအီၤလၢ ပှၤကညီတၢ်ပၢၢ်ဆၢအပူၤလၢအဲၣ်စ့ဝါမးအဲၣ်စ့ဝါလဲၣ်န့ၣ် ခီဖျိလၢတၢ်ကရၢကရိဂ့ၤအဃိ, ခီဖျိလၢတၢ်ကရၢကရိ ပှၤကညီလၢ ဆၢထၢၣ်လၢတၢ်ကရၢကရိသ့ၣ်တဖၣ်န့ၣ် ခီၣ်တ ဆၢထၢၣ်ဂၢၢ်တပၢၢ် အဝဲဒၣ်အဲၣ်ဒိးလၢပှၤ ပကတဲလဲၣ် တၢ်ကရၢကရိတခါန့ၣ် အကဂ့ၤထီၣ်ကထီထီၣ် အဝဲဒၣ် အဲၣ်ဒိးထံၣ်လၢကမျၢၢ် ပာ် ပကတဲလဲၣ် အဲၣ်ဒိးထံၣ်လၢကမျၢၢ်န့ၣ် ကသ့ၣ်ညါအဝဲသ့ၣ်လၢမၤတၢ်မ့ၢ်တၢ်တီအဲၣ်အပှၤကလုာ်အဃိသတးန့ၣ် ပှၤဆီၣ်ထွဲဝဲအဲၣ်စ့ဝါ, တမ့ၢ်လၢပှၤဆီၣ်ထွဲအဲၣ်စ့ဝါလၢအဲၣ်စ့ဝါဒိၣ်တၢ်ဂ့ၤ အဲၣ်စ့ဝါဒုးတၢ်ဂ့ၤ ဒီးဝဲဒၣ်တမ့ၢ်ဘၣ်. ပှၤဆီၣ်ထွဲအဲၣ်စ့ဝါဒ်သိးဒီးလၢအဲၣ်စ့ဝါအတၢ်ဖံးတၢ်မၤန့ၣ် အသးဆံးတဂ့ၤ, ဒီးဂုာ်ကျဲးစၢးမၤထီၣ်ဝဲခါဆူညါအဃိန့ၣ် ဆီၣ်ထွဲဝဲအဲၣ်စ့ဝါ. ဘၣ်မနုၤအဃိသတးလဲၣ် အဲၣ်စ့ဝါ အမံၤဟူထီၣ်သၣ်လီၤန့ၣ် တမ့ၢ်လၢအဖျဲးအဃိတမ့ၢ်ဘၣ်. ခီဖျိလၢတၢ်ကရၢကရိဂ့ၤအဃိ, ခီဖျိလၢတၢ်ကရၢကရိန့ၣ် ဘၣ်တၢ်တီခိၣ်ရိၣ်မဲအီၤသ့ၣ်တဖၣ်န့ၣ်ဂ့ၤအဃိ, တမ့ၢ်လၢ KTLA န့ၣ် အမံၤထီၣ်လၢအဲၣ်စ့ဝါအဃိဘၣ်. တၢ်ကရၢကရိ KTLA တၢ်ကရၢကရိန့ၣ် မၤကဖီထီၣ်အဲၣ်စ့ဝါလၢမူခိၣ်ဘီမုၢ်န့ၣ် ဘၣ်ဆၣ်သနာ်က့အဲၣ်စ့ဝါန့ၣ် ဘၣ်သးက့ၤဝဲလီၤလၢဟီၣ်ခိၣ်ဖးလာ်န့ၣ် ဝးဒၣ်ဝဲ ဝးဒၣ်ဝဲ ခဲခဲအံၤန့ၣ် အ Johnny အီၤဒီးဟးလူၤဃုအီၤ, အယၤနဲအီၤဟးလူၤဃုအီၤ, မီၤတ့ၤဝ့အီၤဒီးဟးလူၤဃုအီၤ, မ့ၢ်ဟးစံၣ်ခူသူၣ်က့ၤလၢပယီၤကျါန့ၣ်ဝံၤလီၤ. တၢ်နဟးစံၣ်ခူသူၣ်က့ၤလၢပယီၤကျါမ့ၢ် သ့ၣ်ညါလီၤက့ၤနသးလၢ မ့ၢ်နကကတၢၢ်လၢ ပှၤကံၢ်ကါဆိးဆံလဲၣ်, မ့ၢ်နကကတၢၢ်လၢ ပှၤကံၢ်လါဘူးဆံလဲၣ်န့ၣ် ပလီၢ်ပာ်နသး နမံမးမံတဘူၣ်ဘၣ် ယသ့ၣ်ညါနဟူဧါ. ဝံၤန့ၣ်ဖါသီခါတဂၤန့ၣ် သုမ့ၢ်ချုးန့ၢ်အီၤန့ၣ်မး ဖါသီခါတဂၤန့ၣ် သုမ့ၢ်ချုးန့ၢ်အီၤန့ၣ် မၤသံတဂ့ၤနီၤ. အဝဲဒၣ်သုကဘၣ်ဆှၢထီၣ်ကဒါလၢအမဲရကၤကီၢ်အံၤ သုကဘၣ်ဆှၢထီၣ်ကဒါလၢအမဲရကၤကီၢ် ဖါသီခါန့ၣ် ဆိကမိၣ်န့ၣ် American citizen ကဘၣ်အိၣ်, American citizen အိၣ်အဃိသတးန့ၣ် မၤသံတန့ၢ်ဘၣ်. သုကဘၣ်ဆှၢထီၣ်ကဒါလၢကီၢ်အမဲရကၤကီၢ်အံၤ, ကီၢ်အမဲရကၤကီၢ်ကဟ့ၣ်အီၤတၢ် အဝဲဒၣ်တၢ်ကမၣ်ဒၣ်ဝဲ မ့ၢ်လၢနီၢ်အဲၣ်တဂၤန့ၣ် ခီဒ်န့ၣ် လၢညါခါန့ၣ် တဲဆါဝဲဒၣ်ဖု Johnny တဲဆါဘိယၤနဲ တဲဆါမူဂ့ၤညါန့ၣ် တဲညါန့ၣ် မျိုးမျိုးကျဲကျဲ. နီၢ်အဲၣ်တဂၤန့ၣ် ဝဲန့ၣ် တုၤလၢပှၤမ့ၢ်ချုးန့ၢ်အီၤဘျီဒ်န့ၣ် ဝဲန့ၣ် တလိၣ်ဟးဃုလၢအဃံလၢၤဘၣ်. အဝဲဒၣ် တလိၣ်ဟးဃုလၢအဃံလၢၤဘၣ်. ဝဲန့ၣ် ပှၤမၤအီၣ်ဝဲလၢငပီထိးအပူၤဝံၤလၢာ်လံ. အဃိသတးန့ၣ် သုးဖိတဂၤဘၣ်တဂၤန့ၣ် အိၣ်လၢတၢ်ကရၢကရိအပူၤန့ၣ် အိၣ်တၢ်ကရၢကရိဖဲအိၣ်တၢ်ကရၢကရိ, တဲနၤ နကွၢ်ဖဲလၢသရိာ် နကွၢ်ဖဲလၢတၢ်ကရၢကရိ community ဘၣ်လံ. န community န့ၣ် ခိၣ်နၢ်မ့ၢ်ဂ့ၤန့ၣ် န community န့ၣ် နခိၣ်နၢ်မ့ၢ်ဂ့ၤ နခိၣ်နၢ်အဝဲဒၣ်ကစီၤကဖီဒၣ်မဲာ်, ပှၤတဂၤန့ၣ် ပှၤမ့ၢ်ဆီၣ်ကဖီထီၣ်န့ၣ် အဝဲကဖီလီၤ ယတဲသု. လိၣ်တၢ်ကရၢကရိ တၢ်ကရၢကရိမ့ၢ်ဂ့ၤန့ၣ်ယါ ပှၤကညီတဂၤန့ၣ် ကဖီထီၣ်ညါန့ၣ် ကဲဖီဖီဝါ, နဟူဧါ. နကွၢ်စၢ် KNLA ခိၣ်နၢ်သ့ၣ်တဖၣ်န့ၣ်, KNU ခိၣ်နၢ်သ့ၣ်တဖၣ်န့ၣ် မၤသကိးလၢမီၤဆံၣ်သူး မၤသကိးလၢ စစ်ကောင်စီ မၤသကိးတၢ်လၢ အဝဲဒၣ်မူးယစ်ဆေးဝါး mafia. အဃိသတးန့ၣ် နကွၢ်စၢ်ဝဲအသုးမုၢ်သံၣ်ဘိန့ၣ် နမ့ၢ်ဘၣ်ကွၢ်န့ၣ် လီၤသးကညီၤဒိၣ်မး ပှၤ KNLA ဖိ KNDO ဖိသ့ၣ်တဖၣ်န့ၣ် လီၤသးကညီၤဒိၣ်မး, ပှၤကညီလၢအကဲသုးတဒူၣ်န့ၣ် လီၤသးကညီၤဒိၣ်မး. ဒီးယနၢ်ဟူစ့ၢ်ကီးလၢလၢပှၤကညီလၢက့ၤလီၤလၢ DKBA က့ၤလီၤလၢ KNU ဧါ, တအိၣ်တနီၤတဒူၣ်န့ၣ် အဲၣ်ဒိးတဲဒၣ်လၢပှၤကညီလၢဆၢထၢၣ်တဲဒၣ်လၢ KTLA န့ၣ် တထံၣ်တၢ်လၢထံလီၢ်ကီၢ်ပူၤဘၣ်အဃိသတးန့ၣ် အဟးတဲကြီတၢ်. တၢ်တဲလၢပတဲမုၢ်မဆါတနံၤညါ တမ့ၢ်ပဟးတဲကြီတၢ်ဘၣ်. ပမ့ၢ်ဟးတဲကြီတၢ်ခီဒုန့ၣ် သုကဘၣ်သူၣ်ဆါသးဆါပှၤအလီၢ်တအိၣ်ဘၣ်. အလီၢ်တအိၣ်ဘၣ်. မ့ၢ်ပှၤကညီတနီၤန့ၣ်ကတဲကြီတၢ်, မ့မ့ၢ်စကဲမူဒုတတဲကြီတၢ်ဘၣ်နီၤ. တဲတၢ်မ့ၢ်တၢ်တီကိးထံၣ်ဒဲးလီၤ. ဘၣ်ဆၣ်သနာ်က့သုတူၢ်တန့ၢ်ဘၣ် ခီဖျိလၢကဘၣ်သ့ၣ်န့ၣ် ကဘၣ်ထံးသုဆွေသုမျိုးအိၣ်, ကဘၣ်ထံးသုမိၢ်အီစါဆူၣ်ကၠံအိၣ်, ကဘၣ်ထံးသုပၢ် Johnny အိၣ်, ကဘၣ်ထံးသုပၢ်ဖိသၣ်မီၤဆံၣ်သူအိၣ်. အဃိသတးန့ၣ် ဘၣ်သ့ၣ်သ့ၣ်န့ၣ် သုကွၢ်စကဲမူတမုာ်ဒီးသုကတဲလၢဟးတဲကြီတၢ်. တၢ်လၢစကဲမူန့ၣ်မ့ၢ်သ့ၣ်ညါတၢ် သ့ၣ်ညါတၢ်ခဲလၢာ်ကၠီပျီ. ပှၤသုးမုၢ်သံၣ်ဘိန့ၣ် သုတဲလၢပှၤသုးမုၢ်သံၣ်ဘိတမၤလၢအဂ့ၤကတၢၢ်, ပှၤသုးမုၢ်သံၣ်ဘိတဘၣ်ဖှီၣ်ဘၣ်နး, တၢ်လၢပှၤကဲသုးဘၣ်ဖှီၣ်ဘၣ်နးန့ၣ်ယါ, တဲတဂ့ၤ. တဘျီတခီၣ်ယမ့ၢ်တဲလၢအဝဲသ့ၣ်လၢအိၣ်လၢတၢ်မဲာ်ညါန့ၣ် ယတဘၣ်သးတဲလၢအဝဲသ့ၣ်ဘၣ်, ယတအဲၣ်ဒိးထံၣ်ဘၣ်သးအဝဲသ့ၣ်မဲာ်ဘၣ်. ယဘၣ်သးထံၣ်ဘၣ်သးဝဲသ့ၣ်မဲာ်ဘၣ်. ယထံၣ်ဝံၤန့ၣ်မ့ၢ် အတလီၤမၢ်လၢယမဲာ်သၣ်ချံပူၤဘၣ်. ထီဘိယဘၣ်ထံၣ်တမှံအဝဲသ့ၣ်လၢအိၣ်လၢတၢ်ကီတၢ်ခဲပူၤ အီၣ်ဘၣ်အီဘၣ်တဝံၣ်ဘၣ်, မူခိၣ်စူၤအိၣ်လၢမီကၤဖးလၢ် နသုသ့ၣ်ညါ, အနးရမး, နသုဆိကမိၣ်လၢပအိၣ်လၢကီၢ်ချၢတၢ်တဒူၣ်န့ၣ် ပတသ့ၣ်ညါဘၣ်န့ၣ်, ပသ့ၣ်ညါဝဲ, ပသ့ၣ်ညါအဃိသတးန့ၣ် ပဘၣ်ဂဲၤဆၢထၢၣ်တဲတၢ်မ့ၢ်တၢ်တီလၢမုၢ်မဆါတနံၤညါအံၤ ပှၤကညီတနီၤနီၤဒုးကဆၢထၢၣ်လၢတၢ်ဟၢတခီဒ့တခီပၤအိၣ်, မ့ၢ်သုတဲလၢယဆၢထၢၣ် KTLA, ယဘၣ်ဆၢထၢၣ်ဝဲ KTLA, ယဆၢထၢၣ် KTLA နာ်က့တဘျီမး ယတတဲဆါပှၤ KNLA သုးမုၢ်သံၣ်ဘိနီတဘျီဘျီဘၣ်, သ့ၣ်ညါလီၤသုသး, ဘၣ်မနုၤအဃိသတးလဲၣ်, ပှၤသုးမုၢ်သံၣ်ဘိလၢလၢသုးက့ယဲၢ်ဂ့ၤ သုးက့သၢ သုးက့ခံန့ၣ် ဟ့ၣ်လီၤသးသမူကိးနံၤဒဲးလီၤ. ယသ့ၣ်ညါဝဲ တနီၤနီၤန့ၣ် ခီဖျိလၢအိၣ်လၢတၢ်ကရၢကရိတခါလံအဃိသတးန့ၣ် တဘၣ်သးဟးစံၣ်လၢန့ၣ်လၢန့ၣ်ဘၣ်. တနီၤနီၤဟီဒ်န့ၣ် ဖိမါအိၣ်ဒံးအဃိန့ၣ် မ့ၢ်ဟးစံၣ်လၢန့ၣ်ဘျီန့ၣ် လၢဖိမါန့ၣ် နကဲသုးန့ၣ် တမ့ၢ်လၢ အဝဲဒၣ်န့ၣ်ကျိၣ်စ့အိၣ် တမ့ၢ်န့ၢ်လါလဲၣ်. မါတနီၤနီၤဟီဒ်န့ၣ် ကျၢၤစံပှၤယဲတဒူၣ်န့ၣ်ဟီဒ်တမျိုး မ့ၢ်လၢတဟ မၤအီၣ်မၤအီတသ့ဘၣ်တဒူၣ်န့ၣ်ခီဒုန့ၣ် ဒ်အဖိအါဒူၣ်န့ၣ်ဟီဒုန့ၣ် အိၣ်တသ့ဘၣ်အိၣ်အဃိသတးန့ၣ် ဟးပျီလၢ KTLA သ့ ပျီလၢ DKBA သ့ ဘၣ်အိၣ်နါစိၤဖဲန့ၣ် တမ့ၢ်လၢလၢအိၣ်ဖဲန့ၣ်အဃိန့ၣ် တမ့ၢ်လၢလၢ နသုတၢ်ပၢတၢ်ပြးဂ့ၤအဃိတမ့ၢ်ဘၣ်. သုတဘၣ်လိၣ်ပာ်ဒိၣ်ပာ်ထီလီၤသုသးတဂ့ၤ ပှၤ KNU ဒ်န့ၣ် တၢ်ဖံးတၢ်မၤလၢသုမုၢ်သုမၤမုၢ်မဆါတနံၤညါအံၤ တၢ်ခိတၢ်သွဲသုဟးထၢ PC ဟးထၢတၢ်ခိတၢ်သွဲ PC ဒီးနမၤသကိးလၢစ့ၢ်ကီးစံလီၤဒီး နလိၣ်ဘၣ်တၢ်ခိတၢ်သွဲတယဲလီၤ. စ့ၢ်ကီးစံတဟ့ၣ်သုကျိၣ်သုစ့ယၤ ဝံၤန့ၣ် ဖဲအယ့ၢ်ပူၤန့ၣ် ပှၤမ့ၢ်ဟးဒုးစ့ၢ်ကီးစံလံ ပှၤမ့ၢ်ဟးဒုးပယီၤသုးမီၤစိရိၤလံန့ၣ် ဟးလူၤဆှၢခူသူၣ်လၢတၢ်ဘၢၣ်စၢၤအိၣ်ဒံး ဟးလူၤဆှၢခူသူၣ်လၢ သ့ၣ်ကဆိးဝၣ်ကဆိးအိၣ်ဒံး ဝံၤန့ၣ်ဟးဆှၢပၠးလၢတၢ်ကစူးတၢ်ကစီၣ်လၢလၢပယီၤသုးမီၤစိရိၤ နတၢ်လီၢ်တခါန့ၣ်ကလဲၤထီၣ်ဒီး နပာ်ဖှိၣ်သး DKBA PC အဝဲဒၣ် KTLA KNLA KNDO ယဲၢ်ဖု တၢ်ယဲၢ်ဖုန့ၣ် မ့ၢ်သးလီၤပလိာ်သးမး ဒုးတၢ်ကသ့ ဖဲလၢ ဆွေးနွေး အဆၢကတီၢ်န့ၣ် လၢာ်လံ 3 လါ 4 လါ ဆွေးနွေး ဝံၤဒီးဘျီန့ၣ် လဲၤဒုးဒီးတၢ်ဘျီန့ၣ် ဘၣ်ပျံၤလိာ်သးကဒဲကဒဲဒီး နသုက့ၤဆိကမိၣ်ကဒါဝဲ တၢ်ပၢၢ်ဆၢဝဲန့ၣ် အဝဲကလဲၤအသးယဲလဲၣ် တလဲၤနီတကၠိၢ်ဘၣ်. အဃိသတးန့ၣ် ပှၤကညီလၢက့ၤလီၤလၢထံလီၢ်ကီၢ်ပူၤသ့ၣ်တဖၣ်န့ၣ် သုတလိၣ်တဲဂ့ၤတဲဝါလီၤနသုသးလၢသုထံၣ်တၢ်မ့ၢ်တၢ်တီတဂ့ၤ. ပှၤကညီလၢက့ၤလီၤလၢထံလီၢ်ကီၢ်ပူၤလၢအထံၣ်တၢ်မ့ၢ်တၢ်တီအိၣ်ဒီဒူၣ် သုးမုၢ်သံၣ်ဘိန့ၣ် DKBA နာ်က့ သုးက့ဃုတကပၤန့ၣ် လၢဒုးပယီၤဒူၣ်န့ၣ်ဒုးလီၤ. လၢဒုးဝဲဒၣ်စၢပယီၤသုးမီၤစိရိၤဒူၣ်န့ၣ်စၢလီၤ. အဃိသတးန့ၣ် ပသ့ၣ်ညါခဲလၢာ်လီၤ. ခီဖျိလၢသ့ၣ်စးဖီၣ်အိၣ် အဃိန့ၣ် စီၤဘၣ်အူကၠံန့ၣ် သံလၢတၢ်ဂ့ၢ်မနုၤလဲၣ်. ခီဖျိလၢပှၤကညီကဒဲကဒဲအိၣ်လၢသ့ၣ်စးဖီၣ် ပှၤကညီကဒဲကဒဲ အဝဲဒၣ်ဆှၢလီၤသးလၢတၢ်သံအစုပူၤအဃိသတးန့ၣ် အဝဲဒၣ်ထံကီၢ်တၢ်သဘျ့တန့ၢ်ဘၣ် လၢစီၤဘၣ်အူကၠံအစိၤန့ၣ် တုၤလၢခဲခဲအံၤ သု carry over သုဟးစိာ်ဆိးဃီလၢနသုဒံး က့ၤလီၤလၢထံလီၢ်ကီၢ်ပူၤလီၤဒုး ဆဲးကွၢ်သုသးတဂ့ၤ. က့ၤလီၤန့ၣ် က့ၤလီၤမၤလၢအဂ့ၤကတၢၢ်. ပှၤတမၢသုအိၣ်ဃူ DKBA ဘၣ်, တမၢသုအိၣ်ဃူ KTLA ဘၣ်, တမၢသုအိၣ်ဃူ KNLA ဘၣ်. က့ၤလီၤကွၢ်ဝဲ, သုလဲၤလၢ သုမ့ၢ်က့ၤလီၤလၢ KTLA တကပၤန့ၣ် အဝဲဒၣ် သုမ့ၢ်က့ၤလီၤလၢ KTLA တကပၤန့ၣ် သုကထံၣ်ဘၣ်လီၤ KTLA ဘၣ်ကီဘၣ်ခဲထဲလဲၣ်. သုမ့ၢ်က့ၤလၢ KNLA တကပၤဒီး သုကထံၣ်လီၤ KNLA န့ၣ် ဘၣ်ကီဘၣ်ခဲထဲလဲၣ်. သုက့ၤလၢ DKBA ဒီး DKBA နာ်က့ အီၣ်မ့ၤလၢအံသၣ်သ့ၣ်ထဲလဲၣ် သုကတဲလၢဘၣ်ကီဘၣ်ခဲထဲလဲၣ် သုးမုၢ်သံၣ်ဘိဘၣ်ကီဘၣ်ခဲထဲလဲၣ်. PC ဒီးသုလဲၤနာ်က့န့ၣ် ဟးအိၣ်လၢဒဲဖိကၠီဖိတဖျၢၣ်တဖျၢၣ် ကျိတအိၣ်ဝၣ်တအိၣ်ဘၣ် ဟးအိၣ်ကဲကဲန့ၣ်လီၤ ကဲမတၤလီၤကဲသုး ဟးကျိတအိၣ်ဘၣ် ကျိအိၣ် အချံတအိၣ်ဘၣ် ဟါ, န့ၣ်သ့ၣ်ဂ့ၤ သုမ့ၢ်က့ၤလီၤဘၣ်ဒီးလၢ PC သုမ့ၢ်အိၣ်ဃူဒီးနီၢ်ကပီၤထူ အဝဲဒၣ်ဟအဖှဲးဒီးဘျီ သုလဲၤလီၤကွၢ်ဘၣ်သုတဲ PC ဝဲသုးမုၢ်သံၣ်ဘိဒုးနၤမး ဒ့ဒ့န့ၣ်လီၤ. တၢ်လၢတၢ်ကရၢကရိတဖုဘၣ်တဖုလၢထံလီၢ်ကီၢ်ပူၤဝဲပှၤကညီန့ၣ် ပစံးဘှါယလါကၠီတအိၣ်ဘၣ်. ပှၤကညီလၢအိၣ်လၢစံးဘှီယလါကၠီတဒူၣ်န့ၣ်ဟီန့ၣ် အိၣ်ဒၣ် KNU ခိၣ်နၢ်စှၤဒံစှၤဂၤလၢ မၤအီၣ်တၢ်လၢမ့ၤအီၤလဲၣ်ဒီး မၤလၢနီၢ်ကစၢ်အဂီၢ်လီၤ. တမ့ၢ်အကနီၤလီၤဒံၣ်အဖိ တမ့ၢ်ဘၣ်. အဃိသတးန့ၣ် အဝဲဒၣ် ပက့ၤလီၤတုၤလၢထံလီၢ်ကီၢ်ပူၤဘျီ ပကတဲလၢ ပှၤထံချၢကီၢ်ချၢသ့ၣ်တဖၣ်န့ၣ် သုတဘၣ်လိၣ်တဲဆါတၢ်ဘၣ်. အဝဲဒၣ် သုးမုၢ်သံၣ်ဘိလၢလဲၣ်န့ၣ် ဘၣ်ကီဘၣ်ခဲဘၣ်ဖှီၣ်ဘၣ်နး ပှၤသ့ၣ်ညါ. နက့ၤလီၤ DKBA ဒီး နကထံၣ် DKBA ဘၣ်ဖှီၣ်ဘၣ်နးလီၤ. နက့ၤ KNLA, KNLA ဘၣ်ဖှီၣ်ဘၣ်နးလီၤ. တဂၤမးတအိၣ်ဘၣ်လၢ sofa ခိၣ်ဘၣ် ပှၤသ့ၣ်ညါ. အဃိသတးန့ၣ် ပှၤသ့ၣ်ညါအဃိသတးန့ၣ် ပဘၣ်တဲတၢ်. ပှၤတဲန့ၣ် ဒ်သိးဒီးခိၣ်နၢ်စှၤဒံစှၤဂၤလၢ တမၤကျဲဘၣ်သ့ၣ်တဖၣ်န့ၣ် မ့ၢ်တဘၣ်သးဖီၣ်မူဒါလၢၤဘၣ် ဘၣ်သးမၤအီၣ်စံးဘှီယဲန့ၣ် မၤတဲာ်တဲာ် တဲလၢမၤတၢ်လၢထံကီၢ်ဒီးပှၤကလုာ်အဂီၢ်ဘျီဒုန့ၣ် အဝဲမၤအီၣ်မူကျိၤဝဲၤကွာ်စံးဘှီယဲ မၤအီၣ်ကဒါစံးဘှီယဲလၢကစၢ် အဝဲဒၣ်ကညီကဒဲကဒဲတဂ့ၤ ဒီးမၤဟးဂီၤကဒါပှၤကလုာ်ကဒဲကဒဲတဂ့ၤ. ပှၤအဲၣ်ဒိးတဲန့ၣ်ဒ်န့ၣ် တမ့ၢ်လၢပှၤဟးတဲဟးဂီၤတၢ်ဘၣ်. အဃိန့ၣ် နီၣ်ဂံၢ်ခံ ပအဲၣ်ဒိးလၢခိၣ်နၢ်သ့ၣ်တဖၣ်လၢတမၤတၢ်လၢအထံကီၢ်ဒီးပှၤကလုာ်အဂီၢ်ဘၣ် တဲာ်တဲာ်ဖျုဖျုဘၣ်သ့ၣ်တဖၣ်န့ၣ် ကသံၣ် ပအဲၣ်ဒိးလၢထံဖိကီၢ်ဖိကမျၢၢ်သ့ၣ်တဖၣ် ကထံၣ်ဝဲကနၢ်ဟူဝဲလၢအဝဲသ့ၣ်တၢ်ဖံးတၢ်မၤအဖီခိၣ်ဒ်လဲၣ်. ထဲန့ၣ်လီၤ ပတၢ်မုၢ်လၢ်ကွၢ်စိ. ပတၢ်မုၢ်လၢ်ကွၢ်စိန့ၣ် တအိၣ်ဘၣ်လၢပကမၤလီၤဖးပပှၤကလုာ်ကဒဲကဒဲ. ပပှၤကလုာ်န့ၣ် ကဘၣ်အိၣ်တကလုာ်လီၤ. ဒ်န့ၣ်မးပထံပကီၢ်ပတၢ်သဘျ့မ့ၢ်န့ၢ်န့ၣ် ပတၢ်အ့ၣ်လိာ်ဆိးက့တအိၣ်ဘၣ်. ပကအိၣ်တဒူၣ်ဃီတဖုဃီ, အဝဲဒၣ် government တဖုဃီ, ပကီၢ်ခိၣ်တဂၤဃီ. တဘၣ်မ့ၢ်လၢတၢ်ကရၢကရိတဖုတဖုအိၣ်လၢကစၢ်ကီၢ်ခိၣ်, တၢ်ကရၢကရိတဖုတဖုအိၣ်လၢကစၢ်ကရၢခိၣ်တဂ့ၤ. ခိၣ်နၢ်လၢနသုက့ၤလီၤလၢအအိၣ်သ့ၣ်တဖၣ်န့ၣ် အတၢ်ဖံးတၢ်မၤန့ၣ် ဘၣ်သ့ၣ်သ့ၣ်ပှၤမ့ၢ်တဲ, ဘၣ်သ့ၣ်သ့ၣ်ပှၤမ့ၢ်တဲတၢ် ပှၤမ့ၢ်တဲနသုလၢ ပှၤဒူၣ်န့ၣ် အတဲကြီလီၤ ပတမၤတၢ်တဒူၣ်န့ၣ်ဘၣ် မတၤဒုတဒူၣ်န့ၣ်ဘၣ် ကွၢ်ကၠီၤတီနံၤန့ၣ် မတၤတဂၤအိးထီၣ်အခံလဲၣ် နဆိကမိၣ်ဝဲ, မတၤတဂၤအိးထီၣ်အခံလဲၣ်. ပယီၤ မ့ၢ်စ့ၢ်ကီးစံးအိးထီၣ်အခံ, လၢအမၤသကိးလၢ မီၤဆံၣ်သူၤ မၤသကိးလၢ မြဝတီ မၤသကိးတၢ်လၢပှၤပိာ်မုၣ်လၢအဆါအီၣ်ဝဲဒၣ်မတၤဒု, KNU န့ၣ် အမံၤဟးဂီၤလၢာ်လံ. အအံၤ သုအိၣ်ခိးကွၢ်ဝဲ Johnny ဧါ, ကွဲၤထူဝ့, ကၠီၤတီနံ, ကၠီၤအဲၣ်နၤ, ကၠီၤဖိလ့သ့ၣ်တဒူၣ်န့ၣ် ခဲခဲအံၤန့ၣ် အဝဲသ့ၣ်ကမၤဝဲတၢ်အၢတၢ်သီ ကမၤပာ်ဝဲဒၣ် အဝဲတၢ်လၢအကဲဘျုးလၢအဝဲသ့ၣ်အဂီၢ်, တုၤလၢမုၢ်တနံၤ အဝဲသ့ၣ်မ့ၢ်ဘၣ်ထီၣ်ခိးယိ, အဝဲသ့ၣ်မ့ၢ်ဘၣ်ထီၣ်ဝဲဒၣ် ဘီမုၢ်စၢဖှိၣ်ကရၢ ခိးသ့ၣ်တဖၣ်ဘျီဒုန့ၣ် အဝဲသ့ၣ်န့ၣ် ကတဲလၢပသးပှၢ်လံ ပကအိၣ်ဘှံး, ဝံၤန့ၣ် တၢ်ဝံတၢ်ယိးလၢအဝဲသ့ၣ်မၤပာ်ဝဲသ့ၣ်တဖၣ်န့ၣ် အကအါလီၤက့ၤလၢခိၣ်နၢ်လၢကထီၣ်လၢလီၢ်ခံတဒူၣ်အံၤ, သုမ့ၢ်တနာ်ယၤအိၣ်ခိးကွၢ်, ကဲသိးဒီးဖီဒိၣ်လၢ Roger Khin အတၢ်အိၣ်မူန့ၣ် နအိၣ်ခိးကွၢ်ဘၣ်, ပှၤကမၤက့ၤပခိၣ်ပနၢ်လၢ အဝဲဆၢထၢၣ်တၢ်မ့ၢ်တၢ်တီလၢကတီၣ်ထီၣ်က့ၤဝဲဒၣ်လၢလီၢ်ခံတဒူၣ်အံၤလီၤ. နသုအိၣ်ခိးကွၢ်အခါဆူညါနီတနံၣ်ခံနံၣ်, သုမ့ၢ်တနာ်အီၤယၤဘၣ်န့ၣ် ကဲသိးကၠီၤဖိလ့ဘၣ်သးထီၣ်ဘၣ်သးသုးက့ခိၣ် ဘၣ်မနုၤအဃိသတးလဲၣ်, ဘၣ်သးမၤနၢၤသုးခိၣ်အဲၣ်ခွံ, ဘၣ်သးဟ့ၣ်လီၤတၢ်ကလုၢ်လၢ အဝဲဒၣ်ဘၣ်မၤဒ် ဘၣ်မနုၤအဃိသတးလဲၣ်, အဝဲအစိကမီၤအိၣ်လၢဘၣ်ဟ့ၣ်လီၤတၢ်ကလုၢ်လံ, ဖဲလၢအဝဲကဲကီၢ်ရ့ၣ်ခိၣ်ဒံးခါန့ၣ် အဝဲဒၣ်အစိကမီၤတအိၣ်ထဲန့ၣ်ညါဘၣ်အဃိန့ၣ် ဘၣ်သးထီၣ်သုးက့ခိၣ် ဒ်န့ၣ်လီၤ. တုၤလၢအဝဲသ့ၣ်တၢ်ရဲၣ်တၢ်ကျဲၤ အဝဲသ့ၣ်တၢ်ကမၣ်မ့ၢ်ဖျါလၢဟီၣ်ခိၣ်ဒီတဖျၢၣ်လၢဝဲဒၣ်န့ၣ်, ကဲန့ၣ်ဘျီဒ်န့ၣ် ပသးပှၢ်လံ, ပကဟ့ၣ်လီၤနီၤလီၤက့ၤလၢပဒံၣ်ပဖိလၢလီၢ်ခံ, ဝံၤန့ၣ် ဒံၣ်အဖိလၢလီၢ်ခံန့ၣ် ကဘၣ်တူၢ်က့ၤတၢ်လၢအလီၢ် နအိၣ်ခိးကွၢ် သုမ့ၢ်တနာ်ယၤဘၣ်, သု ပှၤတဒူၣ်ဝဲန့ၣ် အတၢ်အိၣ်မူနဟါ, ပှၤတဒူၣ်ဝဲန့ၣ် တၢ်အိၣ်မူ, အဃိသတးန့ၣ် ပအိၣ်လၢထံချၢကီၢ်ချၢန့ၣ် ပပာ်ဖျါထီၣ်တၢ်မ့ၢ်တၢ်တီ, ပပာ်ဖျါထီၣ်တၢ်မ့ၢ်တၢ်တီ ဒ်သိးဒီးပပှၤကလုာ် တဘၣ်တူၢ်ဘၣ်ဖှီၣ်ဘၣ်နးဝဲဒၣ် ခါဆူညါလၢအနံၣ် 70 80 ယဲသိးဒီးလၢအဝဲသ့ၣ်မၤအီၣ်တၢ်ပၢၢ်ဆၢတဂ့ၤ. ပသ့ၣ်ညါကစီဒီလီၤဘၣ် သုးမုၢ်သံၣ်ဘိဘၣ်ဟ့ၣ်လီၤသးထဲလဲၣ်, ပသ့ၣ်ညါကစီဒီလီၤဘၣ် သုးမုၢ်သံၣ်ဘိ ဘၣ်ကီဘၣ်ခဲထဲလဲၣ်. နကွၢ်သုးရ့ၣ် 10 အဝဲဒၣ်နီၢ်ဆၢၣ်တိၢ်က့ၤလီၤ ဟးဒိဝဲတၢ်လီၢ်တၢ်ကျဲတဒူၣ်န့ၣ် နးသံဃိသံ, နလဲၤဒိဝဲကၠီၤလါထီၣ်ဟံၣ်ဒံးမး. တၢ်လီၢ်တဒူၣ်န့ၣ် ကၠီၤလါထီၣ်မ့ၢ်လဲၤတ့ထီၣ်ဘၣ်ဖုးဒဲဂ့ၤဂ့ၤဖိတဖျၢၣ် မးတလီၤလီၤ အပဲတြီတဘ့ၣ်ဒီး အဘၣ်လီၤတတ့ဝဲ မ့ၢ်ဧါ. ဆ့ၣ်နီၤအိၣ်ခိးအီၣ်တၢ်ဖဲ gate န့ၣ်, အီၣ်ညါန့ၣ် အီၣ်ဃုာ်လၢအဖိအမါန့ၣ် အိၣ်ခိးအီၣ်တၢ်ဖဲ gate န့ၣ်, အသုးရ့ၣ် 10 တဘ့ၣ်လီၤ. တ့ထီၣ်ဝဲဟုတၢ်လီၢ်တၢ်ကျဲမိၢ်မိၢ်နီၢ်နီၢ်တကဲ ဟးထၢဖဲလၢတၢ်ခိတၢ်သွဲ, ကနဲၣ်လၢပှၤကညီဟးန့ၣ် ဟးဆီလီၤက့ၤကတၢၢ်တၢၢ်န့ၣ် ပှၤက့ၤတုၤလၢပှၤဟံၣ်န့ၣ်ဧါ, ပှၤဘုသးအမဲာ်က့ၤကၠီတဘိ, ပှၤက့ၤတုၤလၢပှၤဟံၣ်အတၢ်အိၣ်တက့ၤတလီၤလီၤ နဆိကမိၣ်ဧါမး. လၢဝဲနွံတလီၤလဲၣ်ဖဲလီၤ. ဆ့ၣ်နီၤခိးဖဲတၢ်ခိတၢ်သွဲန့ၣ် ဟးဟ့ၣ်လီၤတလီၤတလီၤတလီၤ က့ၤတုၤလၢဟံၣ်ဘျီတမ့ၢ်ကစၢ်အီၣ်လီၤလၢၤဘၣ်ဒ်ဧါ. န့ၣ် ပှၤမ့ၢ်တဲသုအီၤဒ်န့ၣ် သုကနၣ်တမုာ်ဘၣ်, သုတဲအီၤကီၢ်ချၢတဲဆါတၢ်, ပှၤကီၢ်ချၢန့ၣ် တတဲဆါတၢ်ခဲလၢာ်ဘၣ်. အသ့ၣ်ညါတၢ်မ့ၢ်တၢ်တီအိၣ်ဒီဒူၣ်. အသ့ၣ်ညါတၢ်မ့ၢ်တၢ်တီအိၣ်ဒီဒူၣ်. အဃိန့ၣ် ပက့ၤလီၤတုၤဘၣ်လၢထံလီၢ်ကီၢ်ပူၤလံဘျီ ပထံၣ်ဘၣ်တၢ်, နက့ၤလီၤ DKBA နသ့ၣ်ညါ DKBA တၢ်ဂ့ၤလဲၣ်, နက့ၤလီၤ KNU နသ့ၣ်ညါ KNU တၢ်ဂ့ၤလဲၣ်, နက့ၤလီၤ KTLA နသ့ၣ်ညါ KTLA တၢ်ဂ့ၤလဲၣ် တဲနၤ. Open mind မ့ၢ်တအိၣ်ဘၣ်န့ၣ်မး သိၣ်ကၠိတၢ်တဂ့ၤ. သုမ့ၢ်ပာ်လီၤသးလၢသုက့ၤလၢထံလီၢ်ကီၢ်ပူၤ သုသ့ၣ်ညါတၢ်မ့ၢ်တၢ်န့ၣ် မၤဃူမၤဖိးက့ၤဝဲယပှၤကလုာ်တဒူၣ်န့ၣ်တထံၣ်. မၤဃူမၤဖိးက့ၤဝဲယပှၤကလုာ်တဒူၣ်န့ၣ်ထံၣ်. ယအဲၣ်ဒိးထံၣ်ဘၣ်သးယပှၤကလုာ်န့ၣ် အိၣ်လၢအထံအကီၢ် အိၣ်လၢအတၢ်သဘျ့, ဒ်သိးဒီးပှၤတၢ်ခွဲးတၢ်ယာ်အိၣ်အသိးန့ၣ် ယအဲၣ်ဒိးလၢအတၢ်ခွဲးတၢ်ယာ်အိၣ်, ဒ်သိးဒီးအိၣ်လၢယိၤကီၢ် ယိၤတၢ်ခွဲးတၢ်ယာ်အိၣ် ယအဲၣ်ဒိးလၢအတၢ်ခွဲးတၢ်ယာ်အိၣ်, ကီၢ်ပယီၤတၢ်ခွဲးတၢ်ယာ်အိၣ် ယအဲၣ်ဒိးလၢကီၢ်ပယီၤတၢ်ခွဲးတၢ်ယာ်အိၣ်. Okay, သုးခိၣ်ကျၢၢ်နဒါဒုးအိၣ်ထီၣ်ဒၣ် ID card တဘ့ၣ်န့ၣ် မ့ၢ်ပကီၢ်တအိၣ်ဒံးဘၣ်. ဘၣ်ဆၣ်သနာ်က့ တၢ်ဖံးတၢ်မၤလၢပကမၤလၢခါဆူညါန့ၣ် ပကဘၣ်ဖျဲပာ်တမ့ၢ်ဧါ. ပမ့ၢ်ဖျဲပာ်မးတၢ်လၢအမ့ၢ်ဟဲတုၤအီၤဒ်န့ၣ် ပမၤကသ့ပမၤကဘၣ်မ့ၢ်ဧါ. တုၤလၢဟဲတုၤမးနကမၤ, ပှၤကလဲၤကွၢ်လီၤနမဲာ် နကပၢထံပၢကီၢ်ယဲလီၤ သုတဖျဲဃာ်တၢ်နီတမံၤ, သုတဖျါယဲသိးပှၤအီၣ်ပီယၤ. အအံၤပတဲဒီး federal န့ၣ်လံ. သုးခိၣ်ကျၢၢ်န့ၣ် အဝဲမ့ၢ်လဲၤလၢ federal, federal ပှၤကညီန့ၣ် ဘၣ်အိၣ်တဖုလီၤ. လဲၤထီၣ်ဝဲ federal, နကဖီၣ်မတၤတဂၤ ID card လီၤ. နကဖီၣ်ပယီၤ ID card ဒ်န့ၣ်, နကဖီၣ်န့ၣ်ပယီၤ ID card ဒ်န့ၣ်, ပတဖီၣ်ပယီၤ ID card ဘၣ်. အဃိန့ၣ် တၢ်လၢ federal န့ၣ် အဂ့ၤတမျိုး, independent န့ၣ် အဂ့ၤတမျိုး, ဂ့ၤခံမျိုးလၢာ်လီၤ. ဘၣ်ဆၣ်သနာ်က့ ပမ့ၢ်လဲၤလၢ federal ခီဒ်န့ၣ် ပတဘၣ်လိၣ်ဟ့ၣ်လီၤ, ပတဘၣ်လိၣ်မၤသံလီၤပသးကဲကဲဒီးယုၢ်ဘၣ်ယၤ, မ့ၢ်ဟ့ၣ်လီၤမ့ၢ်ဆှံ ခဲခဲန့ၣ် ပှၤကညီန့ၣ်အိၣ်ဒီဒူၣ်ဝဲ, PC အီၤဒုးမၤသကိးလၢပယီၤဖျါဖျါဖျါရှဲရှဲလံ. DKBA ခံဖုမၤသကိးလၢပယီၤဖျါဖျါဖျါရှဲရှဲလံ. လၢတၢ်ဘူၣ်တၢ်ဘါတဖုယဲဖဲယဲပူၤန့ၣ် BGF ခးကဒါပှၤကညီတဲာ်တဲာ်ဖျုဖျု, ဖဲအယဲပူၤန့ၣ် KTLA တဖုလီၤနီၣ်ဘၣ်သုမဲာ်, တၢ်တခါန့ၣ်ဟီန့ၣ် လီၤအအီဘၣ်စကဲမူမး. ဘၣ်မနုၤအဃိသတးလီၤအအီ, ပှၤတဖုဝဲအံၤဒီးဆၢထၢၣ်န့ၣ်, အဝဲအတၢ်စိတၢ်စဲး အတၢ်ဘၣ်အၢဘၣ်သီတအိၣ်နီတမံၤမံၤ, အရာဇဝင်ကယဲလၢဟးမၤသံထံဖိကီၢ်ဖိတအိၣ်နီတမံၤမံၤ, အရာဇဝင်ကယဲလၢမၤအီၣ်မူကျိၤဝဲၤကွာ်, ဟးဆါအီၣ်ပိာ်မုၣ်ပိာ်မၢၤလၢထံဂၤကီၢ်ဂၤ, မၤသကိးမူကျိၤဝဲၤကွာ်လၢ တၢ်သိၣ်တၢ်သီလၢတမ့ၢ်တရားဝင်ဘၣ်, တအိၣ်နီတမံၤမံၤ, သုကွၢ်တမုာ်, နီၢ်နီၢ်န့ၣ် တၢ်ကရၢကရိဝဲအံၤန့ၣ် နသုအိၣ်လၢ KNU တၢ်ပၢတၢ်ပြးဖီလာ်ဒ်န့ၣ်မးန့ၣ်, သုကဘၣ်ဟဲ join ဝဲဒၣ်တၢ်ကရၢကရိဝဲအံၤ, ဝံၤန့ၣ် တၢ်ကရၢကရိဝဲအံၤန့ၣ် ကဒိၣ်ထီၣ်ထီထီၣ်ဝံၤန့ၣ် ကဒုးဖျိး စစ်ကောင်စီ တမ့ၢ်လၢလၢသုအိၣ်လၢ KNU ဒီး အဝဲဒၣ်သုးခိၣ်သုးနၢ်ဟီဒုးမၤသကိးလၢပယီၤသုးမီၤစိရိၤ, သုးခိၣ်သုးနၢ်ဟီဒုးန့ၣ် မၤတၢ်လၢအဝဲဒၣ်မီၤဆံၣ်သူး, သုကလဲၤဒုးပယီၤယဲလဲၣ်. သုဒုးသုသံကလီကလီကိးနံၤဒဲးလီၤ. သုးခိၣ်သုးနၢ်မဲာ်ထံလီၤတတိၢ်ဧါ, တလီၤဘၣ်. ပအိၣ်လၢထံချၢကီၢ်ချၢသုတဲပတဲကြီတၢ်, တၢ်တဲလၢပတဲကြီသ့ၣ်တဖၣ်အံၤ မ့တမ့ၢ်မ့ၢ်တတီဘၣ်န့ၣ်မး, ထံဖိကီၢ်ဖိကမျၢၢ်တတူၢ်လိာ်ပှၤဘၣ်. ပှၤကညီလၢတူၢ်လိာ်ပှၤဘၣ်န့ၣ် အိၣ်ဒၣ်ခိၣ်နၢ်ဒံၣ်ဖိစှၤဒံစှၤဂၤ, အိၣ်ဝဲဒၣ်ပှၤကညီလၢဆၢထၢၣ်လၢတခီဒ့တခီတလၢ အဆွေမျိုးလၢ KNLA KNU အပူၤန့ၣ်လီၤ. ပှၤတဒူၣ်ဝဲန့ၣ်လီၤ. အဝဲဒၣ်ကွၢ်ဘၣ်တမုာ်ဘၣ် တဲလၢပှၤတဲကြီတၢ်, မ့မ့ၢ်ထံဖိကီၢ်ဖိကမျၢၢ်န့ၣ် တဲဘၣ်တၢ်လၢပှၤအဂၤပှဲၤပှဲၤန့ၣ် တူၢ်လိာ်ပှၤကိးဂၤဒဲးလီၤ. ဘၣ်မနုၤအဃိသတးလဲၣ်, ပတဲန့ၢ်အဝဲသ့ၣ်တၢ်, ပတဲန့ၢ်အဝဲသ့ၣ်တၢ်မ့ၢ်တၢ်တီ, တၢ်လၢအဝဲသ့ၣ်ဘၣ်သးတဲဝဲသ့ၣ်တဖၣ် တဲဝဲတသ့ဘၣ်န့ၣ် ပတဲန့ၢ်အီၤအဃိန့ၣ် အဃိန့ၣ် ပှၤအါဒံအါဂၤ မ့ၢ်တဲလီၤတၢ်ကစီၣ်လၢလၢအဝဲဒၣ်ကလဲၣ်, KNLA တကပၤန့ၣ်, သုကဘၣ်က့ၤအိၣ်လၢသုမိၢ်သုပၢ်စုဒုတီၤဖဲလဲၣ်, နကလဲၤအိၣ်ကလဲၣ်, နမိၢ်နပၢ်စုတိၤခီၣ်တိၤလၢလံ, အိၣ်တ့ၢ်က့ၤဟၢဖၢတဖျၢၣ်လီၤန့ၣ်, ဟၢဖၢတဖျၢၣ်န့ၣ် အီၣ်ကလိၤအီၣ်ကလီတၢ်တကးဒံးဘၣ်အဃိန့ၣ်, မ့ၢ်ဧါ. တၢ်ကရၢကရိလၢကထုးထီၣ်အပှၤကလုာ်လၢကုၢ်အလီၢ်, တၢ်ကရၢကရိလၢ တမၤပာ်စဲးသးလၢပှၤဘၣ်အၢဘၣ်သီဘၣ်န့ၣ် အိၣ် KTLA တဖုလီၤ. သုက့ၤကွၢ်ကဒါဝဲဒၣ် ရာဇဝင်သမိုင်းလၢအဝဲဒၣ် ပှၤကညီ history အပူၤန့ၣ် ယၤ, ယတဲဆါ PC တဘျီဘျီဧါ, ယတၢ်အိၣ်မူပူၤ, ယတတဲဆါဘၣ်. ယၤ ယတဲဆါ DKBA ဘျီဘျီဧါ, ယတဲဆါဘၣ်. ယဘၣ်တဲဆါမၤမနုၤလီၤ. တမ့ၢ်တၢ်ဖံးတၢ်မၤ. ဘၣ်ဆၣ်သနာ်က့ တၢ်ကရၢကရိလၢဆၢထၢၣ်လၢတၢ်မ့ၢ်တၢ်တီဝဲ ခဲတဲအၢတဲသီ ပဲာ်အၢပဲာ်သီလဲလိာ်, ယကဲပှၤကညီတဂၤ, ယပဲာ်ထံနီၤဖးသးဖးတၢ်ဘၣ်. ကရိကရိဖဲလဲၣ်တဖုလဲၣ်လၢ အဝဲအဂ့ၤတဂ့ၤန့ၣ်သ့ၣ်ညါ. တလိၣ်လၢယဘၣ်က့ၤလီၤလၢကီၢ်ပူၤမး ယသ့ၣ်ညါတၢ်တမ့ၢ်ဘၣ်. DKBA နာ်က့ မၤစၢၤပှၤကညီ, DKBA နာ်က့ အကစၢ်တဖျါလၢခးတၢ်ဘၣ်နာ်က့န့ၣ်, အမၤစၢၤခူသူၣ်ပှၤသုးမုၢ်သံၣ်ဘိလၢတၢ်ကဆိးတၢ်ကတ့ၤအိၣ်ဒီဒူၣ်. ဘၣ်ဆၣ်နာ်ကမျၢၢ်တနီၤနီၤတသ့ၣ်ညါဘၣ်. လၢတတဲဘၣ်တၢ်လၢခိၣ်နၢ်ဘၣ်သ့ၣ်တဖၣ်န့ၣ်, ယအဲၣ်ဒိးတဲပၠးဘၣ်သု, DKBA လၢဆီၣ်ထွဲမၤစၢၤဝဲဒၣ် KTLA မ့ၢ်ဂ့ၤ KNLA မ့ၢ်ဂ့ၤ KDF န့ၣ် လၢကျိချံကျိဝၢ်လၢတၢ်ကဆိးတၢ်ကတ့ၤအိၣ်ဒီဒူၣ်ဘၣ်မနုၤအဃိသတးလဲၣ်, တၢ်လၢပှၤကညီန့ၣ် အဲၣ်ပှၤကညီလီၤ. ကမၤသကိးလၢပယီၤသုးမီၤစိရိၤ, ကအီၣ်ပယီၤသုးမီၤစိရိၤစ့, ဘၣ်ဆၣ်သနာ်က့လၢအသးလိၤသးတဲာ်ဒ်န့ၣ် သးလိၤသးတဲာ်လီၤ. အဃိန့ၣ်တၢ်တခါန့ၣ် သုဝဲသ့ၣ်ညါန့ၣ် ဝဲအံၤန့ၣ် တမ့ၢ်တဲဆါ KNLA နီတ, ယတၢ်အိၣ်မူပူၤတဲဆါ KNLA နီတဘျီဘၣ်. ပှၤကညီလၢယတဲဆါန့ၣ်မတၤဂၤလဲၣ်. KNLA အိၣ်လၢသုးက့လွံၢ်သုးရ့ၣ် 10 ဒုန့ၣ်ဒုး တၢ်တမ့ၢ်တၢ်ပိာ်ကျိၤ, ကသံၣ်ကစၢ်, ညါဖီကစၢ်, ပံၤကစၢ်, တၢ်အိၣ်ဖှိၣ်သရၣ်အီၤဒီးတယွ့ နဆိကမိၣ်ကဒါဝဲဒ်, မၤသံတၢ်အိၣ်ဖှိၣ်သရၣ်ဒီတဂၤန့ၣ် အဝဲသ့ၣ်တပာ်ဝဲတၢ်နီတမံၤမံၤ သုဆိကမိၣ်ဝဲမး. မ့ၢ်လၢပှၤမၤသံဒီးတၢ်အိၣ်ဖှိၣ်သရၣ်ဒီးဟီန့ၣ် သ့ၣ်ညါဒၣ်မတၤတဂၤမတၤတဂၤလဲၣ်မးန့ၣ် က့ၤကိးစံးဝဲဒၣ်ဝံၤလီၤဒ်မ့ၢ်တမ့ၢ်အလီၤပျၢ်လီၤက့ၤဝဲ. တမ့ၢ်ဘၣ် ပှၤစ့အိၣ်ဝဲ ပှၤထိလၢစ့ဘျီဝံၤလီၤန့ၣ် အဃိန့ၣ် ထီဘိန့ၣ် သုတဘၣ်လိၣ်တဲလၢ အဝဲဒၣ်ဟဲက့ၤအိၣ်လၢကရၢမိၢ်ပှၢ်ဖဲ နကရၢမိၢ်ပှၢ်န့ၣ် အစုတိၤခီၣ်တိၤလၢာ်လံ, အစုတိၤခီၣ်တိၤလၢာ်လံ အိၣ်တ့ၢ်က့ၤအနၢ်ကတအၢမ့ၢ်ကဘျီလီၤ. ဘူးထီၣ်လံ, ဘူးထီၣ်လံ, ကၠီတီနံၤအနာ်က့လံမဲာ်နၢ် ခီယၤတၢ်ဖိ ကွၢ်တခါအံၤ နောက်တစ်ခုကတော့ ကျွန်တော်တို့ KK Park ကိစ္စဖြစ်ပါတယ်။ ဒီမြဝတီမြို့ရဲ့တောင်ဘက်မှာ ဒါ KK Park ဆိုတဲ့နေရာတစ်ခုရှိပါတယ်။ ဒီနေရာသည် KNU နဲ့ကုမ္ပဏီတစ်ခုနဲ့လက်မှတ်ထိုးပြီး တည်ဆောက်ခဲ့တဲ့နေရာဖြစ်ပါတယ်။ ဒီနေ့မှာ KNU အနေနဲ့ ကြေညာချက်ထုတ်တဲ့ပုံစံမျိုးလုပ်ခဲ့တာတွေ့ရပါတယ်။ ဗြောင်လိမ်ဗြောင်စားလုပ်တဲ့ပုံစံမျိုးလုပ်ခဲ့တာတွေ့ရပါတယ်။ မြဝတီမြို့အနီးမှာရှိတဲ့ ဒါ အွန်လိုင်းလိမ်လည်မှု ကျားဖြန့်ကိစ္စတွေနဲ့ပတ်သက်ပြီး ဒါ ထိုင်းနိုင်ငံ ကျော်မင်းထွန်းနော် ဘၣ်တော့ တရုတ်အစိုးရတို့နဲ့ပူးပေါင်းပြီး ဒါ ဆောင်ရွက်မယ်ဆိုတဲ့ဟာမျိုး ထုတ်ပြန်ခဲ့တာရှိပါတယ်။ ဗြောင်လိမ်ဗြောင်စား လုပ်ဆောင်ခြင်းသာဖြစ်တယ်လို့ ကျွန်တော်ပြောကြားလိုပါတယ်။ အဲဒီမှာနာမည်ကြီးနေတဲ့ အွန်လိုင်းလောင်းကစားမှု လူမှောင်ခိုလုပ်မှုနာမည်ကြီးနေတဲ့ KK Park ဆိုတာသည် သူတို့နဲ့ကုမ္ပဏီတစ်ခုနဲ့လက်မှတ်ထိုးပြီးတည်ဆောက်ထားတဲ့နေရာသာဖြစ်ပါတယ်။ ဒါတွေကိုလည်း ကျွန်တော်တို့အားလုံးသတိရှိရမှာဖြစ်ပါတယ်။ အထူးသဖြင့် နယ်စပ်ဒေသမှာ နထံၣ်ယၤအံၤ, နထံၣ်ယၤန့ၣ်, စီၤမင်းထွန်းတဲအီၤစ့စ့လီၤ, ပှၤတဲအီၤလၢဝဲဒၣ်လံန့ၣ်, မဲာ်သၣ်ချံအယၤခးဝ့ၤတခီပၤလံနီၤ, အမဲာ်သၣ်ချံန့ၣ် အဝဲဘၣ်ကးမဲာ်ကးလွံၢ်တိၢ်လံ, အဝဲကွၢ်လၢ လံၣ်ဝဲမဲာ်တၢ်ကွၢ်လၢလဲၣ် ကွၢ်အိၣ်ခိးကွၢ် မကောင်းနာမည်ဆိုးနဲ့ ကျော်ကြားနေတဲ့ မတရားမှုလုပ်ငန်းတွေ၊ မူးယစ်ဆေးဝါးလုပ်ငန်းတွေရော၊ လူကုန်ကူးမှုတွေရော၊ အွန်လိုင်းလောင်းကစားတွေနဲ့အတူ အွန်လိုင်းငွေလိမ်မှု၊ အဲဒီဆိုးဝါးလာတဲ့ရာဇဝတ်မှုလုပ်ငန်းတွေကို တိုက်ဖျက်နိုင်ရေးအတွက်ဆိုရင် ဒီလုပ်ငန်းတွေရဲ့မြစ်ဖျားခံရာအရပ်နဲ့အရင်းအမြစ်က စစ်ကောင်စီကလာတာပဲဖြစ်ပါတယ်။ အဲဒါကြောင့်မလို့ ဒီလုပ်ငန်း စစ်ကောင်စီမဟုတ်ဘူးနော်, တရူးဟဲမၤတၢ်မ့ၢ်ဂ့ၤ, စစ်ကောင်စီဟဲမၤတၢ်မ့ၢ်ဂ့ၤနော်, ယကတဲနၤ, အဝဲဒၣ်တီနံၤ, KNU မ့ၢ်တတူၢ်လိာ်ဘၣ်န့ၣ် ဟဲမၤဝဲတန့ၢ်ဘၣ်. နက့ၤကွၢ်ကဒါဖဲလၢအဝဲဒၣ်သုးက့လွံၢ်ဟီၣ်ကဝီၤအပူၤန့ၣ်, သုတဲလၢတရူးဧါ, ဟဲအဝဲဒၣ်ဖဲလၢသုးခိၣ်အဲၣ်ခွံဟဲဘျဲးဒွဲၣ်ဝံၤ ကိးမုၢ်နံၤတဖျၢၣ်န့ၣ်, သုတဲလၢတရူး, ဝံၤလီၤန့ၣ် သုတဲလၢပယီၤစစ်ကောင်စီတဘျီန့ၣ် တတးဘိကဲထီၣ်လၢယိၤ, တၢ်န့ၣ်သုကစၢ်တၢ်လီၢ်တၢ်ကျဲ, သုမ့ၢ်တတူၢ်လိာ်ဘၣ်န့ၣ် ပှၤတဒူၣ်န့ၣ်ဟဲမၤဝဲတသ့ဘၣ်. အဃိန့ၣ် လံာ်တုၤလၢနခးက့ၤဝ့ၤကဒါလၢသီတကပၤမးန့ၣ် ပှၤတနာ်အီၤဘၣ် ယတဲနၤ တီနံၤ နဟူဧါ. အဃိန့ၣ် သုက့ၤကွၢ်ကဒါ ပှၤကညီတနီၤနီၤ စီၤမ့ထိ စီၤမ့ထိန့ၣ် စီၤမ့ထိန့ၣ် စီၤမ့ထိမးက့ၤအိးထီၣ်ကဒါ KNU ခိၣ်နၢ်အခံန့ၣ် သုအိၣ်ခိးကွၢ်ဘၣ်. အဝဲသ့ၣ်န့ၣ်မး လၢထံဂၤကီၢ်ဂၤဒီးဟံးန့ၢ်ဝဲဒၣ် မီၤဆံၣ်သူးအရ့လံ Canada, Canada, England လၢအဝဲဒၣ် USA နီၤ. အအံၤန့ၣ် အိၣ်တ့ၢ်က့ၤလၢမီၤဆံၣ်သူးကကိးထီၣ်က့ၤ အဝဲသ့ၣ်မံၤလၢမတၤတဂၤပာ်လၢမီၤဆံၣ်သူးကျါလဲၣ်လီၤ. အဃိသတးန့ၣ် ထံဖိကီၢ်ဖိကမျၢၢ် က့ၤကနၣ်က့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဝံၤဒီး မ့ၢ်သုကဘၣ်ဆၢထၢၣ်လၢတၢ်ကရၢကရိဖဲလဲၣ်တခါလဲၣ်ခီန့ၣ် သုကစၢ်ဆၢထၢၣ်ဒီး ဆုံးဖြတ် ဝဲဒၣ်ပှၤဟီၣ်ထံးမၤစၢၤတၢ်သ့ထဲလၢ ပတဲလီၤပၠးဘၣ်သုတၢ်ကစီၣ် ပတဲပၠးဘၣ်သုတၢ်ကဲထီၣ်သးလီၤနီၤ. အဃိန့ၣ် စစ်ကောင်စီဧါ မတၤဒုစံဧါ ပတၢ်လီၢ်တၢ်ကျဲတုၤလၢတၢ်လီၢ်တခါ ပမ့ၢ်ဟံးန့ၢ်ဃာ်တၢ်ဘံၣ်တၢ်ဘၢလံဘျီဒုန့ၣ် ပတအီၣ်ဘၣ်ဘၣ်န့ၣ် မ့ၢ်ပတဟံးန့ၢ်ဝဲတၢ်ဘံၣ်တၢ်ဘၢဘၣ်, ပတအီၣ်ဘၣ်ဘၣ်, ပတဟ့ၣ်လီၤအခွဲးဘၣ်န့ၣ် မတဂၤမး ဟဲပာ်လီၤအတၢ်တသ့ဘၣ်လၢပထံလီၢ်ကီၢ်ပူၤ နၢ်ဟူဧါ. အဃိန့ၣ် တဲလံတပှၢ်တၢၢ်တုၤလၢနခးနၤဝ့ၤလၢအချၢန့ၣ် တဲနၤ ထံဖိကီၢ်ဖိကမျၢၢ်တနာ်အီၤနၤလၢၤဘၣ်. ဘၣ်မနုၤအဃိသတးလဲၣ်, ပှၤကညီလၢဟဲလၢထံထၣ်စွ့ကဲသိးဒီးလၢ ကၠီၤတီနံၤတဒူၣ်န့ၣ် အပာ်လီၤသးလၢအသ့တၢ်ကူၣ်ဘၣ်ကူၣ်သ့, ပာ်လီၤသးလၢသ့တၢ်ကူၣ်ဘၣ်ကူၣ်သ့ ထီၣ်ကၠိပတီၢ်ထီ, ဘၣ်ဆၣ်သနာ်က့န့ၣ် ပှၤကညီသိးတီနံၤသ့ၣ်တဖၣ်တဒူၣ်အံၤန့ၣ် တၢ်ကူၣ်ဘၣ်ကူၣ်သ့အိၣ်, ဘၣ်ဆၣ်သနာ်က့ ကဲခိၣ်ကဲနၢ်လၢတသးကညီၤက့ၤထံဖိကီၢ်ဖိကမျၢၢ်ဘၣ်တဒူၣ်န့ၣ်, ခိၣ်နၢ်တဒူၣ်န့ၣ် မ့ၢ် ခိၣ်နၢ်န့ၣ် ပလိၣ်ဘၣ်လၢ သ့တၢ်ကူၣ်ဘၣ်ကူၣ်သ့, ခိၣ်နၢ်န့ၣ် ပလိၣ်ဘၣ်လၢအတၢ်သးဆးအိၣ်က့ၤ, အတၢ်သးကညီၤအိၣ်က့ၤ, နၢ်ဟူဧါ. တမ့ၢ်လၢသုကဲထီၣ်ခိၣ်နၢ်တဂၤတဂၤဒီး ပကမၢသုကဲထီၣ်ချံးတဘ့ၣ်ဘၣ်တဘ့ၣ်, သုဝးလီၤတၢ်လၢသုကစၢ်ထၢပူၤတပှဲၤလံတပှဲၤဒံးဘၣ်, ပှဲၤလံတပှဲၤဒံးဘၣ်တဂ့ၤ နၢ်ဟူဧါ. ဘၣ်မနုၤအဃိသတး တၢ်သ့ၣ်တဖၣ်န့ၣ် သုနီၤလီၤခီလီၤက့ၤလၢ ခိၣ်နၢ်ဖိလၢကဟဲထီၣ်လၢလီၢ်ခံသ့ၣ်တဖၣ်အံၤန့ၣ် ခီဖျိလၢသုတၢ်အိၣ်မူ စဲးတၢ်စဲးတၢ်သုအိၣ်မူယဲန့ၣ်အဃိသတးန့ၣ် သုပှၤကလုာ်န့ၣ် သုက့ၤကွၢ်စး စံၣ်ပယီၤသုးမီၤစိရိၤ, စံၣ်ပယီၤသုးမီၤစိရိၤ ဘၣ်ကီဘၣ်ခဲလၢထံဆၢကီၢ်ဆၢသ့ၣ်တဖၣ် သုလဲၤကွၢ်ဘၣ် ဖံသးပှၢ်သ့ၣ်တဖၣ်န့ၣ်, ပှၤဖိဒံဖိသၣ်သ့ၣ်တဖၣ်န့ၣ် ပှၤမိၢ်ဒံမိၢ်ဒၢသ့ၣ်တဖၣ်န့ၣ် လီၤသးကညီၤထဲလဲၣ်, ခီဖျိလၢသုပာ်ယံာ်အါထီၣ်သုတၢ်ပၢၢ်ဆၢအဃိသတးန့ၣ် သုတသးကညီၤက့ၤသုထံဖိကီၢ်ဖိဘၣ်အဃိသတးန့ၣ် သုလံၣ်ဘှဲၣ်မဲာ်နါဘှဲၣ်မဲာ်တၢ်န့ၣ်အဃိသတးန့ၣ် သုတၢ်လံၣ်တၢ်န့ၣ် အါတလၢလံ ထံဖိကီၢ်ဖိကမျၢၢ်သ့ၣ်ညါသုတၢ်အိၣ်သးလၢာ်လံ. နၢ်ဟူဧါ, သုလံၣ်ခီ တီနံၤ လံၣ်တုၤလၢနခးဝ့ၤ, နခးနၤဝ့ၤတကဲလံ ဝ့ၤတထီၣ်ဝဲလၢအလီၢ်ခံန့ၣ် ခီဖျိလၢ ပှၤကညီတဂၤ ပဒိၣ်ပှၤကိးလၢပဒိၣ်တီနံၤ ပဒိၣ်အဲၣ်နၤ ခံဂၤဝဲန့ၣ် မ့ၢ်ပၢကီၢ်သူလ့ၤန့ၣ် ကီၢ်သူလ့ၤတဘ့ၣ်ဝဲန့ၣ် ပှၤကညီကီၢ်တဘ့ၣ်ဝဲန့ၣ် ပှၤကညီန့ၣ် ကဘၣ်ကဲထီၣ်ဒၣ်ပှၤကုၢ်တစိၤသး ဝံၤန့ၣ် ကဘၣ်တးထီၣ်ပယီၤတစဲး ဝံၤန့ၣ် ပှၤကမျၢၢ်သ့ၣ်တဖၣ်န့ၣ် ကဲထီၣ်ပယီၤခဲလၢာ်လီၤ. တုၤလၢပှၤကညီကျိာ်မးန့ၣ် အဝဲသ့ၣ်ဘၣ်သးမၤလီၤမၢ်ဝဲဒၣ်န့ၣ် နၢ်ဟူဧါ စီၤမ့ထိမးန့ၣ် မ့ၢ်တဲတထဲအံၤန့ၣ် သု KNU ခိၣ်နၢ်ကလံၣ်က့ၤ ဘၣ်မနုၤအဃိသတးလဲၣ် စီၤမ့ထိနာ်က့ ပှၤကညီကလဲၣ် တၢ်လံၣ်ခိၣ်ဆၢယဲၢ်လီၤဒီး တုၤလၢကၠီၤတီနံၤတဂၤန့ၣ် စီၤမ့ထိအိးထီၣ်ကဒါအခံန့ၣ် နဘၣ်သ့ၣ်ညါ ကၠီၤတီနံၤတဂၤန့ၣ် ဖးနးလံ ပ KNU ခိၣ်နၢ်န့ၣ် ဖးနးလံ ပဝဲပပှၤကညီ KNU ခိၣ်နၢ်သ့ၣ်တဖၣ်လၢ စးဒံစးဂၤလၢတၢ်ဖီခိၣ်သ့ၣ်တဖၣ်န့ၣ် ဝးလီၤတၢ်လၢကစၢ်ထၢပူၤနၢ်ဟူဧါ မ့ၢ်အဲၣ်အပှၤကလုာ် မ့ၢ်အဲၣ်ထံအကီၢ်န့ၣ် အသုးမုၢ်သံၣ်ဘိတဂၤမးလၢ ယကျိချံတအိၣ်ဘၣ် ယကလဲၤခးတၢ် တအါထီၣ်ကိာ်ပူၤဘၣ် ယတဲနၤ တအါထီၣ်ကိာ်ပူၤဘၣ်. ခဲခဲအံၤန့ၣ် ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် အခးတၢ်လၢကမျၢၢ်တၢ်ဆီၣ်ထွဲလဲၤလဲၤလီၤ. လၢကဟဲလၢ KNU တၢ်ဆီၣ်ထွဲမနုၤလဲၣ် အတလၢတပှဲၤနီတဂၤဂၤဘၣ်. အဃိန့ၣ် နက့ၤကွၢ်လၢသုးက့ခံန့ၣ် သုးက့ခံန့ၣ် ပှၤဒီပုၢ်ဝဲၢ်ခံဂၤဟးက့ၤလဲၤမၤတၢ်မၤ လဲၤမၤတၢ်မၤဟးက့ၤ ခီဖျိလၢပှၤသ့ၣ်ညါလၢကၠ့အိၣ် ပယီၤသုးမီၤစိရိၤမၤသံဝဲလၢအဝဲဒၣ်အကျဲန့ၣ် နီၢ်နီၢ်န့ၣ် သုးက့ခံ သုးက့ခိၣ်ဂ့ၤ သုးက့ခံအဝဲဒၣ်ဟ အဝဲပကတဲလဲၣ် KNU ခိၣ်နၢ်ကဘၣ်ဟံးန့ၢ်တၢ် တၢ်အရ့ဧါ ကဘၣ်ဟံးန့ၢ် action တမံၤမံၤ တဟံးဘၣ်. မ့ၢ်ဟိဝဲန့ၣ် အဲၣ်ပှၤကလုာ်ကိးဂၤဒဲးလီၤ. တုၤလၢမ့ၢ်မၤလၢ action ဘျီန့ၣ် action တဂၤမးတမၤဘၣ်. က့ၤဆိကမိၣ်ထံကဒါ နၢ်ဟူဧါ, က့ၤဆိကမိၣ်ထံကဒါဖဲန့ၣ်, တုၤလၢစီၤမ့ထိအိးထီၣ်ဝဲဒၣ် တီနံၤအခံလံဘျီဒ်န့ၣ် သုကဲသုးမုၢ်သံၣ်ဘိလၢသုဒုးတၢ်မုၢ်မဆါတနံၤညါ, သုကဒုးကလီတၢ်ဧါ, သုကဟ့ၣ်လီၤလၢာ်ပှၤကလီသုတၢ်ဆၢကတီၢ်ဧါ, ဒီးသုကဟ့ၣ်လီၤသုသးသမူကလီကလီဧါ, ဆိကမိၣ်မ့ၢ်ထံ ဆိကမိၣ်မ့ၢ်ထံ, သုဝံထီၣ်ထၢက့ၤအိၣ်ဒီးသုဖိသုမါလၢဟံၣ်သ့ၣ်သ့လီၤ. ဘၣ်မနုၤအဃိသတးလဲၣ်, ပှၤတဒူၣ်န့ၣ်မၤလၢအကစၢ်ကျီၢ်ကျါလီၤ. ပှၤကဆၢတၢ်မ့ၢ်တၢ်တီတဟးမၤသံပှၤညီလီၤ. ပှဲၤန့ၣ်လီၤ နၢ်ဟူဧါ. အအံၤန့ၣ်မၤသးလဲၣ်, သုးက့လွံၢ်, က့ၤကဒါသုးက့လွံၢ် အအံၤန့ၣ် ကရၢကရိသး, သုးခိၣ်ကၠီၤပှၤယ့လးနီၤ, သုးခိၣ်ကီၤလၤဝါ, သုးခိၣ်လါဒိၣ်, အစိဒီးကီၢ်သဘျ့ဂၤန့ၣ်, လါဒိၣ်အပုၢ်န့ၣ် အမံၤလၢကီၢ်သဘျ့န့ၣ်, အသးဝံၣ်ဒၣ်န့ၣ်, တၢ်တဂၤန့ၣ် နာ်က့န့ၣ် သုကဘၣ်ပလၢသုးက့လွံၢ်ဟီၣ်ကဝီၤအပူၤမ့ၢ်ဂ့ၤ, လၢတၢ်လီၢ်တၢ်ကျဲတတီၤဘၣ်တတီၤလၢယိၤကီၢ်မ့ၢ်ဂ့ၤန့ၣ် သုကဘၣ်ပလီၢ်သးလၢကီၢ်သဘျ့တဂၤန့ၣ်, ဘၣ်မနုၤအဃိသတးလဲၣ်. အကဲန့ၢ်အကၠီလါဒိၣ်အတၢ်မဲာ်ချံ, ဘၣ်ဃးဒီးလၢ KTLA အဖိအမါအိၣ်ဖဲလဲၣ်, ဘၣ်ဃးဒီးလၢ KTLA အမၤမတၤဒ်လဲၣ်န့ၣ်, အပာ်သးဒီးစိဒီး တမၤသုးတၢ်ဖံးတၢ်မၤဘၣ်, ဘၣ်ဆၣ်သနာ်က့န့ၣ် မၤကျဲၤကျီအသး, အဃိသတးန့ၣ် ပလီၢ်သးလၢပှၤတဂၤလၢအမံၤလၢကီၢ်သဘျ့န့ၣ် ခဲခဲကီၤလၤဝါတဂၤန့ၣ်, သုးခိၣ်ကီၤလၤဝါ, ယကၢ်မၤနာ်က့ ယနၢ်ဟူလၢအဝဲလဲၤထီၣ်ပိာ်သုးခိၣ်ကီၤလၤဝါခံ, လၢကဲသူနာ်က့, ယစဲးသွဲအဝဲဆၢန့ၢ်အတၢ်ဂီၤန့ၣ် ဖဲမုၢ်အကၢၤ, ဘၣ်ဆၣ်သနာ်က့ ယနၢ်ဟူက့ၤ ဖဲမုၢ် ယနၢ်ဟူက့ၤတၢ်ကစီၣ်လၢတၢ်လီၢ်ခံလၢအဝဲလဲၤအီၣ်ကဲသူနာ်က့, ဘၣ်ဆၣ်သနာ်က့ အဝဲကဘၣ်တဲအါလၢယၤန့ၣ် အဃိန့ၣ် ခဲခဲန့ၣ် အဝဲသ့ၣ်စ့စ့ဘၣ်ဒၣ်လၢ အဝဲသ့ၣ်ကမၤဖျိး KTLA လၢသုးက့လွံၢ်ဟီၣ်ကဝီၤအပူၤ ပျီပျီရှဲရှဲအဃိန့ၣ်, ကိးန့ၢ်ဝဲ BGF, ကိးန့ၢ်ဝဲဒၣ်သုးက့ဃုဟဲလီၤ, သုးက့ဃုဟဲလီၤ, ဝံၤန့ၣ်ကိးန့ၢ်ဒီးတမျးအမီၤအဖှဲးတဖှဲးန့ၣ်, ကလဲၤထီၣ်ခးဒၣ် KTLA ခးဂီၤ, သုကဘၣ်ခးဖးယံာ်လံ. ဘၣ်မနုၤအဃိသတးလဲၣ်, မ့ၢ်တမၤဘၣ်တကဲန့ၣ်ဘၣ်ဃီဒ်န့ၣ်, နၤတဝံၤယၤတဝံၤ, မၤသံလိာ်သးလၢမုၢ်ထီၣ်တဂၤမုၢ်နုာ်တဂၤ, အရှင်းတချ့ဘၣ်. ပှၤမၤတၢ်မ့ၢ်တၢ်တီတဖုလၢပှၤဟးအီၣ်ဟုၣ်တၢ်တဖုန့ၣ် အကဲလိာ်သးတသ့ဘၣ်. တၢ်လၢသုးက့လွံၢ်သုးရ့ၣ် 10 န့ၣ် တမျးဒီတဖု, ခဲခဲမွ့စါအါထီၣ်ဒဲးလၢတမျးတဖု, အဃိသတးန့ၣ် ဒီပုၢ်ဝဲၢ်သ့ၣ် ပဲာ်ထံနီၤဖးက့ၤလၢသုးက့လွံၢ်တၢ်အိၣ်သးလၢမုၢ်မဆါတနံၤညါအံၤ, ဒီးပှၤကညီလၢထံချၢကီၢ်ချၢတနီၤနီၤ, ဒီးပှၤကညီလၢအိၣ်လၢ KNLA တနီၤ တဲလၢတထံၣ်ဝဲဒၣ် အဝဲဒၣ် KTLA တခးနီတဘျီဘျီဘၣ်. မ့ၢ် KTLA အခးနာ်က့ ပှၤထီၣ်စခါန့ၢ်မး ပှၤမံၤအိၣ်ထီၣ်လၢပှၤခးတၢ်တမ့ၢ်ဘၣ်. တၢ်လၢပှၤကဲသုးန့ၣ် ထီဘိန့ၣ် ပှၤဟးလူၤဃုပှၤဒုၣ်ဒါလီၤ. ပှၤရွှေအိုလဲၤလီၤခးတၢ်လၢဝ့ၢ်ပူၤ, သုတဲလၢ သုတဲဒီးယုၢ်လၢအဝဲဒၣ်ပှၤ KTLA တခးတၢ်ဘၣ်. အဲၣ်စ့ဝါခးတၢ်လၢညါခါလဲလိာ်, သုတဲလၢအဲၣ်စ့ဝါန့ၣ်တခးတၢ် KTLA တခးတၢ်ဘၣ်. အအံၤ သုးခိၣ်ထးဆဲး ခးတပှၢ်တၢ်ဝဲဟဲကွံာ်လီၤတပှၢ် drone လဲလိာ်လၢ ထံဆဲးမဲာ်ယွၤအသိးကျိၤန့ၣ်, ခဲခဲန့ၣ် လိၣ်ဘၣ် sniper ဘၣ်မနုၤအဃိသတး sniper မ့ၢ်တအိၣ်န့ၣ် ပှၤခးလီၤ drone န့ၣ် drone တ ပှၤခးလီၤ drone တဝီဝီန့ၣ် ဘိသၢဖျၢၣ်သၢဖျၢၣ်, ပှၤသမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်ဒိ ဘၣ်မနုၤအဃိသတးလဲၣ် ပစုကဝဲၤတဂ့ၤဘၣ်အဃိသတးန့ၣ် ပပှၤကလုာ်သ့ၣ်တဖၣ်န့ၣ် ဘၣ်ဒိဘၣ်ထံး ပသမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်ဒိဘၣ်ထံး ဖဲအယ့ၢ်ပူၤန့ၣ် သုအါထီၣ်သုကိာ်ပူၤ သုမၤတၢ်ဒ်သိးထွံၣ်န့ၣ်, သုတဲပၠး KTLA န့ၣ် တခးတၢ်ဘၣ်, ဟးမၤအိၣ်ထီၣ်တၢ်ခးတၢ်ဝဲဘျီလဲၣ်. KTLA လၢသုးက့လွံၢ်ဟီၣ်ကဝီၤအပူၤန့ၣ် ခးတၢ်ကိးနံၤဒဲးလီၤ. ပှၤမ့ၢ်ထီၣ်ဖိးန့ၢ်မး ဖျါလၢပှၤခးတၢ်ယဲယဲန့ၣ်ဧါ. နကထီၣ်ဝဲဖိးတဖျၢၣ်ဖျၢၣ်န့ၣ် နဆိကမိၣ်န့ၣ် နလိၣ်ဘၣ်ကျိချံ ကျိချံထဲလဲၣ်, နဘၣ် ready ဂၤထဲလဲၣ်. သုတဲဒ်န့ၣ်ကဲ သုဆီၣ်ထွဲမၤစၢၤ KTLA ပှဲၤဘၣ်လဲၣ်ကစၢ်သု, တဘၣ်ဘၣ်သုဆီၣ်ထွဲမၤစၢၤဘၣ်. အိၣ်သုတဲအီၤတဲသီလဲၤလဲၤလီၤ. ဝံၤန့ၣ်သုဟဲအဲၣ်ဒိးလၢပှၤကညီခါကဆီၣ်ထွဲမၤစၢၤသုတဲ, သုတဲဖဲသုတဲ, တၢ်လၢသုးတဖုန့ၣ် အကမျၢၢ်မ့ၢ်တအိၣ်ဘၣ်န့ၣ် အဆၢထၢၣ်တသ့ဘၣ်. ကီၢ်ရ့ၣ်ဘျံးတဝဲၢ်န့ၣ် okay, အဲၣ်ခွံတဂၤန့ၣ် ဟးဖီၣ်ဆူၣ်အပိာ်မုၣ် အဲၣ်ခွံကဲတမျး, မ့မ့ၢ်ဘၣ်ဖဲကဲသိးလၢသုတၢ်စံးတၢ်ကတိၤအဖီခိၣ်န့ၣ် ကမျၢၢ်မ့ၢ်တတူၢ်လိာ်ဘၣ်န့ၣ် အဲၣ်ခွံန့ၣ် ဆၢထၢၣ်မုၢ်မဆါတနံၤညါအံၤန့ၣ် အသုးမုၢ်သံၣ်ဘိတအါတထဲအံၤဘၣ် စတဲသု သ့ၣ်ညါလီၤသုသး, ထံၣ်အၢထံၣ်သီ သုးခိၣ်အဲၣ်ခွံ 24 နၣ်ရံၣ်န့ၣ်, သုကစၢ်မးန့ၣ်မး သုတတုၤအီၣ်ထီၣ်ဘၣ် comment တဘ့ၣ်ဘၣ်. သုလဲၤအိၣ်ဝဲလၢသုးက့လွံၢ်ဟီၣ်ကဝီၤအပူၤ, သုကဲဝဲဘၣ်သုးက့လွံၢ်ဖိ ဆံးဆံးန့ၣ် တဲသု, သုးက့လွံၢ်တၢ်အိၣ်မူန့ၣ် သုကသ့ၣ်ညါဘၣ်. ပှၤမတဂၤဘၣ်ကဆၢထၢၣ်ကဲသိးဒီး အဲၣ်ခွံတဘူၣ်ဘၣ်. အဲၣ်ခွံဆၢထၢၣ်တၢ် နဘၣ်သ့ၣ်ညါလၢ အဖးဒူလံ. အဆၢထၢၣ်တၢ်အံၤ နဘၣ်သ့ၣ်ညါလၢ အဖးဘူၣ်ဒၣ်လံ. မတဂၤဆၢထၢၣ်ဘူၣ်လဲၣ်. လၢညါခါန့ၣ်မး ယွၤသုးမုၢ်ဒိၣ်ဆၢထၢၣ်န့ၣ် ဘၣ်တၢ်ရှဲဝံၤအီၤချ့ချ့လီၤဒံဧါ. ဘၣ်မနုၤအဃိသတးလဲၣ်, မၤတံာ်တာ်ပှၤတၢ်ဖံးတၢ်မၤလၢပယီၤသုးမီၤစိရိၤ မၤတံာ်တာ်ပှၤတၢ်ဖံးတၢ်မၤလၢပယီၤသုးမီၤစိရိၤ, ဒ်သိးဒီးအဲၣ်ခွံဆၢထၢၣ်မုၢ်မဆါတနံၤညါအံၤလီၤ. အဝဲသ့ၣ်တဘၣ်သးဝဲဒၣ်ဘၣ်. ဘၣ်မနုၤအဃိသတးလဲၣ်, မၤအီၣ်စံးဘီယဲတအါယၤဘၣ်, ကမၤအီၣ်ထူအီၤဒီး ကမျၢၢ်မ့ၢ် complain အီၤဒီး KTLA မ့ၢ်ဟဲအီၤဒီး အတၢ်ဖံးတၢ်မၤကဆူး, ကဟးဆါအါထီၣ်ပိာ်မုၣ်အီၤဒီးတၢ်မၤကဆူး, အဃိသတးန့ၣ် ကဘၣ်သးမၤနၢၤဝဲဒၣ်သုးခိၣ်အဲၣ်ခွံအတၢ်ဆၢထၢၣ်အံၤလီၤ. ပှၤဆၢထၢၣ်တၢ်ကီၢ်ရ့ၣ်ဘျံးတဝဲၢ်ဒီတဘ့ၣ်ဘ့ၣ် 95% ပှၤမ့ၢ်အိၣ်လၢ KTLA န့ၣ်, 5% အိၣ်လၢ KNLA န့ၣ် မ့ၢ်တဂၤဆၢထၢၣ်တၢ်လၢတၢ်မ့ၢ်တၢ်တီလဲၣ် က့ၤဆိကမိၣ်ဒီးထံၣ်, ပတဲလၢ စကဲမူန့ၣ် တအိၣ်သုးက့လွံၢ်ဘၣ်, စကဲမူတသ့ၣ်ညါသုးက့လွံၢ်တၢ်အိၣ်သးဘၣ်, ဂ့ၤလံ, တဘၣ်နီတမံၤဘၣ်. ပှၤကညီလၢအိၣ်လၢသုးက့လွံၢ်ဟီၣ်ကဝီၤအပူၤ, အိၣ်လၢကီၢ်ပယီၤတကပၤ, သ့ၣ်ညါတၢ်အိၣ်သးလီၤတံၢ်လီၤဆဲး, ဘၣ်မနုၤအဃိသတးလၢဘၣ်ဆၢထၢၣ်လၢအဲၣ်ခွံလဲၣ်မ့ၢ်ကါ, ကစးသုဒ်, မ့မ့ၢ်လၢအဲၣ်ခွံတဂၤန့ၣ် မ့ၢ်အၢမ့ၢ်သီမးတဘၣ်ဘၣ်န့ၣ် ဟါ, ပှၤအၢပှၤသီန့ၣ် မတၤကပိာ်အခံလဲၣ် တဲသု. အအံၤ, ကၠီၤမူဂ့ၤတဂၤန့ၣ်နာ်က့, အိၣ်တသ့အိၣ်တဘၣ်ဘၣ်. အိၣ်လၢသုးက့ဃုန့ၣ် အီၣ်ကလိအီၣ်ကလီတၢ်အီၣ်ဝဲတဘျဲဒံးဘၣ်. လဲၤလီၤလၢသုးက့လွံၢ်န့ၣ် ဟးထၢဆူၣ်ထၢကၠီၤသုး, ပှၤမိၢ်ပှၤပၢ်သူၣ်ဘၣ်ဖှီၣ်သးဘၣ်ဖှီၣ်အံၤဒီးသ့ၣ်ညါလၢယ့လးခံဂၤန့ၣ် လၢကၠီၤဒါဒါဖဲန့ၣ် ကၠီၤရိ ကၠီၤပှၤ, ပှၤတဒူၣ်န့ၣ် ဒီဆွေဒီမျိုးဖဲန့ၣ် ကဲသုးဖဲန့ၣ်ဘျီန့ၣ် တီၢ်လီၤသးပတီၢ်ဖဲန့ၣ် လၢကီၢ်ရ့ၣ်ခိၣ်ဧါ သုးဒ့ခိၣ်ဧါ မတၤတဂၤခိၣ်လဲၣ် ခိၣ်မးခိၣ်ဘီဒ်န့ၣ် ဟးအီၣ်ကလိအီၣ်ကလီထံဖိကီၢ်ဖိ ဝံၤန့ၣ် ကၠီၤပှၤ ယ့လး, ဘယ့ၣ်တဒူၣ်န့ၣ် လၢမၤသံဘၣ်သရၣ်ဟဲခုၣ်ဖဲဘယ့ၣ်တဂၤဝဲန့ၣ်, ခဲခဲန့ၣ် ဟးလူၤဃုဝဲဒၣ် ကၠီၤဆၣ်ဝါဖိ အဝဲလဲၤ အဒ့ဖိလဲၤလိာ်, ဘၣ်မနုၤအဃိသတးလဲၣ်, အဝဲသ့ၣ်မၤသံသရၣ်ဟဲခုၣ်န့ၣ် ပှၤထံၣ်ပျီပျီရှဲရှဲ, ပှၤထံၣ်လၢပှၤမဲာ်သၣ်ချံ, မၤဝဲဒ်လဲၣ်ပှၤသ့ၣ်ညါ, အဝဲဒၣ်ပိၢ်စၢ်ယဲလဲၣ် လဲၤတုၤလီၤဝဲဒၣ်ဖဲလဲၣ် ပှၤထံၣ်သ့ၣ်ညါခဲလၢာ်ကၠီပျီဃိန့ၣ်မး, ပှၤတဂၤဝဲန့ၣ် မ့ၢ်အိၣ်မူအီၤဒ်န့ၣ် အဝဲသ့ၣ်တၢ်ဂ့ၢ်တၢ်ကျိၤန့ၣ် ကပီၢ်ထီၣ်အါထီၣ်မးအါထီၣ်အဃိသတးန့ၣ် ဟးလူၤဃုမၤသံလၢပှၤတဂၤန့ၣ်, သုမၤသံတန့ၢ်ဘၣ်, သုတထံၣ်ဘၣ်အိၣ်ဖဲလဲၣ်. တၢ်ဘံၣ်တၢ်ဘၢန့ၣ်လၢလၢပှဲၤပှဲၤလီၤ. မ့မ့ၢ်လၢ okay, အဝဲတဲဖျါထီၣ်တၢ်န့ၣ် မ့တမ့ၢ်တၢ်မ့ၢ်တၢ်တီဘၣ်ခီန့ၣ် သုကဘၣ်ဟးလူၤမၤသံအီၤလီၢ်ဝါ, သုကဘၣ်ကိၢ်ဘၣ်ဂီၤလီၢ်ဝါ, တအိၣ်ဘၣ်မ့ၢ်ဧါ. အဃိန့ၣ် သုးက့လွံၢ်ဟီၣ်ကဝီၤအပူၤန့ၣ် ပမ့ၢ်ကွၢ်လၢမုၢ်မဆါတနံၤညါန့ၣ် KTLA တၢ်ဆၢထၢၣ်ဝဲန့ၣ် ဆၢထၢၣ်လၢကမျၢၢ်, အဲၣ်ကမျၢၢ်, သ့ၣ်ညါကမျၢၢ်တၢ်တူၢ်ဘၣ်. သုကဟးလူၤပှၤဟးတကၠိၢ်တကၠိၢ်အီၤဒီး နသုဟးလူၤခးပှၤညီ, ပှၤဟးတကၠိၢ်ဟးခးပှၤညီ, ပှၤက့ၤခးဒၣ်နသုဘျီဒ်န့ၣ်, သုဟး အအံၤမးအကျိချံလီၤတဲာ်, ပှၤခးသုလၢအကျိချံလီၤတဲာ်ဝဲ, ပှၤကျိချံဘ့ၣ်တလီၤတဲာ်ဒီး ပှၤခးကျိအကဖျိးထီၣ်ဧါ, ဆဲးပျုၢ်သုသးဖဲဘၣ်ဒၣ်. Oh, thank you, thank you. တၢ်လၢတၢ်ပၢၢ်ဆၢန့ၣ် နဆဲးပျုၢ်သးတသ့ဘၣ်. နဟါ ခီၣ်ထီၣ်ဒီးသုးက့ခိၣ်တဂၤန့ၣ် ထီၣ်ထီၣ်လိာ်သး, ကၠီၤလါထီၣ်တဂၤန့ၣ်နာ်က့ တကျီတကျါတကျၢတကျံနီတမံၤဘၣ်, အိၣ်လၢမဲတစိၢ် လၢအမဲတရီတရီန့ၣ်, အမဲတရီတရီလၢအမဲတစိၢ်ဝဲန့ၣ် ဟဲကဲသုး, မ့ၢ်ကၠီၤလါထီၣ်န့ၣ် လဲၤဘၣ်တၢ်မဲာ်ညါလဲၤခးပယီၤတဘျီဘျီက့ၤဧါ, ယကစးဝဲထံတဲလၢလၢဟုသုးခိၣ်အဲၣ်ခွံ KTLA တဖုန့ၣ် တခးဘၣ်ပယီၤနီတဘျီ, လၢနလါထီၣ်နဖိလ့ခံဒုန့ၣ် မ့ၢ်အခးပယီၤတဘျီဘျီက့ၤဧါ, လၢအကစၢ်န့ၣ် လၢဟးခးမုာ်လၢ KTLA အပှၤတဒူၣ်န့ၣ်လီၤမး. ဆဲးပျုၢ်သုသးတဂ့ၤဘၣ်မးတၢ်ပၢၢ်ဆၢန့ၣ်, မၤသးမ့ၢ်မနီၢ်ကၠီၤမူဂ့ၤနာ်က့, နဟါ, အိၣ်တသ့အိၣ်တဘၣ်ဘၣ်, မူဂ့ၤအမါန့ၣ်အိၣ်လၢယိၤကီၢ်န့ၣ် နဟါ, အဝၤန့ၣ်လဲၤလီၤမၤအၢမၤသီလၢသုးက့လွံၢ်န့ၣ်, လဲၤမၤအၢမၤသီဝဲမုၢ်လံၤမုၢ်ပှၢ်, လဲၤမၤအၢမၤသီဝဲဖိဝဲမါ, လဲၤမၤအၢမၤသီဝဲဖိပှၤဝၤ, ပှၤခီၣ်တိၤ ပှၤခီၣ်ဒီးတိၤလၢာ်လံ. အဃိန့ၣ် မူဂ့ၤအမါအိၣ်လၢယိၤကီၢ်န့ၣ် သုမ့ၢ်ထံၣ်န့ၣ် နဟါ, မၤဆီးထီၣ်တစဲးဖိ, မၤဆီးထီၣ်တစဲးဖိ ဟးတရီနီတစဲးဖိ, ကကန့ၣ်မးအဝၤန့ၣ် အကိးယ့စၤကအိၣ်, ပှၤဖိပှၤဝၤမၤတၢ်ပၢၢ်ဆၢနာ်က့ ပှၤခးပယီၤသုးမီၤစိရိၤလီၤ. တမ့ၢ်ပှၤက့ၤခးဒၣ်နသုဘၣ်, ဘၣ်လီၤနဘၣ်သုဘၣ်အိၣ်မူယဲန့ၣ် ဟါ လၢအဖိအမါ အဖိ အဒံၣ်အဖိနာ်က့ အဖိအမါဟးန့ၣ် ဟးလူၤတရီ မူဂ့ၤန့ၣ် ဟးလူၤတရီ, နၤတရီယၤတရီလီၤ, နၤတရီယၤမါ ယၤတရီယၤနၤမါလီၤ, ဘၣ်နီတမံၤဘၣ်. အဃိန့ၣ် မူဂ့ၤတဂၤဝဲန့ၣ် အအဲၣ်ဒိးအိၣ်မူဖုၣ်ဖုၣ်ဖိအဃိန့ၣ် လဲၤလီၤလၢသုးက့လွံၢ်ဟီၣ်ကဝီၤအပူၤ ဝံၤန့ၣ်ဟးစံၣ်ကီးလၢပှၤဖိပှၤဝၤ, ပှၤဖိပှၤမါအိၣ်ဖိဆံးဆံးဖိန့ၣ် ဟးကိးပှၤတၢ်, ဝံၤန့ၣ်ဟးလီၤပှၤမါပျဲး, နစ့အိၣ်န့ၣ်ပှၤသ့ၣ်ညါမူဂ့ၤနဟါ, နစ့အိၣ်န့ၣ်ပှၤသ့ၣ်ညါ, တၢ်လၢပှၤကညီတဂၤန့ၣ် ဝၤအိၣ်လံဖိအိၣ်လံန့ၣ် ပှၤမ့ၢ်လီကီပှၤပျဲးယဲၢ်ကလးလီၤန့ၣ်မး နဟါ, ပှၤတဟံးပှၤဝၤဘၣ်, ယဲၢ်ကလးန့ၣ် ပှၤဟးတူၢ်ငါတနံၣ်န့ၣ်ဘၣ်န့ၣ်လီၤ နဟါ. ကဲသုးခိၣ်ကဲသုးခိၣ်ပျုၢ်, သုးခိၣ်ဟဲထီၣ်န့ၣ် ဟဲထီၣ်န့ၣ် အထံၣ်ဖိဃဲတဘိ, လၢခံမးကျိအီၣ်စ့အိၣ်န့ၣ် ကဟးလီၤန့ၢ်ဒၣ်လၢအဖိအမါပျဲၢ် က့ၤကွၢ်ကဒါဒီး ဖဲဒ့မုၣ်ဖဲလၢသုးရ့ၣ် 10 တမျၢ်အမိၢ် ဖီၣ်န့ၢ်ဝဲဝံၤ က့ၤဆှၢတၢ်လၢသုးရ့ၣ် ကၠီၤလါထီၣ်အစခါန့ၣ် ခဲကဲက့ၤကဒါလံ, လဲၤထီၣ်တၢ်ဆါဟံၣ်လၢညါခါတဘျီန့ၣ် အဝဲဒၣ်သုးခိၣ်အဲၣ်ဖိထုးဒီး အအံၤန့ၣ် ဟးက့ၤလီၤတၢ်ဆါဟံၣ်နာ်က့န့ၣ် အတၢ်ဆါန့ၣ်က့ၤစးထီၣ်ကဒါဒီးလံ. အအံၤသုးခိၣ်ဖိလ့ ဖိသၣ်မုၣ်ဂၤန့ၣ် အဝဲဒၣ်ဟ အတၢ်ဆူးတၢ်ဆါစးထီၣ်ဒီးလံ. အအံၤ ပှၤတလဲၤဆှၢဘၣ်တၢ်ဆါဟံၣ်ဒံးဘၣ်, နဘၣ်သးဟံးမူဒါ, တုၤလၢပှၤလဲၤဆှၢတၢ်ဆါဟံၣ် ပှၤဟ့ၣ်လီၤအလၢဘူးအလဲလၢပျီမး နကစဲးဆဲးထီၣ်သးလၢဖိ, မ့ၢ်လၢဘၣ်တၢ်မၤစၢၤနကမၤစၢၤ, မၤအီၣ်မံၤတဂ့ၤ, နဝၤ တၢ်လၢပကဲခိၣ်နၢ်ဒီတဂၤ ပကဲလၢသုးက့ခိၣ်ဒီတဂၤ ပကဟးမၤအီၣ်ပမံၤပသၣ်ကဲန့ၣ်လၢ်, သ့ၣ်ခးရှံရှံန့ၣ် ပှၤတမၢသုအမၤအီၣ်သုမံၤသုသၣ်ကဲန့ၣ်ဘၣ်. အအံၤပှၤကညီလွံၢ်ဂၤလၢသုဖီၣ်န့ၣ်န့ၣ် ဘၣ်လဲၤသုတပျၢ်ဒံး သုတဲလၢသုတမၤတၢ်နီတမံၤမံၤဘၣ်, သုတဲလၢသုက အတၢ်ကမၣ်တအိၣ်ဘၣ်, ပကဲပှၤကညီကဒဲကဒဲ ပတမၤဆါလိာ်သးနးလိာ်သးဘၣ်, ပှၤဒီမိၢ်ဝၤခံဂၤန့ၣ် အဒံၣ်အဖိကဘၣ်အိၣ်, က့ၤကိး, က့ၤပျၢ်ထီၣ်က့ၤ, သုက့ၤဆှၢမ့ၢ်တသ့ဘၣ်န့ၣ် က့ၤဆှၢဝဲထံဆၢကီၢ်ဆၢဝဲဘီတံၢ်န့ၣ်, နဝၤ, သုတလိၣ်က့ၤဆှၢလၢကီၢ်ပယီၤနီတကၠိၢ်ဘၣ်, သုကပျၢ်ထီၣ်နီၢ်ကီၢ်ဧါ, သုမ့ၢ်ပျၢ်နီၢ်ကီၢ်န့ၣ် ပကစံးစ့န့ၣ်ဒံး ဟါ, ဝံၤလီၤနလဲၤဒ့ဖိလၢပှၤတဂၤလီၤန့ၣ် မၢအမိၢ်ဟဲထီၣ်ထံၣ်, ပှၤမိၢ်ဟဲထီၣ်ထံၣ်တတီတဘျီတဒိးထံၣ်, ခံဘျီတဘျီဒိးထံၣ်တဘျီ, သၢဘျီတဘျီ, တဲလၢကပျၢ် တပျၢ်ဒံးဘၣ်. နသုတဲလၢသုမ့ၢ်ဖီၣ်န့ၢ်ပှၤကညီဖိန့ၣ် သုတမၤတၢ်နီတမံၤဘၣ်မ့ၢ်ယါ, သုတဲလၢသုမ့ၢ်ဖီၣ်န့ၢ်ပှၤကညီဖိန့ၣ် သုအဲၣ်သုကွံသုဖးဘၣ်အီၤမ့ၢ်ယါ, သုပျိးဂၤဖဲန့ၣ်န့ၣ် အတၢ်ကမၣ်မတၤလဲၣ်, တၢ်လၢပှၤပျိးဂၤညီန့ၣ် ပှၤတဒူၣ်ဝဲန့ၣ် အတၢ်ကမၣ်မ့ၢ်အိၣ်မးပှၤပျိးဂၤဝဲ, တၢ်ကမၣ်မ့ၢ်တအိၣ်ဘၣ်ဒီးပျိးဂၤဝဲဒၣ်ဘၣ်. အဃိန့ၣ် မၤမ့ၢ်ရှ့ တၢ်ဖံးတၢ်မၤန့ၣ် တဲလၢ တဲလီၤ ဘၣ်လီၤလၢတဲလီၤလၢ social media ပျၢ် တပျၢ်ဘၣ်. သုဖီၣ်တံၢ်ဂၤဖဲန့ၣ်လီၤ. သုဘၣ်သးလုၢ်အီၣ်ဧါ. ဟါ, သုမ့ၢ်ဘၣ်သးလုၢ်အီၣ်ဟီဒ်န့ၣ် လဲၤဖီၣ်အါထီၣ် KTLA အဖိအမါန့ၣ် က့ၤလုၢ်ဝဲန့ၣ်မး အဝၤမၤဘၣ်တၢ်ပၢၢ်ဆၢအ့စ့စ့ တလိၣ်ကိၢ်လိၣ်ဂီၤလၢဖိမါအဂီၢ်ဘၣ် ရှ့, ဖီၣ်ဂၤဖဲနသုးရ့ၣ်ပူၤန့ၣ် လုၢ်အီၣ်လုၢ်အီၣ်ဖဲန့ၣ် ကၠီလါထီၣ် တံၤတုၤနၤ, ပှၤတဲသုဒီတနံၤဒီတနၤ သုတၢ်သ့ၣ်ညါတအိၣ်ဘၣ် သုတၢ်သးဆးတအိၣ်ဘၣ် နဟူ သုအဲၣ်လီၤကနဲၣ်သုကစၢ်သးလီၤ. ဟါ, သုဘၣ်သးလုၢ်အီၣ်ညီဖးဒိၣ်ညါသံ, ကၠီလါထီၣ်, သုဘၣ်သးလုၢ်အီၣ်ညီဖးဒိၣ်ညါ, သုဘၣ်သးလုၢ်အီၣ်ညီဖးဒိၣ်အဃိသတးန့ၣ် လဲၤဃုဖီၣ်န့ၢ် KTLA ဖိအမါခဲလၢာ်, က့ၤပာ်ဖဲနသုးရ့ၣ်ပူၤန့ၣ်, လုၢ်အီၣ် နသုကမၤဃးဃ့ညါ, ဟါ, သုကမၤစ့ KTLA သုလဲၤထီၣ်လံမ့ၢ်ယါ, ဘၣ်သးနၢ်ဟူဘၣ်သးကျိသီၣ်လံ, ခးမဲာ်ချ့, သုတဘၣ်ဘၣ်န့ၣ်ညါ, ပယီၤ, မ့ၢ်တဲလၢလၢ, ဟါ, ဒဲဒဲမုၣ်ကီၢ်ရ့ၣ်ပျံၤတဝဲဧါ, ဟါ, နီၢ်ဆၢတိၣ်, နတဲအီၤဒ်လၢ KTLA န့ၣ် တခးပယီၤပှဲၤဘျီလဲၣ်, သုဆီၣ်ထွဲဒၣ်န့ၣ်ကွၢ်ကနၣ် ပှၤဆီၣ်ထွဲ KTLA လၢပှၤဆီၣ်ထွဲ နကၠီၤလါထီၣ်သ့ၣ်တဒူၣ်န့ၣ်န့ၣ်ဧါ, KTLA န့ၣ် ကသးနမးဒီးကၠီၤလါထီၣ်သ့ၣ်တဒူၣ်န့ၣ်ဖးနၤ, န KNLA တဒူၣ်န့ၣ် ယထံၣ်လီၤဖိးပှဲၤဖျၢၣ်လဲၣ်လၢသုးက့လွံၢ်ဟီၣ်ကဝီၤပူၤစးလၢ 1997 န့ၣ်, ဟါ ဖိးပှဲၤလီၤပှဲၤဖျၢၣ်လဲၣ်, ပတဲဒိ KTLA တခးပယီၤဘၣ်, မ့မ့ၢ်လၢလၢ KNLA တကပၤဟီဒ်န့ၣ် မ့ၢ်ခးလီၤဒီးပယီၤဟီဒ်န့ၣ် ပ compare ကဘၣ်ဘၣ်, ပထိၣ်သတြီၤကသ့, ဝဲအံၤန့ၣ် တဖုဖုမး တကျိၤဘၣ် အယ့ၢ်ပူၤန့ၣ်, ဟးလူၤမၤသံကဒါပှၤကညီန့ၣ်, အီၣ်ကလိကဒါပှၤကညီန့ၣ်, နအီၤလ့ဘၢအမျိုးတမျိုး, အီၤလ့ဘၢအမျိုးဒီတမျိုးန့ၣ် တဲနၤ, ထိးကလ့ၤ, အီၣ်ကလိအီၣ်ကလီတၢ်အီၣ်ဟီၣ်ခိၣ်အံၣ်ဆါအီၣ်ဟီၣ်ခိၣ်တဒူၣ်န့ၣ် ဟါ, ဘၣ်သးထီၣ်ဒီးသုးက့ခိၣ်တထံၣ်န့ၣ် မံတန့ၢ်အီၣ်တဝံၣ်, နကၠီၤလါထီၣ်ဒီး လဲၤထီၣ်လၢသုးဒ့ခိၣ်ဝံၤ သုးရ့ၣ်ခိၣ်နၤဒုးခိၣ်လဲၣ်, တကျိၤတကျါနီတမံၤ ကဲသိးနကၠီၤလါထီၣ်န့ၣ် နမၢဝဲလဲၤထိလီၤသိးကျိၤနီတဘျီလဲၣ်, ဟးက့ၤမဲာ်သၣ်ချံမးတအိၣ်လၢၤဘၣ် ယဲပူၤန့ၣ် စုကအိၣ်ခီၣ်ကအိၣ်ဒီးမ့ၢ် ဟးက့ၤဘၣ်လၢအမါအိၣ်ဒီး နဘၣ်ဆိကမိၣ် ပှၤကညီတဂၤကဲလၢသုးခိၣ် ပှၤကိးလၢသုးခိၣ် သုးခိၣ်, သုးကျိၤတဘျီတထိဘၣ်န့ၣ် နဆိကမိၣ်ဘၣ် ပှၤဝဲန့ၣ်သုးခိၣ်, ဝဲန့ၣ်, ဝဲန့ၣ်ကိးဒၣ်ပှၤလံၤခိၣ်. သုးခိၣ်, နကၠီၤလါထီၣ်တဂၤဝဲန့ၣ် မ့ၢ်ပယီၤသုးမီၤစိရိၤန့ၣ် အမ့ၢ်ချုးန့ၢ်ဝဲမ့ၢ်အမၤသံဝဲကဘူက့ၤအီၤ, ဟါ, မ့မ့ၢ်လၢပှၤကညီကဒဲကဒဲဒုးမၤသံဝဲဘူးလီၤအီၤန့ၣ် ဘၣ်မနုၤဃိသးလဲၣ် ပှၤတဒူၣ်န့ၣ်ဟီဒုန့ၣ် အမ့ၢ်မၤသံပှၤကညီန့ၣ်န့ၣ် အဝဲဒၣ်ပကတဲလဲၣ် အဝဲယၤဒူထီၣ်မး နမၤသံနပှၤကလုာ်န့ၣ် ယၤဒူထီၣ်လီၤ. ကၢ်သိးဘိကၠီနံၤမၤဝဲလၢညါခါန့ၣ် ကယဲၢ်မ့ၢ်ခိၣ်နၢ်လၢဆၢထၢၣ်တၢ်မ့ၢ်တၢ်တီ, ကယဲၢ်မ့ၢ်ခိၣ်နၢ်လၢအဖျဲးန့ၣ် ကၠီနံၤရှဲဝဲပျး, ကၠီနံၤမၤန့ၢ်က့ၤဝဲဒၣ်လၢအဝဲဒၣ်အတၢ်တဲယဲလဲၣ်, ကၠီနံၤတဲဒၣ်ယဲလဲၣ်, မၤသကိးလၢပယီၤ, မၤသကိးလၢခိၣ်ဖၢၣ်ဘီ, သစ္စာဖောက် တဲဝဲ, မၤကဲကဲဒ်ကၠီနံၤမၤယလီၤ, ဖောက်တပှၢ်တၢၢ်န့ၣ်ခံပူၤဖျိဘၣ်. အဃိန့ၣ် အံၤ ယသံကွၢ်တၢ်လီၤယၤအံၤ, ပှၤကညီလွံၢ်ဂၤလၢဖီၣ်ဝဲဒၣ်န့ၣ် ကမျၢၢ်တနီၤနီၤတဲလၢအမၤသံဝဲလံ. ကမျၢၢ်ဟၢပှၤကညီတနီၤနီၤဟီဒုန့ၣ် အိၣ်လၢလၢ စဲးသရီသးန့ၣ် တဲလၢတမၤသံဒံးဘၣ် တပျၢ်ဘၣ်. တနီၤနီၤဒုတဲလၢပျၢ်ဝဲသၢဂၤ, အိၣ်တ့ၢ်က့ၤသုးဖိလၢလၢ အမၤသံပယီၤတၢ်မဲာ်ချံဂၤန့ၣ် သုးခိၣ်ဖိဖဲလၢမၤသံတပျၢ် အဃိသတးန့ၣ် ပက့ၤဆိကမိၣ်ကဒါက့ၤကယီကယီ ဒီပုၢ်ဝဲၢ်သ့ၣ်, မ့မ့ၢ်လၢ social media အပူၤနီၢ်ဆၢတိၢ်တဲလီၤန့ၣ် ဝဲပပှၤကလုာ်ပအဲၣ်နီၤ, ပတမၤသံပှၤညီညီသိး KTLA ဘၣ်, မ့ၢ်တမၤသံဘၣ်ဒီးပျၢ်ထီၣ်က့ၤသု. မ့ၢ်မၤသံအီၤဒီးမၤသံလၢတၢ်ဂ့ၢ်မနုၤလဲၣ်, ရှင်းပြသု. မ့ၢ်ရှင်းပြန့ၣ် နသု အဝဲဒၣ် reason န့ၣ် ကအိၣ်တခါလီၤ. သု reason တခါန့ၣ် ကတဲလၢ ကဲ KTLA အဃိန့ၣ်လီၤ. မ့ၢ်ဧါ, ဝံၤလီၤ ရှင်းလီၤ. ပှၤသုးက့လွံၢ်ဟီၣ်ကဝီၤအပူၤန့ၣ် မၤသံအပှၤကလုာ်န့ၣ် တမ့ၢ်တၢ်တတၢတဘျီဘၣ်. အကဲထီၣ်ဝဲသ့ၣ်အစ့ၣ်ပာ်သွားပြီ, ပယီၤတဲဒၣ်အစ့ၣ်ပာ်လံ. အဃိသတးန့ၣ် ပဘၣ်တဲလၢ အမ့ၢ်မၤသံနာ်က့လၢပဂီၢ်တ surprise ဘၣ်. ဘၣ်မနုၤအဃိသတးလဲၣ်, အဝဲသ့ၣ်န့ၣ်အိၣ်မူလၢကဘၣ်မၤသံက့ၤအပှၤကလုာ်လၢဆၢထၢၣ်တၢ်မ့ၢ်တၢ်တီ ခီဖျိလၢဆၢထၢၣ်တၢ်မ့ၢ်တၢ်တီအဃိန့ၣ်တစဲးဘၣ်. အဝဲတဲလၢသုးခိၣ်ဖိတဂၤလၢအနံၤဘၣ်တဲ, ယမၤစၢၤနၤ, နသ့ၣ်ညါဘၣ်နဟါ, နံၤ ယသ့ၣ်ညါ, နဘၣ်နံၤဘၣ်ယၤန့ၣ် ယသ့ၣ်ညါ, ဘၣ်မနုၤလၢနဘၣ်နံၤဘၣ်ယၤလဲၣ်. အဃိန့ၣ် ဒီပုၢ်ဝဲၢ်သ့ၣ်, က့ၤကွၢ်ကဒါဒီးဖဲလၢ အဝဲ နီၢ်ဆၢတိၢ်တဲလၢလၢပှၤလဲၤခး သုးရ့ၣ် 10 ခးဆိပှၤညီ, နခးဆိပှၤညီန့ၣ် ပှၤကဘၣ်ခးနၤလီၤ. အဃိန့ၣ် နလီၢ်ကွၢ်ကဲလီၤ. ပှၤမ့ၢ်ခးနၤ နကဘၣ်ကွၢ်ကဲန့ၣ်န့ၣ် တၢ်နဆိကမိၣ်သုပှၤဖီၣ်ချံကွၢ်ဒီး သုဆိကမိၣ်ဖီၣ်ချံကွၢ်ဒီး သုန့ၣ် သုမ့ၢ်ထိၣ်သုကျိလၢ KTLA ကျိန့ၣ် သုကျိန့ၣ်လီၤတကျိၤလၢာ်လံ. နဝၤ, သုဘၣ်ခးတထံၣ်ဆဲတထံၣ်ဒံး. ဘၣ်မနုၤအဃိသတးလဲၣ်, သုခိၣ်သုနၢ်န့ၣ် အဝဲကဲဒၣ်ချံး ဝါလီၤဒၣ်လၢကစၢ်ထၢၣ်ပူၤ အါတလၢ. နကွၢ်စၢ်သုကဲသုးမးန့ၣ် သုခီၣ်ဖံးဘိးမးတအိၣ်ဝဲ, သုဘၣ်ဒီးခီၣ်ဖံးကဆီဂီၤတဒူၣ်န့ၣ်လဲၣ်, သုဆိကမိၣ်ဝဲ ဖးနးညါ န့ၣ်သုးက့လွံၢ်ဟီၣ်ကဝီၤအတၢ်အိၣ်မူ အအံၤမ့ၢ်တဲ နီၢ်ဆၢတိၢ်က့ၤလီၤ တဲလၢ ကလဲၣ် အကွဲအိၣ်သကိးသရၣ်မုၣ်ကၠိဖိ မတၤဒုဧါ, သရၣ်မုၣ်တဒူၣ်န့ၣ် လဲၤကွဲဝဲဒၣ်န့ၣ် ဘၣ်ငါပၠးဝဲဒၣ် 5000 5000 တဂၤဂၤန့ၣ် လၢကဟဲအိၣ်ဖှိၣ်န့ၣ်, ပှၤမ့ၢ်ဘၣ်သးတၢ်မ့ၢ်တၢ်တီ ပှၤအဲၣ်တၢ်မုာ်တၢ်ခုၣ် ပှၤမ့ၢ်သ့ၣ်ညါလၢနၤတဂၤ အဝဲဒၣ်ဟ နတဲတၢ်မ့ၢ်တၢ်တီ နကဆၢထၢၣ်န့ၢ်လၢပှၤဂီၢ် နဘၣ်လီၢ်ငါပှၤညီဧါ. ခိးကွၢ်လၢပကက့ၤလီၤခဲကၢ, ပတဘၣ်လီၢ်ငါပှၤညီနီတဂၤဘၣ်. တဘၣ်လီၢ်ငါညီနီတဂၤဘၣ်. တၢ်လၢပှၤကညီတဂၤ မၤတၢ်မ့ၢ်တၢ်တီ တမၤတၢ်မ့ၢ်တၢ်တီ အါထီၣ်ကိာ်ပူၤ မဲအိၣ်ပှဲၤဘ့ၣ် အါထီၣ်ကိာ်ပူၤန့ၣ် အဝဲဒၣ် မ့ၢ်တဲမနုၤလဲၣ်န့ၣ် ပှၤကညီလၢအသးဆး ပှၤကညီလၢဆိကမိၣ်ပဲာ်ထံနီၤဖးတၢ်ဘၣ်န့ၣ် ပှၤတဂၤန့ၣ် တဲတၢ်ဘၣ်တဘၣ်န့ၣ် ပှၤသ့ၣ်ညါထံဃီလီၤ. နမၤသုးက့လွံၢ်ဟီၣ်ကဝီၤခိၣ်နၢ်တဒူၣ်န့ၣ် ပှၤလံာ်ခိၣ်လဲၤလဲၤလီၤ. တဲလၢခိၣ်နၢ်တဂ့ၤ ပှၤလံာ်ခိၣ် ထိသုးကျိၤတကျိၤမးတဘၣ်ဘၣ်န့ၣ် ကဲထီၣ်သုးခိၣ်တဂၤ ကဲထီၣ်လၢသုးရ့ၣ်ခိၣ် ကဲထီၣ်လၢသုးက့ခိၣ် ခိၣ်နၢ်မတၤဒ်လဲၣ် ဟါ, တကျိၤဘၣ်. မ့ၢ်ကျိၤန့ၣ် ကဟးခး KTLA တအိၣ်ဘၣ်. ကဒုးသကိးလၢ KTLA ဟီ နဝၤ, ပှၤလံာ်ခိၣ် မ့ၢ်ဆီၣ်ဆၣ်တဖီန့ၣ် လဲၤပတုာ်ဖဲမဲာ်သမံၤခံန့ၣ်ဘျီ လဲၤထီၣ်ဖဲန့ၣ်လီၤ. တၢ်တလိၣ်ခးတၢ် ဃဲသဲယိာ်န့ၣ် မၤထီၣ်ပၠးဝဲတဖျၢၣ်ဖျၢၣ်ခံဖျၢၣ်ဖျၢၣ် တၢ်တဲလၢအကါန့ၣ်မးပတဲသ့ဒံး, လၢဝါ, ဝံကျဲးစၢးတဲမ့ၢ်အါ, ဝံကျဲးစၢးအိၣ်မူမ့ၢ်အါ, နဝါကၠီၤဖိလ့, အိၣ်ကဲယိၤကီၢ်တၢ်ဂီၤခိၣ် အိၣ်လၢယိၤကီၢ် ဒိၣ်ထီၣ်လၢယိၤကီၢ် ကဟဲပၢဟဲပြးလၢကီၢ်သူလ့ၤပူၤ, ပၢဝဲတၢ်ကဲကဲသိးဒီးလၢအထံခိၣ်ထီၣ်န့ၣ် နဆိကမိၣ်န့ၣ်ကဲသိး နဒံၣ်လီၤ နဒံၣ်တတိၢ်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  နခးနီၤလီၤ နဖိတဂၤတဂၤ မါတဂၤ ဖိတဂၤ မါတဂၤ ဖိတဂၤန့ၣ်, နဆိကမိၣ်န့ၣ်မၤတၢ်ပၢၢ်ဆၢကဲသိးဒီး နထံခိၣ်ထီၣ်န့ၣ်, တၢ်ပၢၢ်ဆၢန့ၣ်တမၤကဲသိးနမၤဘၣ်, ကၠီၤဖိလ့, ကၠီၤလါထီၣ်, လၢမဲတရီတရီန့ၣ်, နဘၣ်သးလဲၤထီၣ်တၢ်, နဘၣ်သးလဲၤထီၣ်ခး KTLA လဲၤလၢနကစၢ်န့ၣ် ကၠီၤလါထီၣ်, နမဲခံဖဲန့ၣ် မ့ၢ်လီၤတဲာ်န့ၣ်မး ယဆိကမိၣ်န့ၣ်, ဝဲန့ၣ်မး နဟးက့ၤ နစုတိာ်နမဲာ်ဘျီၣ်မး, ဝဲန့ၣ်န့ၣ်မး, နကျိၣ်နစ့အိၣ်ဖဲအိၣ် နဟံၣ်ဒိၣ်ဖဲဒိၣ် ကွၢ်ပၠးနမါကပီၤနၤဒံး တဲပၠးတၢ်ကစီၣ်, တၢ်ကစီၣ်ဟဲပၠး. အဃိန့ၣ် ဒီပုၢ်ဝဲၢ်သ့ၣ်နီၤ, KTLA ဆၢထၢၣ်လၢသုးက့လွံၢ်န့ၣ် သုမ့ၢ်နာ်အီၤလၢနီၢ်ဆၢၣ်တိၢ်တၢ်ကစီၣ်န့ၣ်, ဝဲန့ၣ်သုကဲပှၤဟးဂီၤဖိ ဒ်သိးဒီးအကစၢ်န့ၣ်လီၤ. ယဲတလိၣ်လၢသုနာ်အီၤယၤဘၣ်. ယဟ့ၣ်သုတၢ်အဒိဝံၤလံ. သုးခိၣ်အဲၣ်ခွံန့ၣ် လၢအဆၢထၢၣ်ခါန့ၣ် ဆၢထၢၣ်နွံဂၤ, ဆၢထၢၣ်နွံဂၤလီၤ. ပှၤနွံဂၤဝဲ, ပှၤနွံဂၤဝဲန့ၣ် ကဲထီၣ်သုးရ့ၣ်တရ့ၣ်ဘၣ်တရ့ၣ် တရ့ၣ်ဘၣ်တရ့ၣ်လၢ ရၤလီၤအသးလၢ အဝဲဒၣ်သုးက့လွံၢ်ဟီၣ်ကဝီၤအပူၤပှဲၤပှဲၤန့ၣ် ပှၤတဂၤန့ၣ် အမ့ၢ်တမၤတၢ်ဂ့ၤဘၣ် မတၤကပိာ်အခံလဲၣ်. ဟါ, အမ့ၢ်အဝဲလဲၤအိၣ်လၢဒဝဲၢ် လၢပယီၤကျါန့ၣ် ပယီၤတဒူၣ်န့ၣ်မးလဲၤဒိးအီၣ်ဒိးအီပၠးအီၤန့ၣ် မၤတဘၣ်လီၤဖီအီၣ်ဖီအီဘၣ်. ခီဖျိလၢနကဲခိၣ်ကဲနၢ်န့ၣ် နလီၤပာ်ကဲ, နလီၤပာ်ကဲ, နသူၣ်ဆးသးဆးအဃိသတးန့ၣ် ပှၤကမျၢၢ်အဲၣ်နၤ, နမၤသုးက့လွံၢ်ဟီၣ်ကဝီၤအပူၤန့ၣ် ကၠီၤဖိလဲၤလဲၤ ကၠီၤလါထီၣ်လဲၤ ကၠီၤအဲၣ်နၤလဲၤ လဲၤလၢကါ ဖးသူဖးဒိၣ်ကံ Toyota မ့ၢ်မတၤဒ်လဲၣ်မးန့ၣ် မတဂၤမးတကွၢ်အမဲာ်ဘၣ်. ပှၤမ့ၢ်ကွၢ်အမဲာ်နာ်က့န့ၣ်မး ပှၤအါနၢ်, ပှၤမ့ၢ်တၢ်န့ၣ် ပှၤသးကိၢ်လၢကမၤသံပှၤညီအဃိသတးန့ၣ် ဘၣ်ကွၢ်အမဲာ်, ပှၤတဒူၣ် မ့ၢ် KTLA သုးခိၣ်သုးနၢ်န့ၣ်မး လဲၤလၢဆ့ကၤက့ၤအီၤဒီးပှၤသ့ၣ်ညါလီၤလၢသုးခိၣ် တလိၣ်နီၢ်ဆိဆဲးဃံဆဲးလၤသးဘၣ် ယတဲနၤ. အဃိန့ၣ် KTLA လၢသုးက့လွံၢ်ဟီၣ်ကဝီၤအပူၤန့ၣ် အတၢ်အိၣ်မူ အတၢ်ပာ်သူၣ်ပာ်သး ဂ့ၤထဲလဲၣ် ဒီးတၢ်ကရၢကရိလၢပကြၢး ပ ပိာ်ထွဲမၤထွဲအီၤန့ၣ် ဖဲလဲၣ်တကရၢကရိလဲၣ် က့ၤဆိကမိၣ်ပဲာ်ထံနီၤဖးက့ၤ. နကပိာ် PC, PC အီၤဒီးမၤသကိးဒီး စစ်ကောင်စီ နကလဲၤန့ၢ်နထံနကီၢ်တၢ်သဘျ့ဒ်လဲၣ်. နကမၤ DKBA မၤသကိးလၢပယီၤဒူၣ်န့ၣ်မၤ, တမၤဘၣ်ဒူၣ်န့ၣ် တမၤဘၣ်. မၤပျီကၠါဒူၣ်န့ၣ် မၤပျီကၠါ, နကမၤဒ်လဲၣ် တဆၢထၢၣ်တီတီလိၤလိၤဘျၢဘျၢဆှီဆှီဆှံဆှံတခါနီတခါဘၣ်. ဟါ KNU ဟးမၤအီၣ်ဘၣ်လၢ mafia ဟးဆါအီၣ်ပှၤကလုာ်မုၣ် လၢထံဂၤကီၢ်ဂၤမ့ၤထီၣ်သၣ်ထီၣ်, ဟါ, နကက့ၤမၤကဲလဲၣ်. ဟါ, KTLA န့ၣ် ကဲဒၣ်တၢ်ကရၢကရိလၢအစီဆှံ စီစီဆှံဆှံလီၤ. တနီၤတဘျးလၢတၢ်နီတမံၤမံၤဘၣ်. ဒီးပယီၤတဲာ်တဲာ်ဖျုဖျုပူၤ, နမၤန KNU န့ၣ် သုးရ့ၣ်တနီၤနီၤ သုးဒ့တနီၤနီၤ ခးပယီၤတတဲာ်ဖျုဖျုတဘူၣ်ဘၣ်. တဘူၣ်ဘၣ်, ဘၣ်မနုၤအဃိသတးလဲၣ်. တၢ်လၢနမ့ၢ်အီၣ်ဘၣ်ပှၤကျိၣ်ပှၤစ့ နဘၣ်အါနးဘၣ်ညီ နဝါ နမၤအဲၣ်သိးဒီးကၠီၤနဒါ, သုကိးကၠီၤနဒါမ့ၢ်ဧါ, နမၤအဲၣ်သိးဒီးအဲၣ်ခွံ, တအီၣ်ပယီၤကျိၣ် တအီၣ်ပယီၤစ့ဘၣ်အဃိသတးန့ၣ်, အပျဲၢ်မ့ၢ်တဲခးန့ၢ်ဧါ, န့ၢ်, မ့ၢ်ဧါ, လိၣ်လၢကျိချံကျိသၣ်လီၤ. ခဲခဲအံၤန့ၣ် ပဝဲဒၣ်ပ KTLA န့ၣ် ပတၢ်ဂ့ၢ်စံးဘၣ်စၢ်လၢကျိချံကျိသၣ်, နမၢဝဲပကျိချံကျိသၣ် ပတၢ်ဆီၣ်ထွဲမၤစၢၤဟဲလီၤဝဲ, ကဲသိး NUG ဆီၣ်ထွဲမၤစၢၤ PDF ဖိန့ၣ် ပတခးတၢ်ဘၣ်န့ၣ် အလီၢ်တအိၣ်ဘၣ်. နကလဲၤခးတၢ်ဒီးတၢ်စုကဝဲၤမ့ၢ်တလၢပှဲၤဘၣ် နကလဲၤဟ့ၣ်လီၤခီလီနသးသမူဧါဟါ. ပှၤကညီလၢအဲၣ်ဒိးထံၣ်လၢ KTLA ခးတၢ်န့ၣ် ဆှၢလီၤကျိချံမ့ၢ်ပှဲၤ, မ့ၢ်တခးဘၣ်န့ၣ် ယကစၢ်ကက့ၤခး ဟါ, လၢသုတဲလၢ KTLA တခးတၢ်ဘၣ်ဒူၣ်န့ၣ်, ဟါ, သုကဆီၣ်ထွဲမၤစၢၤကျိချံကျိဝၣ်, သုကမၤစၢၤ drone ဧါ, လၢကခးပယီၤ, ပယီၤဝဲခးနၤလၢကဘီယူၤ, နဆိကမိၣ်သုပှၤကလုာ်အိၣ်လၢထံလီၢ်ကီၢ်ပူၤကဲသုးဒူၣ်ဒူၣ်န့ၣ် သုဆိကမိၣ်န့ၣ်တူၢ်ကတာ်, နသုဆိကမိၣ်န့ၣ်အသးသမူတအိၣ်ဘၣ်, ဟါ. ယကတဲဒၣ်မိၢ်နီၢ်နီၢ်လၢတဟါညါအံၤ, သုမၤပှံၢ်ထီၣ်ယသးဒီးလံ. ဟါ, ဆီၣ်ထွဲမၤစၢၤတထံၣ်, ကျိချံလၢပှဲၤလံတခးပယီၤဘၣ်, drone လံတခးပယီၤဘၣ်, ယကစၢ်ကက့ၤခး သုတဲအါန့ၣ် တဲကွၢ်တဲကွၢ်, နဝါ, အိၣ်ဒီးတဒူၣ်ဒံး, ကနိးနိးကနဲၣ်နဲၣ် KTLA သုထံၣ်ခးပယီၤပှဲၤဘျီလဲၣ်, နဆီၣ်ထွဲပှဲၤဘၣ်လဲၣ်, နဆီၣ်ထွဲပှဲၤဘၣ်လဲၣ်, နသုဆိကမိၣ်ကျိချံတတိၢ်န့ၣ်တဘၣ်န့ၣ်, ဟါ, ကျိချံတတိၢ်န့ၣ်တဘၣ် ဟါသုဆိကမိၣ် မၤမ့ၢ်မိၢ်နီၢ်နဟူဧါ, ယ coffee လၢာ်လံဧါ, ယ coffee တလၢာ်ဘၣ်သ့ၣ်ခုၣ်လီၤလၢာ်လံဒီး, တဲဒၣ်ညါသ့ၣ်တုၤလၢ coffee တခွးခုၣ်လီၤ, သးပ့ၤနီၣ်အီ, တလိၣ်အီလၢၤဘၣ်. သုက့ၤဆိကမိၣ်ဧါ, တၢ်တဲန့ၣ် တဲကွၢ်တဲကွၢ် တဲကွၢ်မ့ၢ်တသ့န့ၣ် လဲၤနသု KNU တဖှဲးန့ၣ် စံးပှၤယဲလါကၠီဧါ, ဟးဆါအီၣ်ပိာ်မုၣ်တဂၤန့ၣ်လၢကလီၢ်ညါ, မၢပှ့ၤန့ၢ်သုကျိချံဝဲခးဝဲမး, ကွၢ်စးဝါဒံး သုတလိၣ်ဟဲတဲဆါလီၤသးတၢ်ကရၢကရိတဂ့ၤ, နဝါ, သုသုးမုၢ်သံၣ်ဘိန့ၣ် လုၢ်အီၣ်လုၢ်အီမ့ၢ်ပှဲၤ, က့ၤသးမုာ်လီၤန့ၣ် ပှၤမၤလၢအဂ့ၤကတၢၢ်လံ, နသုမ့ၢ်တဘၣ်သးမၤဘၣ်, သုတဘၣ်သးဆီၣ်ထွဲဘၣ်န့ၣ် ဆီၣ်ထွဲတဂ့ၤ, သုတလိၣ်တဲဟးဂီၤဘၣ်. ဝံၤန့ၣ်မ့ၢ်ထံၣ် KTLA တၢ်ဂံၢ်စၢ်ဘါစၢ်တခါခါန့ၣ် တဲထံၣ်န့ၣ်တကတၢၢ်တကလီၢ်လၢ်, လၢနသုန့ၣ်ခီကွၢ်လီၤလၢသုကစၢ်တၢ်ကရၢကရိန့ၣ်, သုတၢ်ကရၢကရိန့ၣ် နံၣ် 70 ဘျဲၣ် 70 ဘျဲၣ်, နီၢ်နီၢ်န့ၣ် နသုန့ၣ်မး, နသုကဘၣ်အိၣ်လၢတၢ်သိၣ်တၢ်သီတၢ်ဆီလီၤသးဂ့ၤနမးန့ၣ် လၢတၢ်ကရၢကရိဃၣ်ဃၢၤန့ၣ် တမ့ၢ်ဘၣ်ယဲၢ်ပူၤန့ၣ် နသုဟးမၤမီၤဆံၣ်သူးခံ, သုမၤမ့ၢ် online ခံ, နဝါ ပှၤမ့ၢ်တဲသုကနၣ်တမုာ်ဘၣ်. အဒံၣ်အဖိတနီၤနီၤကနၣ်တမုာ်ဘၣ်မး. ဘၣ်မနုၤအဃိလဲၣ် ပှၤတဲအမိၢ်အပၢ် အပုၢ်အဝဲၢ်အဆွေမျိုးကဲန့ၣ် ကနၣ်တမုာ်ဘၣ်. ကနၣ်တမုာ်အမၤတဘၣ်ဘၣ်. တၢ်လၢနမၤတၢ်မၤလၢ ပှၤအါဂၤအကျါ ပှၤအါဂၤအဂီၢ်န့ၣ် နကဘၣ်မၤဒ်သိးဒီးလၢ အဝဲဒၣ်ဟုပှၤအါဂၤတၢ်ဘၣ်သးလီၤ. နမၤတၢ်ဘၣ်သးတခါတန့ၢ်ဘၣ်. နဝါ သုတစဲးယၤဘၣ်ဒီး ယမၤတဘၣ်ဘၣ်. ဘၣ်မနုၤအဃိသတးလဲၣ်, ယဆၢထၢၣ်လၢကမျၢၢ်အဃိန့ၣ် ကမျၢၢ်မ့ၢ်စဲးယၤဘၣ်လီၤ. တလိၣ်သုခိၣ်သုနၢ်ဒံၣ်အဖိ အဃိန့ၣ် KTLA တခးတၢ်ဘၣ်. သုအဲၣ်ဒိးလၢခးတၢ်မ့ၢ်ဧါ, ဆှၢလီၤကျိချံ ဝံၤန့ၣ်ကတီၢ်ဖျါထီၣ်ကဒါသု ကျိချံအိၣ်ထဲလဲၣ်. တၢ်ဒုးဝဲအံၤ ပရဲၣ်န့ၢ်လံဧါ တန့ၢ်ဘၣ်ဟီဧါ, ယၢလံတယၢဒံးဘၣ်န့ၣ် ပကတဲကျၢၤလိာ်သး, မ့ၢ်တယၢဘၣ်န့ၣ် မၤပှဲၤသကိးစၢၤ, မ့ၢ်တခးဒံးဘၣ်ခီဒ်န့ၣ် ယကစၢ်ကက့ၤခးသံကိးဂၤဒဲးလီၤ KTLA တပှဲၤန့ၣ် အတၢ်ကရၢကရိကမၤလီၤပှီၢ်ခဲလၢာ်လီၤ. ဟါ, ယနၢ်ဟၢ, ယအမါခၣ်ဘူ, ကျိချံပှဲၤလံတခါဘၣ်, လဲၤပျီကၠါလဲၤကဲသုးလီၤဝဲန့ၣ်န့ၣ် ဝဲန့ၣ်တဂၤဘၣ်တပာ်မူဘၣ်, နဝၤ, သုကိာ်ပူၤန့ၣ် သုဟ့ၣ်ပှဲၤဘၣ်လဲၣ်လၢသုတဲဒၣ်န့ၣ် သ့ၣ်ညါလီၤသုသး, တဲဒၣ်လၢဝဲနၢ်ပူၤ, နကွၢ်မး, လၢက့မတၤဒုဂ့ၤ မတၤဒုဂ့ၤ မတၤဒုဂ့ၤလဲၣ်, တမ့ၢ်လၢအစ့တပၢ်ဘၣ်, ဟးမၤသဘံၣ်သဘုၣ်တၢ်, ဟးတဲလၢသုးခိၣ်ကျၢၢ်နဒါအီၣ်လဲၣ်န့ၣ် အီၣ်လဲၣ်န့ၣ်, ထီၣ်ထါတအိၣ်ဘၣ်. တၢ်စံးတၢ်ကတိၤန့ၣ်မး ပှၤကဲခိၣ်နၢ်တဂၤန့ၣ် အဘၣ်လဲၤခီဖျိပှၤသ့ၣ်ညါလီၤ. အဃိန့ၣ် မ့ၢ်တခဲသုတဲတၢ်ဘၣ်, နဝၤ, တၢ်, ယၤမးယတကဲခိၣ်နၢ်, သုတဲယၤမျိုးမျိုးမးတဆါ, သုဆိကမိၣ်မး ဘၣ်မနုၤအဃိသးလဲၣ်, ယဲယသ့ၣ်ညါ ယမၤတၢ်မ့ၢ်တၢ်တီ ယတဲတၢ်မ့ၢ်တၢ်တီအဃိန့ၣ်, ယတခဲသုတဲယၤတၢ်နီတမံၤမံၤဘၣ်. အဃိန့ၣ်သ့ၣ်ညါလီၤသုသး, မ့ၢ်တကဲ KTLA လၢဘၣ်န့ၣ် အိၣ်ဃဲး ထီၣ်ဆီထွဲတဂ့ၤ, ပံးထးခိၣ်, လၢသု KNU န့ၣ် ကလီၤပှီၢ်ဆံးလဲၣ်န့ၣ်, အိၣ်ခိးကွၢ်, နဝၤ, မ့ၢ်ကဘိးဘိးကလီၤပှီၢ်ဒီးကဟးမၤဒီး နိုင်ငံရေး လဲကွဲကဟးလူၤ, ဝၢ်လီၤလၢပှၤကဆိးပှၤကတ့ဒီး မ့ၢ်ဘျီဒီးမၤအိၣ်ဒီးမံၤအဝဲ, ယသးပှၢ်လံ ယကအိၣ်ဘှံးဒီး အိၣ်ခိးကွၢ် အဝဲသ့ၣ်ကမၤထီၣ်ဝဲ မျိုးမျိုး သီ အောင်ဆန်းစုကြည် န့ၣ် ကဲသိး အောင်ဆန်းစုကြည် အိၣ်တနံၤတဲန့ၣ်, လဲၤထီၣ်ခး မင်းအောင်လှိုင် မင်းအောင်လှိုင် မၤသံ မၤသံ အဝဲဒၣ်ကီၤလၤယိၤ ရိုဟင်ဂျာတဒူၣ်န့ၣ်, လဲၤထီၣ်ခး မင်းအောင်လှိုင် ဝံၤန့ၣ် လၢခံန့ၣ် ကဘၣ်လဲၤကဒါတဝီဒ်န့ၣ်, ကလဲၤရှင်းမတၤဒ်လဲၣ်, ဖျါဟီၣ်ခိၣ်ဒီဖျၢၣ်လံလၢနမၤသံမၤဝီဒၣ် နကလဲၤရှင်းက့ၤမတၤဒ်လဲၣ်. အဃိန့ၣ် တဲလိာ်သးလၢ မင်းအောင်လှိုင် ကနုာ်နုာ်ကန့ၢ်န့ၣ် သ့ဝဲအနၢ် နထံၣ်ဧါ ပှၤမၤ နိုင်ငံရေး လဲကွဲန့ၣ် ပတသ့ၣ်ညါဘၣ်. ပှၤတဲလဲၣ်န့ၣ် ပနာ်လဲၣ်န့ၣ် ပှၤတဲလဲၣ်န့ၣ် ပနာ်လဲၣ်န့ၣ် ဝံၤလီၤဒ်န့ၣ် ပတၢ်ပၢၢ်ဆၢယံာ်ထီၣ်ဝံၤ နာ်ကဒါလၢပပှၤထံဖိကီၢ်ဖိ နဟါ, သ့ၣ်ညါတၢ်နီတဂၤဘၣ်. ပမ့ၢ်တဲသံလၢပျီလီၤဘၣ်ဒ် တလိၣ်ခးသံလၢၤဘၣ် ခိၣ်နၢ်ဒ်အံၤ နတဲတပှၢ်ဒီး ဆိကမိၣ်ဆိကမးဒၣ်သံလၢၤ. အဃိန့ၣ် ဖိဒၣ်ဘၣ်, can I have a water? You done driving? Yeah, water. I need water. တဲတၢ်ဒီး တနၢ်ပၢၢ်အံၤလီၤဖိဒီး ဆိကမိၣ်ဝဲ. Thank you. အီၣ်ဆူၣ်ထီၣ်ပသးတစဲးဖိ. တဲတပှၢ်တၢ်န့ၣ် ကီၢ်ယူၢ်ပူၤဆါ ပှၤတဲဝဲ အအံၤ က့ၤကွၢ်ကဒါဖဲသုးခိၣ်အဲၣ်စ့ဝါတၢ်ဂ့ၢ်န့ၣ် ပက follow up ကဒါ, ပက follow up ကဒါလၢဘၣ်ဃးဒီးလၢ ဘၣ်မနုၤအဃိသတးလၢဘၣ်ဟးလူၤမၤသံအီၤလဲၣ်. ပှၤလူၤမၤလူၤဖီၣ်မး ခံခါတခါ က့ၤကွၢ်ကဒါဖဲသုးက့လွံၢ် ဟီၣ်ကဝီၤပူၤတၢ်မၤသးဒ်လဲၣ်. အဃိန့ၣ် KTLA ပှၤကညီလၢတဲ KTLA ခးလီၤအဒုန့ၣ် သုစဲးသွဲးယၤသ့, သုမ့ၢ်ဘၣ်သးဆီၣ်ထွဲမၤစၢၤ ကျိချံပှဲၤလံ, မ့ၢ်တခးဒံးတၢ်ဘၣ်ခီဒုန့ၣ် စကဲမူကက့ၤလီၤခးသံအဝဲသ့ၣ်ကိးဂၤဒဲးလီၤ. အမၤခၣ် အမၤခၣ်, အမၤခၣ်ဘူး, ဝဲဒၣ်တုၤလၢပတၢ်ဖံးတၢ်မၤတခါလၢပမၤလံဘျီဒုန့ၣ် ပမၤလီၤတံၢ်လီၤဆဲး ပမၤတုၤလီၤတီၤလီၤလီၤ. တမ့ၢ်လၢပတဲအူယူၤအီခါလၢ social media အပူၤဘၣ်, မ့မ့ၢ်ပတဲလီၤပတဲတမ့ၢ်ဘၣ်. သ့ၣ်ညါ, ကိးဂၤမဲာ်သၣ်တဘ့ၣ်တဒံ အယူမးထီၣ်န့ၣ်လၢငါလၢဆိုတာ မသိဘူးလေနော်။ လာကြည့်တယ်ဆိုတော့ တွေ့မှာပေါ့။ လာမကြည့်ဘူးဆိုရင် မတွေ့ဘူးလေ။ ဟုတ်တယ်မဟုတ်လား။ မျက်စိပိတ်လိုက်ပေါ့။ ဗမာစာဖတ်တတ်တယ်နော်။ ထင်မသေးနဲ့ သိလား။ ဒီးယုၢ်မးလံ, ကရင်လူမျိုးကို ချစ်တယ်နော်, ကိုယ့်လူမျိုးကို ချစ်တယ်, ဒီးယုၢ်မး တခြားတိုင်းရင်းသား တခြားလူမျိုးကလည်း နံပါတ် 2, ကိုယ့်လူမျိုးကတော့ နံပါတ် 1 ပဲနော်။ နင် မမိုးလူမျိုး မဟုတ်ဘူး။ နင်က မမိုး ထောက်ခံနေတယ်ဆိုတာ ငါသိတယ်။ လာ comment ရေးပေးစမ်း။ ဟမ် ပြောချင်လို့လား live ပေါ်ကနေတက် ဒီမှာ welcome ပဲ လာ join ကျမနဲ့ စကားပြောချင်လား join လုပ်မလား။ လူတစ်ယောက်ကို ပြောပြီးဆိုရင်နော် ကိုယ်နိုင်မှ ကိုယ်ပြောတယ် သိလား။ နင်ယူတာလား ငါယူတာလား မသိဘူး။ ကျမကတော့ အောင်ဆန်းစုကြည်အတွက်နဲ့ကတော့ မယူဘူးနော်။ ကိုယ့်လူမျိုးအတွက်ပဲ ကိုယ်ယူနေ သိလား။ ကိုယ့်တိုင်းရင်းသားအတွက်ပဲ ကိုယ်ယူတယ်။ ကိုယ့်တိုင်းရင်းသားတော့ ပထမပဲ ဒုတိယမဖြစ် ဒုတိယနေရာမှာ မထားဘူး သိလား။ နားလည်တယ်နော်။ ဗမာစကား ဒီလောက်တတ်တာ နားမလည်ဘူးဆိုတာကတော့ နားပေါက်ပိတ်တာပဲနော်။ နားပေါက်ပိတ်လို့ ဖြစ်မယ်။ လာမစမ်းနဲ့။ အယူမး နင်စမ်းချင်လို့လား။ နင်လာစမ်းကြည့်စမ်း။ နင်နိုင်မလား ငါနိုင်မလားဆိုတာ စမ်းကြည့်လိုက်စမ်း။ live ပေါ်ကနေတက် တက်လာခဲ့။ ဒီကရင်မ နင်ထင်တာ လွယ်လွယ်လေး ကရင်မလို့ နင်ထင်နေလား ဟမ်။ ဗမာမနဲ့မှ လည်သေးတယ်ဆိုတာ နင်ခေါင်းထဲမှာ မြန်မြန်မှတ်ထား။ မမိုးလိုမျိုး အယူမ မဟုတ်ဘူးနော်။ ဗမာလူတွေဟာ အဲ့ဒီလူတွေပြောတာ ယုံလိုက်ဟုတ်မှာ ယုံလိုက်မဟုတ်ဘူး။ ကိုယ်ကတော့လေ ကိုယ့်တိုင်းရင်းသား ကိုယ့်လူမျိုး မှားလားမှန်လားဆိုတာ ကိုယ့်လူမျိုးပဲ နံပါတ် 1 ဘယ်တော့မှ နံပါတ် 2 မထားဘူး သိလား။ မမြင်ချင်ဘူးဆိုရင် လာမကြည့်နဲ့နော်။ ဒီအယူမတော့ နင်စမ်းရဲမယ်ဆိုရင် နင်ဘာလဲ သတ္တိများများမွေး ပြီးတော့ အကြောင်း အဲ့ဒီမိန်းမအကြောင်းကို နင်လိုက်ပြီးစုံစမ်း။ နင်ကကရင်ပဲ ဒါပေမဲ့ နင်ကဗမာစစ်ဝင်နေတာလေ။ ကျမ အောင်ဆန်းစုကြည်အတွက် တော်လှန်ရေးလုပ်နေတာ မဟုတ်ဘူးနော်။ ကရင် ဒါကရင် ခွေးကရင် အောင်ဆန်းစုကြည်အတွက် လုပ်လုပ်နေတဲ့ ကရင်တိုင်းကလေ ခွေးကရင်တွေ သိလား။ ဟမ် မရယ်နဲ့ live ပေါ်ကနေတက်လာ စကဲမူစေခေါ်နေတယ်နော်။ မရဲ တက်လာမရဲဘူးဆိုရင် ဆက်မပြောနဲ့ သိလား။ ကရင် ခွေး အောင်ဆန်းစုကြည် ကရင်နော်။ ငါတို့ကတော့ ကရင်ဆိုတာ စောဘဦးကြီးပဲ ငါတို့ခေါင်းဆောင်နော်။ အောင်ဆန်းစုကြည်လား အောင်ဆန်းလား ငါတို့ခေါင်းထဲမှာ မရှိဘူး။ သူတို့က ငါတို့အတွက် ဘာမှမလုပ်ပေးဘူး။ အဲ့ဒီကလေကကျင့်မကိုလေ နင်တို့လိုက်ပြီး ထောက်ခံတာ နင်တို့က ခွေးတိရစ္ဆာန်တွေ သိလား။ ခွေးတိရစ္ဆာန်တွေနော်။ အောင်ဆန်းကလေကကျင့်မ အောင်ဆန်းလည်း ကလေကကျင့် သူ့သမီးလည်း ကလေကကျင့်နော်။ ဟမ် ပြောတာကတော့ ကောင်းလိုက်တာ ကရင်လူမျိုးတွေ ကူညီနေပါတယ် ညာတွေ လုပ်တော့လဲလေ ဟမ် တမျိုး တခြားစီ စကားနဲ့ လုပ်တာ တခြားစီ သိလား ဟမ် သိတယ် ခမဲ့ရေစံ ဟမ် ဟမ် ဒီကလေကကျင့်မကို လဲပြီးတော့ ဟိုအထင်ကြီးနေတဲ့ ငါတို့ကရင်ခွေးတွေလေ အေး ငါတို့ကရင်ခွေးတွေ ဟမ် ဦးနှောက်မရှိဘူး။ ကရင်သမိုင်းမှ နားမလည်တာ ကရင်လူမျိုး ဘယ်လိုမျိုး ဖြတ်သန်းရတယ် ဘယ်လောက်ထိ ဒုက္ခရောက်ခဲ့ရလဲ အဲ့ဒီအောင်ဆန်းနဲ့ အောင်ဆန်းစုကြည် အဲ့ဒီကလေကကျင့်နှစ်ယောက်အတွက် ငါတို့ကရင်လူမျိုး ဘယ်လောက်ထိ ဒုက္ခရောက်လဲဆိုတာ နင်သမိုင်း ကရင်သမိုင်းမှာ ပြန်ကြည့်လိုက်စမ်း။ နင်ပြန်ကြည့်မယ်ဆိုရင်လေ အဲ့ဒီအောင်ဆန်းစုကြည် နာမည်တောင်မှ နင်ပါးစပ်ထဲမှာ နင်မဟတော့ဘူး။ နာမည်တောင်မှ နင်မခေါ်တော့ဘူး သိလား။ အေး စကား ဗမာစကားပြောတာ နားလည်မှာပေါ့နော်။ အေး နားလည်တယ်ဆိုရင် ကိုယ်က ဘယ်သူလဲ ဘာတိုင်းရင်းသားလဲဆိုတာ ကိုယ့်လူမျိုးကို ဒုတိယနေရာ တတိယနေရာ ကိုယ်မထားဘူး။ ကိုယ့်လူမျိုးကတော့ နံပါတ် 1 တခြားလူမျိုးကတော့ အလုပ်လုပ် အတူတူ အတူတူ အလုပ် ဘယ်လိုမလဲ တွဲလုပ်မယ်ဆိုရင် ရတယ်။ ဘာမှမဖြစ်ဘူး။ တွဲလုပ်လို့ရတယ်။ ဒါပေမဲ့ ကိုယ့်လူမျိုးကတော့ နံပါတ်တစ်ဆိုတာ ကိုယ်ခေါင်းထဲမှာ မမေ့နဲ့နော်။ လါယံၤ လါယံၤ လိုက်စား လိုင်းပေါ်ကနေတက် ငါတို့နှစ်ယောက် မျက်နှာချင်း မျက်နှာချင်းဆိုင် ရယ်ကြည့်မယ်လေ ဘယ်သူနိုင်မလဲဆိုတာ သိလား။ ငါလည်း ကရင်ပဲနော်။ အေး နင်က ကရင် ကရင်စိတ်ဓာတ်မှ မရှိတာ။ ကရင်စိတ်ဓာတ် မရှိတဲ့ ကရင်ကလေ ခွေးကရင်တွေနော်။ ငါတို့ကတော့ ကရင်စစ်စစ် ခွေးကရင် မဟုတ်ဘူး။ လာမစမ်းနဲ့ ဒေါသကို လာမစမ်းနဲ့။ ဘာ အောင်ဆန်းစုကြည် အောင်ဆန်းစုကြည် ဟမ် ကလေကကျစ်မများ ကလေကကျစ် ဗမာဆိုတာ ဗမာ တချို့ဗမာ 99% point နဲ့ ဗမာနော် စစ်ကောင်စီနဲ့ စစ်တပ်နဲ့ တူတူပဲ အောင်ဆန်းစစ်တပ်နဲ့ တူတူပဲ ကလေကကျစ်လူမျိုးတွေနော် ကလေကကျစ်လူမျိုးတွေ လာမစမ်းနဲ့ လုံးဝ လာမစမ်းနဲ့ ကလေကကျစ်ကိုလေ တယောက်မှ ငါ အရှင်မထားဘူး အရှုံးလည်း မပေးနိုင်ဘူး သိလား။ ဘာ အောင်ဆန်းစုကြည်လဲ ဟမ် အချုပ်ထဲမှာ အချုပ်ထဲမှာ ထွက်မှ မရဲတာနော် အချုပ်ထဲမှာ ထွက်မှ မရဲတာ သူများပေးထွက်တော့မှ သူမထွက်ဘူး အဲ့ဒီ အောင်ဆန်းစုကြည်က ဘယ်မှာ ထွက်သွားမလဲ အသက်ကြီးပြီ ဘာမှ သုံးစားမရတော့ဘူး ကလေကကျစ်လူတွေ ထည့်ရေးလေ ဖြေပေးမယ်လေ အေး လာမစမ်းနဲ့နော် ကရင်ဆိုတာ ကရင်စိတ်ဓာတ် မရှိတဲ့ ကရင်ကတော့ ကရင်ဆိုတာ ကရင်စိတ်ဓာတ် မရှိတဲ့ ကရင်ကတော့ လုံးဝ ထင်မကြီးဘူး သိလား။ ဗမာပြည်မှာ ကြီးလာမယ်ဆိုရင် ဗမာခေါင်းဆောင်တွေ နင်တို့အပေါ်မှာ နည်းနည်းပါးပါး ကောင်းစရာရှိရင် ရှိမှာပေါ့ရှင်။ ဒါပေမဲ့ သမိုင်းမှာ ပြန်ကြည့်ပေါ့။ နင့်ကရင်လူမျိုး ဘယ်လောက်ထိ ဒုက္ခရောက်နေခဲ့ရတာလဲဆိုတာ ပြန်ကြည့်။ သိလား။ ဒီကလေကကျစ် အောင်ဆန်းစုကြည်အကြောင်းနဲ့ ဟာ ငါတို့ကရင်အချင်းချင်း ရန်ဖြစ်ရတယ်။ ရာဇဝင် ရိုက်လိုက်တာ။ အဲ့ဒီကလေကကျစ်မအကြောင်း အတွက်နဲ့ ငါတို့ ရန်ဖြစ်စရာမလိုဘူး။ ငါတို့ကရင်ချင်းချင်း သိလား။ ငါတို့ ရန်ဖြစ်ရမှာက ငါတို့ရဲ့ စစ်ကောင်စီနဲ့ ရန်ဖြစ်ရမှာ။ ကရင်ချင်းချင်း သူများအတွက်နဲ့ ရန်မဖြစ်နိုင်ဘူး။ ဘယ်ထွက်သွားလဲ။ Comment လာရေးစမ်း။ ဟမ် ဝဲပတဲဒၣ်ဒီးကကတၢၢ်ဝဲ မ့ၢ်ဟဲမၤဝဲကဲကဲအံၤဘီဒုးဝဲဒၣ်ဟု Oh, thank you, thank you, sister. Thank you. တဲဒီနၤသ့ၣ်ဝံၤလၢဝဲ တဲဒီနံၤ တဲဒီနၤတဲကဲယၤ ပှၤမ့ၢ်တဲယၤ နမ့ၢ်လၢယံာ်တၢ်ဒုး ယံာ်ဝဲ 2 နၣ်ရံၣ်ပတဲတဘျီ 3 နၣ်ရံၣ်ပတဲတဘျီဘၣ်ဘျီ ပှၤဘၣ်တဲနီၣ်ထီၣ်က့ၤပှၤ နတဲန့ၣ် အနၣ်ရံၣ်အါတလၢ ပစ့ YouTube ပှ့ၤတအိၣ်လၢၤဘၣ် ဒီးဘၣ်ယၤပစးထီၣ်ခါ ပကတဲဒၣ်မိၢ်မိၢ်နီၢ်နီၢ်ဒီး အဃိန့ၣ် ဒီပုၢ်ဝဲၢ်သ့ၣ်နီၤ, ခဲမုၢ်ဆ့ၣ်န့ၣ် ပကတဲဘၣ်ဃးဒီးတၢ်ကစီၣ်လၢအသီတခါ ဘၣ်ဃးဒီးလၢ federal လၢ the independent, ဒီးပကတဲဘၣ်ဃး ပကတဲလိာ်သးကဒဲကဒဲလၢလၢ ပကတဲနၢ်ပၢၢ်လိာ်သးမ့ၢ်နီၤ, တၢ်လၢ independent လၢ federal န့ၣ် အဝဲလီၤဆီလိာ်သးဒ်လဲၣ်, အတဂ့ၤဘၣ်, အတ federal န့ၣ် အတဂ့ၤဘၣ်တမ့ၢ်ဘၣ် အဂ့ၤ, အဝဲဒၣ် independent နာ်က့ အတဂ့ၤဘၣ်တမ့ၢ်ဘၣ်အဂ့ၤ, ဘၣ်ဆၣ်သနာ်က့ ပဘၣ်လဲၤကျဲဒ်လဲၣ် ပဘၣ်မၤဒ်လဲၣ်ခီဒ်န့ၣ် ပကဘၣ်တဲနၢ်ပၢၢ်လိာ်သးထံဖိ, ပဝဲဒၣ်ပဝဲပထံဖိကီၢ်ဖိတနီၤနီၤခီဒ်န့ၣ် အဝဲဒၣ် ပထံဖိကီၢ်ဖိတနီၤနီၤဒ်န့ၣ် ခိၣ်နၢ်မ့ၢ်တဲပကလဲၤလၢ federal အဝဲသ့ၣ်မ့ၢ်တဘၣ်ဖှီၣ်ဘၣ်နးဘၣ်န့ၣ် အဝဲသ့ၣ်တူၢ်လိာ်ဝဲလီၤ. အဝဲသ့ၣ်တသ့ၣ်ညါဘၣ် လၢတၢ်ဂ့ၢ်တၢ်ကျိၤမနုၤလဲၣ် လၢပပှၤကလုာ်န့ၣ် ကဘၣ်အိၣ်တပူၤဃီ မၤတပူၤဃီ လဲၤတပူၤဃီ ဒ်သိးဒီးတၢ်ဂ့ၢ်တၢ်ဖံးတၢ်မၤတခါကကဲထီၣ်န့ၣ်ဒီး မ့ၢ်လၢ independent ဟီဒ်န့ၣ် ပကလဲၤလၢ independent မ့ၢ်လံ ပကပၢလီၤပကစၢ်သးမ့ၢ်လံ ပလိၣ်ဘၣ်ဒီးမတၤဒ်လဲၣ် အဒ်န့ၣ်ခီဒ်န့ၣ် ပလိၣ်ဘၣ်တၢ်ထံဖိကီၢ်ဖိကမျၢၢ်နၢ်ပၢၢ် ပကဘၣ်နဲၣ်တဲနၢ်ပၢၢ်လိာ်သးကဒဲကဒဲမး. တဘျီတခီၣ်န့ၣ်န့ၣ် ပှၤအါဒံအါဂၤန့ၣ် ဝဲပမ့ၢ်တဲန့ၣ် ပတဲဝဲပကလဲၤ independent လီၤ ပတဲန့ၣ်လီၤဝံၤလီၤ ပတရှင်းပြညီဘၣ်ဒ်နီၤ. မ့ၢ်လၢ KNU အီၤဒ်န့ၣ် တဲလၢအဝဲကလဲၤလၢ federal လီၤ. Federal democracy ဘၣ်ဆၣ်သနာ်က့န့ၣ် အဝဲတဘျီခီၣ်န့ၣ် အဝဲသ့ၣ်တရှင်းပြထံဖိကီၢ်ဖိလၢ federal democracy န့ၣ် အဝဲကဲမနုၤလဲၣ် ကဲန့ၣ်တအိၣ်ဘၣ်မး. အဃိန့ၣ် ပခဲမုၢ်ဆ့ၣ်န့ၣ် ပကတဲပၠးဘၣ်ဃးဒီးတၢ်ဂ့ၢ်ဟဲန့ၣ်ကဲ ယဲတနၢ်ပၢၢ်ခဲလၢာ်ဘၣ်. ဖဲလၢယနၢ်ပၢၢ်တမျးလၢယအိၣ်လၢ democracy ထံကီၢ် federal ထံကီၢ်အဃိန့ၣ် ယနၢ်ပၢၢ်တမျးန့ၣ် ယကစ့ပၠး, ဒီးဘၣ်ဃးဒီး independent ဟီဒီး ယနၢ်ပၢၢ်တမျးန့ၣ် ယကရှင်းပြဘၣ်မနုၤအဃိသတးလဲၣ် ထံကီၢ်တနီၤနီၤန့ၣ် ဝဲလဲၤလၢ independent အိၣ် လဲၤလၢ federal အိၣ်အဃိသတးန့ၣ် ပမ့ၢ်ဃုသ့ၣ်ညါလၢ အဝဲဒၣ်လံာ်ဖိလဲၣ်ဖိမတၤဒ်လဲၣ်ကဲန့ၣ်ဟီဒ်န့ၣ် ပနၢ်ပၢၢ်လီၤမးနီၤ. တကးဒံးဘၣ်န့ၣ် ပနၢ်ပဟးဃုသ့ၣ်ညါလၢ အဝဲဒၣ်တၢ်ကစီၣ်ပူၤသ့ၣ်ဂ့ၤသ့လီၤနီၤ. အဃိန့ၣ် ပကတဲလိာ်သးနီၤ. အဃိန့ၣ် အဝဲ ပနံၤဘၣ်လၢ comment နီၤ ခဲကသုကတဲပှၤဂၤအိၣ်နံၤယဲလဲၣ်ကပျုၢ်ဧါ ပျုၢ်ဒ်မ့ၢ်ဘၣ်နီၤ ဖး comment ဘျီနံၤအီၤနီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ လၢထါညါအံၤန့ၣ် စကဲမူဟ့ၣ်လီၤနီၤလီၤဝဲဒၣ်တၢ်ကစီၣ်တထဲအံၤလီၤ ပဲာ်ထံနီၤဖးက့ၤ ဒီးဘၣ်ဃးလၢ KTLA KNLA အတၢ်ဆၢထၢၣ် ဒီးတဂ့ၤ တၢ်လၢ KNLA ဒုးတမ့ၢ်လၢအအၢအသီဘၣ် စကဲမူတတဲအၢတဲသီနီတဘျီဘျီဘၣ် ယသုးမုၢ်သံၣ်ဘိယအဲၣ်ကိးဂၤဒဲးလီၤ. ယမ့ၢ်ဘၣ်တဲန့ၣ် ယသုးမုၢ်သံၣ်ဘိလၢ KNLA တကပၤနာ်က့န့ၣ် အဝဲလိၣ်ဘၣ်တၢ်ဆီၣ်ထွဲမၤစၢၤတစဲးတက့ၢ်လီၤ. လၢသုးက့တၢ ဟဲဃ့ယၤတၢ်မၤစၢၤတခါဘၣ်ဃးဒီးလၢဆ့ကူဆ့ကၤ ဘၣ်မနုၤအဃိသတးလဲၣ် အဝဲသ့ၣ်ဆ့ကူဆ့ကၤအီၤဒ်န့ၣ် ပတဲဒိးမ့ၢ်သိးဆ့ကၤသုးထီဘိခီဒ်န့ၣ် ပကတဲလၢ အဝဲဒၣ်အဒိၣ်မး ကရိကါရၣ်ဒံဧါ အဝဲသ့ၣ်ဘၣ်သးမၤဒၣ်လၢ T-shirt ဘျီဒီး တီၢ်ထီၣ်လၢတစဲးယဲသိးဒီးလၢကညီသုးမုၢ်ဒိၣ်ယဲန့ၣ်လီၤမးနီၤ. အဝဲန့ၣ်လၢသုးက့တၢ ဆ့ကၤအီၤဒ်န့ၣ် တဘ့ၣ်န့ၣ်တပီၢ် အဝဲလိၣ်ဘၣ်ဒၣ်အဘ့ၣ်န့ၣ် 100 အဘ့ၣ်န့ၣ် 100 ဘၣ်ယၤ အဝဲဒၣ်တဘ့ၣ်န့ၣ်တပီၢ် 80 နီၤ အဝဲန့ၣ်လၢသုးက့တၢတကပၤနီၤ. ဘၣ်ဒ်န့ၣ် အဝဲလိၣ်ဘၣ်စ့ၢ်ကီးခီၣ်ဖံးဘိး ဘၣ်မနုၤဃိလဲၣ် သုးမုၢ်သံၣ်ဘိတနီၤ ဟးလၢခီၣ်ဖံးဘိးန့ၣ် မ့ၢ်လဲၤတၢ်မဲာ်ညါန့ၣ် ကိညၢ်တစဲးမးနီၤ လၢတၢ်စူၤဒံဧါ လၢန့ၣ်တကပၤန့ၣ် ယဲသိးဒီးလၢတၢ်မ့ၢ်စူၤန့ၣ် အဝဲကိညၢ်တစဲး. အဃိသတးန့ၣ် လၢသုးက့တၢတကပၤ လၢသုးက့ဃုတကပၤအနာ်က့န့ၣ် သုးရ့ၣ် 18 နီၤ သုးမ့ၢ်သူၣ်အိၣ်သးအိၣ်သုးရ့ၣ် 18 မ့ၢ်ဂ့ၤ သုသးအိၣ်သုးခိၣ်တဂၤဂ့ၤတဂၤဂ့ၤနီၤ လၢ KNLA မ့ၢ်ဂ့ၤ လၢသုးက့ယဲၢ်နာ်က့မ့ၢ်ဂ့ၤ အဝဲဒၣ်လၢသုးက့လွံၢ် KTLA မ့ၢ်ဂ့ၤ အဝဲဒၣ်လၢသုးက့ဃု KTLA မ့ၢ်ဂ့ၤနီၤ အဝဲသ့ၣ်လိၣ်ဘၣ်သုတၢ်ဆီၣ်ထွဲမၤစၢၤ လၢအဝဲဒၣ်ယ share ဝဲဒၣ်သုးခိၣ် အဝဲဒၣ်ထးဆဲးအတၢ်တဲအိၣ်တခါ အဝဲလိၣ်ဘၣ်ဒၣ် sniper တခိၣ်မးနီၤ. အဃိသတးန့ၣ် ပှၤကညီလၢသူၣ်အိၣ်သးအိၣ်သုးခိၣ်ထးဆဲး ဘၣ်မနုၤအဃိသတးလဲၣ် အီၤန့ၣ် ခဲခဲန့ၣ် အကျိချံန့ၣ် လီၤစှၤတပှၢ်လီၤ ဘၣ်ခးပယီၤကိးနံၤဒဲးလီၤ. အဃိသတးန့ၣ်နီၤ ဘၣ်ဆၣ်သနာ်က့ဒီး KTLA ဒုးတဖျါလၢခးပယီၤဘၣ် ဘၣ်မနုၤအဃိသတးလဲၣ် နထီၣ်ဖိးမ့ၢ်န့ၢ်မး ပှၤထံၣ်လၢနခးပယီၤမးနီၤ လၢနဘၣ်ခးပယီၤကိးနံၤဒဲး နကိးနမ့ၢ်ကိးနံၤဒဲးဒုး ပှၤတထံၣ်ဘၣ် တၢ်နအိၣ်လၢတၢ်ပၢၢ်ဆၢပူၤဒုး အဝဲဒၣ် တမ့ၢ်လၢနလဲၤမၤ karaoke နလဲၤလၢဃဲသဲယိာ် နလဲၤလၢ casino တမ့ၢ်ဧါ. အဃိန့ၣ် လၢနဘၣ်ခးပယီၤဘၣ်ဒုးတအိၣ်မးနီၤ နဟးဒုးနတိၢ်လၢပယီၤသုးမးမးဝဲ တၢ်နအိၣ်လၢပယီၤတၢ်ပၢအလီၢ်ဒီး အဃိန့ၣ် အဝဲသ့ၣ်နာ်က့ကျိချံကျိဝၢ်လီၤစှၤယ့ၣ် အဝဲလိၣ်ဘၣ်စ့ၢ်ကီးတၢ်ဆီၣ်ထွဲမၤစၢၤတစဲးတက့ၢ်လၢကျိမးနီၤ လၢ အဝဲဒၣ်လၢကျိမးနီၤ. အဃိန့ၣ် ဒီပုၢ်ဝဲၢ်လၢသူၣ်အိၣ်သးအိၣ်သုးခိၣ်ထးဆဲးမ့ၢ်ဂ့ၤ သုးခိၣ်အဲၣ်ခွံမ့ၢ်ဂ့ၤ လၢသုးက့ဃု အဝဲဒၣ်ပိာ်ရွှ့အိၣ်မ့ၢ်ဂ့ၤနီၤ သုးရ့ၣ် 18 သုးက့ဃုနီၤ အဝဲဒၣ်အဝဲသ့ၣ်နာ်က့ဒုးပယီၤဒီယူယ့ၣ်လီၤ. ဘၣ်ဆၣ်သနာ်က့တဖျါလၢ social media ပူၤ ယဲသိးဒီးသုးခိၣ်အဲၣ်စ့ဝါသ့ၣ်ဒုးတၢ်ဘၣ်. သုးက့ယဲၢ်နာ်က့မၤန့ၢ်ကဒီးပယီၤသုးမီၤစိရိၤအကျိဒီဒူၣ်သုထံဧါ. ပမ့ၢ်ထံၣ်တၢ်ယဲန့ၣ် ပသူၣ်မုာ်သးမုာ်ရၤမး ဒီးလၢပမ့ၢ်က့ၤကွၢ်ကဒါပပှၤကလုာ်တဃူတဖိးအလီၢ်ဒ်န့ၣ် ပသးန့ၣ် အဝဲ တဘျီတခီၣ်န့ၣ် အသးဆံးအိၣ် ဒီးပှၤကညီကဲသိးဒီးပှၤပသးမ့ၢ်ဆံးဘျီဒ်န့ၣ် ပှၤကညီလၢကၢ်ဃၢၤဒ်န့ၣ်ဟီဒ်န့ၣ် ပတဲတသ့လၢၤဘၣ်. အဃိသတးန့ၣ် ပှၤဒုးဘၣ်ပာ်ဆူၣ်ပသးလီၤ ယဲသိးဒီးလၢ ပှၤကလုာ်သူၣ်ဆံးသးဆံးတဂ့ၤ လၢတၢ်ဃူတၢ်ဖိးတအိၣ်ဘၣ်နာ်က့န့ၣ် သူၣ်ဆံးသးဆံးတဂ့ၤ ပမ့ၢ်ဂုာ်ကျဲးစၢးန့ၣ် အဝဲဒၣ်ပပှၤကလုာ်န့ၣ် တအိၣ်ဃူအိၣ်ဖိးဘၣ် တအိၣ်ဘၣ် ကဘၣ်အိၣ် ပှၤလိၣ်ဘၣ်ပှၤ ပှၤလိၣ်ဘၣ်ပှၤ ပှၤကညီဒ်သိးဒီးပှၤ ပှၤလိၣ်ဘၣ်ဝဲဒၣ်အဃိသတးန့ၣ် ပကဘၣ်မၤလီၤနီၤ. လၢသုးက့သၢနာ်က့ သုးက့သၢနာ်က့န့ၣ် အဝဲဒၣ် ခးတဒူၣ်န့ၣ်ခးလီၤနီၤ မၤအီၣ်ထူမၤအီၣ်လွဲဒူၣ်န့ၣ်မၤလီၤ. အဃိသတးန့ၣ် ပမ့ၢ်ဘၣ်တဲပပှၤကလုာ်န့ၣ် အဝဲတဃူဘၣ်လၢ စံးဘှါယ့အဃိလီၤမး ဒီးစံးဘှါယ့တဒူၣ်မ့ၢ်လီၤမၢ်ဝံၤန့ၣ် ပပှၤကလုာ်န့ၣ်ဃူထီၣ်လီၤ. လၢပမ့ၢ်ကွၢ်က့ၤလၢသုးမုၢ်သံၣ်ဘိလၢတၢ်ဖးလၢ်ဒ်န့ၣ်ဒုး လီၤသးကညီၤရၤမး လီၤသးကညီၤရၤမး အဃိန့ၣ် ယအဲၣ်ဒိးဒုးသ့ၣ်ညါထံဖိကီၢ်ဖိကမျၢၢ်ကိးဂၤဒဲးလီၤ. သုတဘၣ်ဆိကမိၣ်လၢ KNLA နာ်က့န့ၣ် အဝဲဒၣ် အ Johnny န့ၣ်ကဲသထ့လံ အကွဲးထူဝ့ကဲသထ့လံ ကၠီၤအဲၣ်နၤကဲသထ့လံ အဃိန့ၣ် အဝဲသ့ၣ်အီၣ်ဘၣ်အီဘၣ်မိၢ်နီၢ်ဆိကမိၣ်တဂ့ၤနီၤ. ပှၤတနီၤလီၤပှၤတဒူၣ်န့ၣ်ဘၣ်နီၤ ပှၤတဒူၣ်န့ၣ်န့ၣ် ခီၣ်ဖံးကဆီဂီၤဖဲန့ၣ်လီၤ. ဆ့ကၤညါဖျီၣ်ခံညါဖဲန့ၣ်လီၤ. အဃိန့ၣ် သုတဘၣ်လိၣ်သးပ့ၤနီၣ်သုပှၤကလုာ်ခံခီခံကပၤလၢၤဘၣ်နီၤ. အဃိန့ၣ် စကဲမူတီၣ်ဖျါထီၣ်တၢ်လၢတဟါညါအံၤန့ၣ် အဝဲဒၣ်သုကပာ်သူၣ်ပာ်သးလၢသုထံကီၢ်ဒီးပှၤကလုာ်အဂီၢ် ခဲခဲအံၤန့ၣ် ခီဖျိလၢပှၤဟဲဒုးစၢၤပတၢ်အိၣ်အဃိသတးန့ၣ် ပှၤမၤပဘၣ်မၤလီၤမးနီၤ. ပှၤမၤပဘၣ်မၤလီၤ. ပတသ့ၣ်ညါဘၣ်န့ၣ်နီၤ. ဘၣ်ဆၣ်သနာ်က့န့ၣ် အဲၣ်စ့ဝါန့ၣ် အဝဲက့ၤလၢ NUG ယဲန့ၣ်ဒုး အဝဲတလိၣ်ဘၣ်ပှၤကညီဖိတၢ်ဆီၣ်ထွဲမၤစၢၤဘၣ်. အဝဲ NUG န့ၣ် အစ့အိၣ်ဒီဒူၣ်မး, အမ့ၢ်လိၣ်ဘၣ် drone န့ၣ် drone လီၤ, အဝဲမ့ၢ်လိၣ်ဘၣ် sniper န့ၣ် sniper လီၤမး. တၢ်မတၤမ့ၢ်လၢတၢ်ဂ့ၢ်တခါအံၤအဖီခိၣ်ဟီဒုးန့ၣ် ပကဘၣ်ဃုသ့ၣ်ညါလီၤတံၢ်လီၤဆဲးအါထီၣ်တကဲးဒီး တၢ်သးတၢ်ဂ့ၢ်တခါအံၤဒုး အဝဲဖျါလၢအမ့ၢ်အတီလီၤမးနီၤ, လၢပှၤလူၤဖီၣ်န့ၣ် ဘၣ်ဆၣ်သနာ်က့ဒီးဘၣ်ကွၢ်ဒံး ဒီး လၢတၢ်ဂ့ၢ်တခါန့ၣ် အဖီခိၣ်ဃီဒုးန့ၣ် ပကတဲလိာ်သးဒ်လဲၣ်န့ၣ်, မ့မ့ၢ်လၢပမ့ၢ်တဲလၢ အဝဲမ့ၢ်မၤဝဲ ပှၤမ့ၢ်လူၤဒီး ဝဲန့ၣ်ဟီဒုးန့ၣ် အဝဲမ့ၢ်တဲလၢအက့ၤလီၤလၢ KNLA ဟီဒုးန့ၣ် အခီပညီန့ၣ် အဝဲလံၣ်တၢ်လီၤမးနီၤ, အဝဲလံၣ်ပှၤကညီဖိလီၤ. အဝဲမ့ၢ်က့ၤလၢ အဝဲမ့ၢ်က့ၤလဲၤလၢ NUG ဖီလာ်ဟီဒုးန့ၣ် အခီပညီန့ၣ် အဝဲလဲၤမၤတၢ်လၢ PDF ကျါလံမး. ဝဲန့ၣ် အတဘၣ်ဆဲးလၢ KNLA ဘၣ်, အတဘၣ်ဆဲးစ့ၢ်ကီးလၢ KTLA ဘၣ်, အတဘၣ်ဆဲးလၢပှၤကညီတၢ်ကရၢကရိအမးနီၤ အဖျါန့ၣ် ဒ်ဒ်န့ၣ် အဝဲဒၣ်အဃိန့ၣ် ပကဘၣ်အိၣ်ခိးကွၢ်ကဒါမးနီၤ. ပကအိၣ်ခိးကွၢ်ကဒါ ဆိကမိၣ်ကဒါ ကွၢ်ပၠးစၢ်ဝဲမ့ၢ်တၢ်ဂ့ၢ်တၢ်ကျိၤခါကလဲၤသးဒ်လဲၣ်. အဝဲပပှၤကညီဖိဒီး ပတဘၣ်သးလၢအဘၣ်ကီဘၣ်ခဲ, အဝဲဒၣ်ပပှၤကညီဖိဒီး ပတဘၣ်သးလၢအဘၣ်ကီဘၣ်ခဲ, အဝဲဒၣ် အၢအၢသီသီယဲန့ၣ်ဘၣ်မးနီၤ. အဃိန့ၣ် လၢတၢ်တဟါညါန့ၣ် စကဲမူနီၤလီၤခီလီၤသုပှဲၤလီၤ. ဒီးတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ်ဒုး သုသးမ့ၢ်အိၣ်န့ၣ် ဆဲးကျိးယၤသ့နီၤ. သုးက့တဘ့ၣ်ဘၣ်တဘ့ၣ် သုးရ့ၣ်သုးဒ့ သုမ့ၢ်တဲယၤသုးခိၣ်သုးနၢ်န့ၣ် ယဃုဘၣ်ကိးဂၤဒဲးလီၤ. အဝဲယဃုစဲးသန့ၢ်ကိးဂၤဒဲးလီၤ. အဃိန့ၣ် ဒီပုၢ်ဝဲၢ်သ့ၣ် ပာ်လၢသုသူၣ်ကံၢ်သးလဲအပူၤနီၤ, လၢတၢ်တဟါညါအံၤန့ၣ် နၤလၢဂ့ၤကိးဂၤဒဲး, ယွၤဆိၣ်ဂ့ၤသုကိးဂၤဒဲး, ယွၤဆိၣ်ဂ့ၤယပှၤကလုာ် ယပှၤကညီအိၣ်လၢထံချၢကီၢ်ချၢ အိၣ်လၢထံလီၢ်ကီၢ်ပူၤကိးဂၤဒဲး အိၣ်လၢတၢ်မဲာ်ညါ မ်ယွၤကလုၢ်တၢ်သူၣ်ဖှံသးညီ, ဒီး ပဆၢမုၢ်လၢ်လၢ 2024 န့ၣ် ပကန့ၢ်ကဒါက့ၤပပှၤကညီတၢ်သဘျ့ ပကီၢ်သူလ့ၤ, ပကသူၣ်ထီၣ်က့ၤပကီၢ်သူလ့ၤကီၢ်သဘျ့နီၤ. ပပှၤကလုာ်သ့ၣ်တဖၣ်ကပူၤဖျဲးလၢအဝဲဒၣ် ကုၢ်အလီၢ်န့ၣ် ကျဲအိၣ်ဝဲတၢ်တဘိအံၤလီၤနီၤ. အဃိန့ၣ် နၤလၢဂ့ၤကိးဂၤဒဲး ယွၤဆိၣ်ဂ့ၤ.